ဟါလၢအဂ့ၤ ဒီပုၢ်ဒီဝဲၢ်နီၢ်ကၠီဒ့မုၣ်ဒ့ခွါမုၣ်အဖါတံၢ်ဖံဖုသ့ၣ်တဖၣ်ကိးဒ်နီၢ်ဒဲးနီၤ. ပှၤပှၢ်တနံၤညါဒုး စီၤဟ့ၣ် Karen Story ဟဲက့ၤလီၤကဒါဒီးလံနီၤ. တနံၤညါန့ၣ် အဲၣ်ဒိးဟဲတဲစၢၤဒီပုၢ်ဒီဝဲၢ်တၢ်လၢပျၢၤလၢအသီတယုၢ်နီၤ. တၢ်လၢပျၢၤတယုၢ်န့ၣ် အခိၣ်တီဝဲဒၣ်လၢ ဖါဟုထံနီၤ, ဖိၣ်ဃဲဖါဟုထံ. ဒီးဖိၣ်ဃဲဖါဟုထံအဂ့ၢ်အကျိၤဒုး ကလဲၤသးဒ်လဲၣ်နီၤ ဒီပုၢ်ဒီဝဲၢ်သ့ၣ်နီၤ. ပတတဲထီလၢၤဘၣ်, ပကလဲၤဝဲဒၣ်လၢတၢ်လၢပျၢၤလီၤနီၤ. တၢ်တဲဝဲဒၣ်လၢပျၢၤတဘျီ လၢသဝီတဖျၢၣ်အပူၤန့ၣ်တဲဝဲ, ပှၤဒူဖိသဝီဖိသ့ၣ်တဖၣ်န့ၣ် အိၣ်ဝဲဒၣ်ဒီဒူၣ်ဒီထၢညါနီၤ. ဒီးဖဲန့ၣ်အကျါန့ၣ် တဲဝဲဒၣ်ဖိၣ်ဃဲအိၣ်တဂၤက့နၤ. ဒီးဖိၣ်ဃဲတဂၤန့ၣ် တဲဝဲဒၣ် အဝဲဒၣ်န့ၣ်န့ၣ် ပှၤဘၣ်တၢ်မၤနၢၤအီၤလၢ ပှၤဒူဖိသဝီဖိသ့ၣ်တဖၣ်န့ၣ် ကိးမးတဲတီတီန့ၣ် သဝီတဖျၢၣ်န့ၣ်အပူၤန့ၣ် အါတက့ၢ်လၢပှၤမၤနၢၤအီၤလီၤနၤ. ဒီးတုၤမ့ၢ်လၢပှၤသူၣ်က့သးပှၢ်သ့ၣ်တဖၣ်န့ၣ် တဲဝဲ မၤနၢၤအီၤ, ဒီးပှၤနီၣ်ဒိၣ်န့ၢ်အီၤသ့ၣ်တဖၣ်န့ၣ် မၤနၢၤအီၤနီၤ. အဝဲဒၣ်န့ၣ် အိၣ်စ့ၢ်ကီးဒီးအတံၢ်တဂၤနၤတဲဝဲ. အတံၢ်တဂၤန့ၣ် ပှၤတၢ်တဲဝဲဒၣ်လၢဖိၣ်ဃဲဖါဟုထံအိၣ်ဒီးအီၤနာ်က့န့ၣ် တဲဝဲဒၣ် မၢနာ်ဝဲဒၣ်ဖိၣ်ဃဲဖါဟုထံတဂၤန့ၣ်လီၤ. ကိးမုၢ်ဆ့ၣ်ကိးမုၢ်ဂီၤကိးမုၢ်ဟါန့ၣ် တဲဝဲဒၣ်မၤနၢၤမၤဃၣ်ဝဲဒၣ်ဖိၣ်ဃဲဖါဟုထံတဂၤန့ၣ်လီၤနၤ. မၤနၢၤဝဲဒၣ်ဖိဒိၣ်လီၤ. ဒီးတၢ်လၢဖိၣ်ဃဲဖါဟုထံန့ၣ် အမိၢ်အပၢ်န့ၣ် တဲဝဲဒၣ်အဝဲအိၣ်ဖျဲၣ်လီၤဝံၤန့ၣ် အမိၢ်အပၢ်န့ၣ်သံလီၤနီၤ. အဃိန့ၣ်ဒီး အဝဲအိၣ်ဒီးဒိၣ်ထီၣ်ဝဲဘၣ်ဝဲဒၣ်လၢ အဖါတံၢ်တဂၤန့ၣ် အဟံၣ်လီၤ, အဟံၣ်ဖိဃီဖိအကျါလီၤနၤ. ဒီးအတမုၢ်တခွါသ့ၣ်တဖၣ်န့ၣ်ဒုး မ့ၢ်ဘၣ်တဲတီတီန့ၣ်ဒုး ဖါဟုထံတဂၤန့ၣ် မ့ၢ်ဘၣ်ဃးလၢအဖါတံၢ်အဖိအလံၤအတမုၢ်တခွါဒၣ်န့ၣ်ဒုး ပှၤတဲဝဲ ကူၣ်ဘၣ်သိးဘၣ်ဂ့ၤဒိၣ်မး, အီၣ်ဘၣ်အီဘၣ်ဂ့ၤဒိၣ်မးလီၤ. ဒီးမ့ၢ်ဘၣ်တဲတီတီန့ၣ် မ့ၢ်ဘၣ်ဃးလၢဖါဟုထံတဂၤန့ၣ် ကဒိးဘၣ်ခီၣ်ဖံးအဂီၢ်န့ၣ် တဲတဂ့ၤ တဲဝဲဒၣ်. ဟးထံၣ်ထီၣ်လီၤပှၤခီၣ်ဖံးန့ၣ်မးန့ၣ် ဟးကွၢ်လီၤပှၤခီၣ်ဖံးန့ၣ် ပှၤဃါအီၤဒံးနၤ. ဆ့ကူဆ့ကၤန့ၣ် ကဘၣ်ကၤလီၤဝဲဒၣ်အတခွါ အပိာ်ခွါသ့ၣ်တဖၣ်န့ၣ် ဆ့ကူဆ့ကၤလၢကၤဝဲတကဲကၤဝဲတကီလၢၤဘၣ်, လၢညၣ်သံညၣ်ပြဲးတဲဝဲဒၣ် တုၤဒၣ်လဲာ်လၢပှၤကတၢၢ်ဝံၤအဆၢကတီၢ်မးန့ၣ် ပှၤဟ့ၣ်လီၤဝဲလၢဖိၣ်ဃဲဖါဟုထံတဂၤန့ၣ်လီၤနၤ. ဘၣ်ဆၣ်ဘၣ်ဃးလၢဖိၣ်ဃဲဖါဟုထံန့ၣ် အဝဲဒၣ်န့ၣ်ဒုးတမ့ၢ်ပှၤလၢ ဒ်သိး တၢ်ပိာ်အါတဲအါတအိၣ်ဘၣ်, မ့ၢ်ပှၤကစုဒုဖိဒီးအိၣ်ဒၣ်ခုၣ်ခုၣ်ဖိမုာ်မုာ်ဖိ, ပှၤမ့ၢ်အ့ၣ်ကၠိၣ်အ့ၣ်န့ၢ်အီၤ အဖါတံၢ်န့ၣ် ဒီးတမုၢ်တခွါသ့ၣ်တဖၣ်န့ၣ် မ့ၢ်မၤနၢၤအီၤထဲလဲၣ်ထဲလဲၣ်နာ်က့န့ၣ် အဝဲဒၣ်န့ၣ်န့ၣ် အ့ၣ်စ့လီၤနၤ, တပာ်သူၣ်ပာ်သးတသူၣ်ဒိၣ်သးဖျိးထီၣ်ဘၣ်. တူၢ်ကစုကီၤကစုဝဲဒၣ်လီၤ. ဘၣ်မနုၤဃိလဲၣ်န့ၣ် အဝဲဒၣ်န့ၣ်န့ၣ် သ့ၣ်ညါလီၤအသး, ခဲခဲအံၤန့ၣ် တမ့ၢ်ပှၤလၢဒိၣ်တုာ်ခိၣ်ပှဲၤဒံးဘၣ်, မၤတသ့လဲၤတသ့က့ၤတသ့ဒံးဘၣ်အဃိန့ၣ်န့ၣ် ဘၣ်အိၣ်ဘၣ်စၢၤလၢ တမုၢ်တခွါမုၢ်အဖါတံၢ်သ့ၣ်တဖၣ်အသိးအကျါလီၤနီၤ. ဒီးဖဲန့ၣ်န့ၣ် တဲဝဲဒၣ်လၢဖိၣ်ဃဲဖါဟုထံန့ၣ် အိၣ်ဝဲဒၣ်လၢအမုၢ်အဖါတံၢ်သ့ၣ်တဖၣ်န့ၣ်အသိးအကျါဒီး အတမုၢ်တခွါသ့ၣ်တဖၣ်န့ၣ်အသိးအကျါလီၤ. မ့မ့ၢ်လၢအတမုၢ်တခွါသ့ၣ်တဖၣ်န့ၣ်န့ၣ် တဲဝဲဒၣ် အဝဲသ့ၣ်တဖၣ်န့ၣ်ဒုး ပှၤသိးဘၣ်ဆ့ကၤဂ့ၤဒိးဘၣ်ခီၣ်ဖံးခီၣ်ဖျီသ့ၣ်တဖၣ်န့ၣ်လၢအဂ့ၤလီၤ. အမိၢ်အပၢ်န့ၣ်ပှ့ၤန့ၢ်ဝဲဒၣ်အဝဲသ့ၣ်န့ၣ်န့ၢ်လီၤ. မ့မ့ၢ်လၢတဲဝဲဒၣ်ဖိၣ်ဃဲဖါဟုထံတဂၤန့ၣ်ဒီး ဒိးဘၣ်ခီၣ်ဖံးနီတဘျီယံၤဘၣ်နၤ, တၢ်ကူတၢ်ကၤသီတဘ့ၣ်ဒၣ်လဲာ်န့ၣ် တကူဘၣ်တကၤဘၣ်နီတဘျီယံၤဘၣ်. နာ်က့န့ၣ် အဝဲဒုးဒွးလီၤတဘၣ်နီတမံၤဘၣ်, မုၢ်တနံၤဒုးန့ၣ် ပှ့ၤက့ၤကန့ၢ်ဒီး မၤက့ၤကန့ၢ်လီၤနၤ. ဒီးဖဲန့ၣ်ဘျီန့ၣ် ဖါဟုထံန့ၣ် အိၣ်ဒီးမုၢ်အဖါတံၢ်ဖဲန့ၣ် ယံာ်ထီၣ်ယံာ်ထီၣ်ဘျီန့ၣ် တဲဝဲဒၣ် ဘၣ်လၢပှၤဟးမၤမီခိၣ်နၤတဲဝဲ, ပှၤမီခိၣ်သ့ၣ်တဖၣ်န့ၣ် ဟဲလီၤညါလၢသဝီပူၤန့ၣ် တဲဝဲမ့ၢ်ဘၣ်ဃးလၢပှၤမူးကျီၢ်မူးပနၢ်သ့ၣ်တဖၣ်န့ၣ် ဒုးဒီဒူၣ်ဒီထၢဖဲန့ၣ်ဘျီန့ၣ် ဖါဟုထံန့ၣ် ကွၢ်ထီၣ်ဝဲဒၣ်လၢအဟံၣ်ပူၤန့ၣ်, တမုၢ်တခွါဒၣ်န့ၣ် အိၣ်တဂၤတဂၤ ကွၢ်ကၠိလီၤဒီးကျီၢ်ပှၤမူးကျီၢ်ပှၤမူးပနၢ်သ့ၣ်တဖၣ်န့ၣ်န့ၣ်, ဖါဟုထံဒုးဒွးတၢ်တဝီညါဒုးန့ၣ် ဒ်လဲၣ်ဂ့ၤဒ်လီၢ်ဂ့ၤဒုး ကစံၣ်ပီၢ်ဝဲဒၣ်ပှၤမူးမီခိၣ်သ့ၣ်တဖၣ်အခံလီၤနၤ. ဒ်လဲၣ်ဂ့ၤဒ်လီၢ်ဂ့ၤန့ၣ် ကစံၣ်ပီၢ်ဝဲဒၣ်ပှၤတဒူၣ်အခံလီၤ. ဒီးဖဲန့ၣ်ဘျီန့ၣ်နၤနီၤ, ဖိၣ်ဃဲဖါဟုထံန့ၣ် တဲဝဲဒၣ် ကွၢ်လၢအမုၢ်အဖါတံၢ်အတမုၢ်တခွါမဲာ်တလ့ၣ်န့ၣ် စံၣ်လီၤစံၣ်ပီၢ်ပှၤခံလီၤတဲဝဲ. လဲၤစံၣ်လီၤဝဲဒၣ်လၢပှၤမူးမီခိၣ်သ့ၣ်တဖၣ်န့ၣ်အကျါန့ၣ် တဲဝဲ လဲၤစံၣ်လီၤတဘျီညါန့ၣ်ဒုး ဆ့ကၤဖျီၣ်ခံအပၣ်လီၤဖဲလိၤလီၤနၤ, လဲၤစံၣ်ပီၢ်ပှၤခံ, ဒီးပှၤတအိၣ်ဘှံးအိၣ်သါယံၤဘၣ်နၤ, ပှၤမူးမီခိၣ်တဒူၣ်န့ၣ်ဒုး တဲဝဲဒၣ်ဘၣ်ဃးလၢပှၤမူးပနၢ် ပှၤမူးကျီၢ်မူးပနၢ် ပှၤမူးကသ့ၣ်မူးကဆီဒူၣ်န့ၣ်ဒုး ပီထီၣ်လိာ်သးခံန့ၣ် ဒီဒူၣ်ဒီထၢန့ၣ်တဲဝဲ, နကွၢ်ကတၢၢ်မဲာ်ကတၢၢ်နါန့ၣ်, အါ, ဖဲန့ၣ်ဘျီမ့ၢ်ဘၣ်ဃးလၢ ဖါဟုထံန့ၣ် တဲဝဲဒၣ် ဆိကမိၣ်လိာ်သးဒုးတဘျီညါဒုးတလိၣ်ဘၣ်နၤ, ပိာ်ပှၤခံဒုးကအီၣ်ဘၣ်မ့ၤယဲနၤ, ဒ်လဲၣ်ဂ့ၤဒုးလၢဝဲဒုးပိာ်တ့ၢ်လံဒုးပိာ်လီၤတတဲယပှၤညီတကဲဘၣ်နၤ လွဲၢ်လီၤ. ပိာ်ထီၣ်ပှၤမူးပနၢ်ခံထီၣ်န့ၣ်လဲၤ ပိာ်ပှၤခံန့ၣ် တဲနဲထဲနဲထဲနဲန့ၣ် တမ့ၢ်လၢအဒိၣ်ဒံးဘၣ်ဖဲန့ၣ်ဆၢကတီၢ်န့ၣ်, ဒ်သိးလၢတၢ်လၢပျၢၤတဲဝဲဒၣ်န့ၣ် ဖါဟုထံန့ၣ် ကအိၣ်ဝဲဒၣ်ဖဲ 11 နံၣ် 12 နံၣ်ဖဲန့ၣ်အဆၢကတီၢ်န့ၣ်လီၤနၤ. နာ်က့ဖဲန့ၣ်န့ၣ် အဆၢကတီၢ်န့ၣ်ဒုး ပှၢ်နဘၣ်တဲတီတီဒီးဟးသ့က့ၤသ့ထီၣ်လံနၤ. ပိာ်ထီၣ်ဝဲဒၣ်ပှၤမူးမီၤခိၣ်သ့ၣ်တဖၣ်န့ၣ် အခံန့ၣ် ပိာ်ထီၣ်အခံ ပိာ်ပှၤခံ ပိာ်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 ပှၤခံတုၤလၢ ပှၤမူးပှၤဒုးအီၣ်ပနၢ်ဆၣ် ပှၤဒုးအီၣ်ကျီၢ်ပနၢ်သ့ၣ်တဖၣ်ဆၣ်အကတီၢ်တၢ်လီၢ်တၢ်ကျဲဘျီန့ၣ် တဲဝဲဒၣ် ပှၢ်နၤနီၤ, ပှၢ်ဖီထီၣ်မ့ၤ ပှၤဖီထီၣ်ထံ ပှၤဖီထီၣ်တၢ်အီၣ်တၢ်အီသ့ၣ်တဖၣ်န့ၣ်ဘျီန့ၣ် လၢပှၤမူးပနၢ်ဖိအကျါတဂၤန့ၣ် တဲဝဲဒၣ် ဖါတံၢ်အိၣ်တဂၤက့နၤ. ဖါတံၢ်တဂၤန့ၣ် တၢ်ဟဲဃီၤဝဲဒၣ်ဆူတၢ်ဖိသၣ်ဖိလၢဖိၣ်ဃဲဖါဟုထံအိၣ်န့ၣ်တဲဝဲ, တၢ်ဖိဒိၣ်ဧၢ, ဒီးတံၤတဲဒီးနပိာ်ပခံဆံးယံာ်ဆံးမီၢ်လံလီၤနၤ နၤအံၤ, ဟဲဖးယံာ်လံဧါ နအိၣ်က့ၤဖျီ နအိၣ်တၢ်လီၢ်ဖဲလဲၣ်နၤ. တံၤဧၢ, ယဲဒၣ်အံၤဒုးယမိၢ်ယပၢ်တအိၣ်ဘၣ်နၤ, အိၣ်ဒၣ်ယတံၤတဂၤလီၤ, အိၣ်ဝဲဒၣ်လၢသဝီပူၤန့ၣ်, ဒီးနဟဲက့ၤဘၣ်ကျဲဖဲမုၢ်ကၢသဝီတဖျၢၣ်န့ၣ်န့ၣ်, ယအိၣ်ဒီးဒုးတမုာ်လၢၤဘၣ်, ယလီၤကီကီဝဲဒၣ်ခီၣ်ဖံးတခိၣ် တကးဒံးဘၣ်န့ၣ် ယလီၤကီကီဆံးကူဆံးကၤလၢအသီတဘျီတဘျီက့နၤ, အဃိန့ၣ်ဒုးယဲဒၣ်အံၤဒုးယကဲဖိၣ်ဃဲလီၤနၤ. ဒီးတၢ်ဖိဒိၣ်ခွါ, နမံၤကၢ်လီၤဟီနၤ မ့ၢ်ကၢ်န့ၣ်, တံၤဧၢ, ယမံၤလၢပှၤကိးလၢဖါဟုထံနၤ. ဒီးတၢ်ဖိဒိၣ်ခွါဧၢ, ဟဲဃီၤလၢတံၤတဲ ဟဲဃီၤလၢ ဟဲဃီၤ ဟဲဃီၤ ဟဲဃီၤ, ဟဲဃီၤလၢပှၤကအီၣ်မ့ၤအီထံလီၤနၤ, ပှၤခွဲးလီၤမ့ၤ ပှၤခွဲးလီၤထံလီၤအဃိန့ၣ်န့ၣ် ဟဲဃီၤဟဲအီၣ်မ့ၤဒီးဖါတံၢ်လၢအံၤနၤ. ဟဲဃီၤ, ဒီးတဲဝဲဒၣ်ပှၤမူးပနၢ် ပှၤမူးမီၤခိၣ် မီၤခိၣ်အတဒူၣ်န့ၣ် အကျါနာ်က့န့ၣ် အါတက့ၢ်လၢပှၤသူၣ်ဂ့ၤသးဝါသ့ၣ်တဖၣ်လီၤတဲဝဲ. ပှၤလၢအအ့ၣ်ကၠိၣ်အ့ၣ်န့ၢ်န့ၣ် တအိၣ်နီတဂၤဘၣ်နၤ. မုာ်ဒီးပှၤဖိဒံဖိသၣ်သ့ၣ်တဖၣ်န့ၣ် ပြးပြးနၤ တၢ်ကိးဃီၤဖါဟုထံန့ၣ်, ဖဲမ့ၢ်လီၤဒီးဖိၣ်ဃဲဖါဟုထံန့ၣ် လဲၤဃီၤလီၤနၤနီၤ. လဲၤဃီၤလၢပှၤသီပှၤကျါဖဲန့ၣ်ဘျီန့ၣ် တဲဝဲဒၣ် ပှၤဒုးအီၣ်မ့ၤပှၢ်, ပှၤအီၣ်မ့ၤကသူဝံၣ်ဧဲတဲဝဲ. ပှၤဖီဒီးတၢ်ဖံးတၢ်ညၣ်န့ၣ် ပှၤဒုးအီၣ်ဝဲဒၣ်ဖါဟုထံန့ၣ် မ့ၤသးပှၢ်တခွးဒီး အဝဲတၢ်ဖံးတၢ်ညၣ်ကးကးန့ၣ် ဖါဟုထံလၤလီၤညါန့ၣ် တဲဝဲဒၣ်မ့ၤတခွးန့ၣ်လၢာ်ကၠီတဲဝဲ. ပှၢ်တၢ်ဖံးတၢ်ညၣ်တခွးန့ၣ်လၢာ်ကၠီနၤ. ဒီးဖဲန့ၣ်န့ၣ် တဲဝဲဒၣ်ဖါတံၢ်တဂၤန့ၣ် ကွၢ်ထံဝဲဒၣ်လၢဖါဟုထံတဂၤန့ၣ်အီၣ်တၢ်န့ၣ်တဲဝဲ. ဖါတံၢ်တဂၤန့ၣ် ကွၢ်ထံဃီ ပှၤတဂၤအံၤဒုး ကသၣ်ဝံၤအသးလၢမ့ၤဒီး တအီၣ်ဘၣ်အီဘၣ်ကါအံၤဘၣ်ဒုး ကဘၣ်မ့ၢ်ဖးယံာ်လံက့နၤ. တၢ်အီၣ်ဝံၣ်အီၣ်ဆၢဒုးဘၣ်သ့ၣ်လၢတအီၣ်ဘၣ်အီဘၣ်ဝဲဘၣ်အဃိန့ၣ်ဒီး ပှၤအီၣ်တၢ်ဒုးအီၣ် ယကွၢ်ဒုးဖျါကျၢၤသူၣ်ဖျါကျၢၤသးဘၣ်ညီယၤန့ၣ်. ဖဲမ့ၢ်လီၤန့ၣ် ဖါတံၢ်တဂၤန့ၣ် တၢ်လဲၤဃီၤဆူဖါဟုထံအိၣ်န့ၣ်တဲဝဲ, ဖိဒိၣ်ခွါဧၢ, နအီၣ်ဘျဲလံဧါနၤ. အီၣ်မ့ၢ်တဘျဲဒံးဘၣ်န့ၣ် အီၣ်လၢာ်စၢၤဖါတံၢ်မ့ၤတခါအံၤနၤ. ဖါတံၢ်မ့ၤတခွးအံၤနာ်က့ဒုးအိၣ်ဒီဒူၣ်ဒံးဒီး တၢ်ဖံးတၢ်ညၣ်အကျါန့ၣ်အိၣ်ဒီဒူၣ်ဒံးလီၤ. အီၣ်စၢၤဖါတံၢ်တဲဝဲ. ဖဲန့ၣ်ဘျီန့ၣ် ဖါဟုထံဒုး ပှၤအီၣ်ကးကးဒုးမ့ၢ်က့ၤနၤနာ်က့တဘျဲဝါဒံးဘၣ်နၤ. မ့ၢ်အီၣ်ဒံးဒုးကတြီဒံးဒၣ် တအီၣ်ဘၣ်တၢ်ဝံၣ်တၢ်ဆၢယါနီတဘျီဒီး အီၣ်ဘၣ်ဖုးယါတခီတဘျီဒုးပှၤ ကဲကုလီၤမ့ၤ ကဲခီၣ်လီၤမ့ၤလီၤ. အဃိန့ၣ်ဒုးန့ၣ်ပှၤနၤ, ဒီးဖါဟုထံတဲဝဲတံၢ်ဧၢ, ဒီးနအီၣ်မ့ၢ်ဘျဲဒီး ဖိဒိၣ်ကအီၣ်စၢၤက့ၤနၤ နလိၣ်ဘၣ်နၤ. ဖဲန့ၣ်ဘျီဒီး ဖါတံၢ်တဂၤန့ၣ်တဲဝဲအီၤ တၢ်ဖိဒိၣ်ဧၢ, အီၣ်အီၣ်အီၣ်တံၢ်တဲအီၤ, တဘၣ်ကိၢ်ဘၣ်ဂီၤတဂ့ၤ, လၢပှၤကအ့ၣ်ကၠိၣ်အ့ၣ်န့ၢ်နၤ, လၢပှၤကအ့ၣ်ကၠိၣ်အ့ၣ်န့ၢ်နၤမ့ၢ်ဂ့ၤ, ပှၤကဒူနၤတီၢ်နၤန့ၣ် တဘၣ်ကိၢ်နီတမံၤတဂ့ၤ. ဖါတံၢ်တဲ အီၣ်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 နၤ. ဖဲဘျီန့ၣ် ဖါဟုထံယါကဒီးထံၣ်ခီန့ၣ် လၢာ်ကၠီနၤတဲဝဲ, ပှၤတဘျီညါန့ၣ်ဒုး ဟုးဖၢတူၢ်လါထီၣ်အံၤလီၤ, တဘျီညါန့ၣ်ဒုး ကးထီၣ်က့ၤလီၤ. ဒီးဖဲဘျီန့ၣ် ဖါဟုထံန့ၣ် စံးဘျုးစံးဖှိၣ်ဝဲဒၣ် ပှၤလၢပှၤမူးပနၢ်ဖိသ့ၣ်တဖၣ်န့ၣ် ကိးဒံနီၢ်ဂၤဒဲးနီၤ. ဒီးပှၤတဲအီၤဒီး တၢ်ဖိဒိၣ်ဧၢ တၢ်လံၤဖိဧၢ ဒ့ဖိဧၢ နၤတဘၣ်ကိၢ်ဘၣ်ဂီၤတဂ့ၤ. ဒီးနမ့ၢ်အဲၣ်ဒိးပိာ်ပခံဒီး နပိာ်ပခံသ့လီၤနီၤ, တဘၣ်နီတမံၤဘၣ်. ပမ့ၢ်ချုးကဒါဒီး ပမ့ၢ်ဟဲဘၣ်က့ၤအတၢ်လီၢ်တၢ်ကျဲဖဲဒီး ပကဟဲဆှၢနၤလၢနသဝီဖဲအံၤန့ၣ်န့ၣ်. စးထီၣ်ဖဲလီၤန့ၣ် ဖါဟုထံန့ၣ်ပိာ်ဝဲဒၣ်ဖါတံၢ်တဂၤန့ၣ်အခံလီၤတဲဝဲ. ဖါတံၢ်တဂၤဃီလၢတၢ်ဒုးအီၣ်မ့ၤတဂၤန့ၣ်, ဘျီန့ၣ် ဖါဟုထံန့ၣ် ပိာ်ထီၣ်ဖါတံၢ်တဂၤန့ၣ်ခံလီၤန့ၣ် မူးစၢၤဝဲဒၣ်ဖါတံၢ်တဂၤန့ၣ် အပနၢ်တဒုယ့တဲဝဲ. မူးထီၣ်ပနၢ်တဒုလီၤန့ၣ် လဲၤလီၤနၤ, လဲၤ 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 ပကတဲယၤလဲၣ် လဲၤဆါဝဲဒၣ်လၢတၢ်လီၢ်တၢ်ကျဲဘၣ်ဃးလၢသထ့သ့ၣ်တဖၣ်န့ၣ်, ပှ့ၤပနၢ်ပှ့ၤကျီၢ် ပှ့ၤပနၢ်ပှ့ၤကသ့ၣ်ပှ့ၤကဆီအလီၢ်ဘျီန့ၣ် ဖဲန့ၣ်န့ၣ် ဖါတံၢ်တဂၤဃီလၢတဲဝဲဒၣ်ဖါဟုထံပိာ်အခံတဂၤန့ၣ်န့ၣ်, တၢ်ကွၢ်လီၤဝဲဒၣ်ဖါဟုထံမဲာ်တဲဝဲဒၣ်ဒ်နၤ, ဖိဒိၣ်ခွါဧၢ, နဲဒၣ်ဒုး နလီၢ်ကီဂီၢ်မနုၤလဲၣ်, တၢ်လီၢ်တတီၤအံၤဒုး ပှၤဆါတၢ်ကူတၢ်ကၤမ့ၢ်ဂ့ၤ, ပှၤဆါခီၣ်ဖံးခီၣ်ဖျီၣ်သ့ၣ်တဖၣ်နာ်က့န့ၣ် အိၣ်ဝဲဒၣ်ဒီဒူၣ်ညါအဃိန့ၣ်န့ၣ်, နမ့ၢ်အဲၣ်ဒိးလီၢ်ကီန့ၣ် ပှ့ၤန့ၣ်, ဟံးန့ၢ်တံၤတဲ, ဖါတံၢ်ကပှ့ၤန့ၢ်နၤ, ဘၣ်ကိၢ်ဘၣ်ဂီၤတဂ့ၤ. ဖဲဘျီန့ၣ် တဲဝဲဒၣ် ဖါဟုထံၣ်န့ၣ် လဲၤကွၢ်ကၠူၣ်တၢ်ကယီကယီန့ၣ်, ပှၤဆဲးတဖျၢၣ်န့ၣ်နာ်က့န့ၣ် ဖါဟုထံၣ်န့ၣ် အဲၣ်ဒိးလဲၤပှ့ၤတၢ်န့ၣ်, ပှၢ်ဖါဟုထံၣ်နာ်က့ မ့ၢ်တဲတီတီန့ၣ် တလဲၤဘၣ်ဒ်သိးလၢဟံၣ်ဒိၣ်ကျိၤသွါဆဲးဖီတၢ်လီၢ်တၢ်ကျဲယါန့ၣ်နီတဘျီယီၤန့ၣ်, ပှၢ်မၤသးဒ်သိးအီပီအီပီငီငါထုရုၤထုရုၤလီၤနၤ. လဲၤကွၢ်တၢ်ဆ့ကိၣ်ဆ့ကၤတဘ့ၣ်ဂ့ၤ တဘ့ၣ်ဂ့ၤနာ်က့န့ၣ် ကတဲကဝဲဒၣ်ဖါတံၢ်တဂၤန့ၣ်န့ၣ် တဲကဝဲတဘူၣ်ဘၣ်နၤ. လီၤန့ၣ် တၢ်လဲၤကွၢ်ဝဲဒၣ် တၢ်ထံၣ်ကီၢ်ဆ့ကၤဖိလၢတၢ်ဘၣ်အီၤအိၣ်တဘ့ၣ်နၤ. ဒီးတံၤဧၢ, ယလီၢ်ကီၢ်ဆ့ကၤတဘ့ၣ်လီၤနၤ. အဃိန့ၣ်ဒုးဒီး နမ့ၢ်သူၣ်အိၣ်သးအိၣ်ညီယၤတပှၢ်ကတၢၢ်ဒီး အဝဲနပှ့ၤန့ၢ်ယၤန့ၣ် တဘၣ်နီတမံၤဘၣ်. ယက့မိၢ်ဂ့ၤတဘျီဒီး ယကမၤစၢၤကဒါက့ၤနၤ. ဖါတံၢ်တဲ လိၣ်ကိၢ်လိၣ်ဂီၤဘၣ်နၤဧၢ, တဘၣ်ကိၢ်ဘၣ်ဂီၤရ့တံၤတဲ, ဟံးဆ့ကၤတဘ့ၣ်တကးဘၣ်, ဟံးဒီးဖျီၣ်ခံလၢနစဲးန့ၣ် ဟံးတဘ့ၣ်ခံဘ့ၣ်, ဆ့ကၤန့ၣ် ဟံးခံဘ့ၣ်သၢဘ့ၣ်, ဖျီၣ်ခံနာ်က့န့ၣ် ဟံးခံဘ့ၣ်သၢဘ့ၣ်, ဒီးခီၣ်ဖံးန့ၣ် ကွၢ်လၢနစဲးန့ၣ် ဟံးတခိၣ်ခံခိၣ်န့ၣ်, တဘၣ်နီတမံၤဘၣ်. ဖါတံၢ်ကွၢ်လီၤနတၢ်အိၣ်သးန့ၣ် ဖါတံၢ်သ့ၣ်ညါလီၤ. အဃိန့ၣ်န့ၣ် ဖဲန့ၣ်ဒုး ဖါဟုထံၣ်န့ၣ်ဒုး ဟံးဝဲတဘူၣ်လၢၤဘၣ်နၤ. ဖါဟုထံၣ်ဘၣ်ယိၣ်လၢကဘၣ်လီၤက့ၤဖါတံၢ်တဂၤအဃိန့ၣ်န့ၣ်, ဖါတံၢ်တဂၤန့ၣ် တၢ်တဲဖိဒိၣ်ခွါဧၢ, တဘၣ်ကိၢ်ဘၣ်ဂီၤရ့တံၤတဲ, တၢ်ပအိၣ်မူဟီၣ်ခိၣ်ချၢန့ၣ် တကၠိၢ်တလီၢ်လီၤ. တၢ်လၢပအဲၣ်ဒိးလီၢ်ကီၢ်န့ၣ် တလိၣ်ဘၣ်. ဖါတံၢ်ဒုးတလိၣ်ကိၢ်လိၣ်ဂီၤလၢဖါတံၢ်အဂီၢ်ဘၣ်. ဖါတံၢ်ဒုးန့ၣ် မ့ၢ်ဘၣ်ဃးလၢဖါတံၢ်အဖိအလံၤဒုးန့ၣ် နလိၣ်နတဲဘၣ်, တဲဝဲနလဲၤဟဲလီၤတဲယၤဘူၣ်ဘၣ်. နမ့ၢ်တဲဒုးန့ၣ် ဟံးန့ၢ်နၤဒီဝံ ကွၢ်လၢနဝံပ့ၢ်အဃိန့ၣ်ဒုးန့ၣ် ဖါတံၢ်မၤတနၢၤလၢၤယံၣ်ဘၣ်နၤ မ့ၢ်တၢ်တကွဲးန့ၣ်ဒုး, မ့မ့ၢ်ဒ်သိးလၢနၤတဂၤအံၤဒုးန့ၣ် ဟံးအီၤတံၤတဲ. ဖါတံၢ်တဂၤန့ၣ် လဲၤကွၢ်ညီဒီး ပှၤတဂၤကၤဆ့ကၤဘၣ်ထဲကလဲၣ်ကလဲၣ် ဖါတံၢ်တဂၤန့ၣ် တၢ်ဟံးလီၤန့ၢ်ညီဘၣ်ဖဲန့ၣ် ယဲၢ်ဘ့ၣ်န့ၣ်တဝဲ, ဒီးဖျီၣ်ခံယဲၢ်ဘ့ၣ်န့ၣ်, ပှၤခီၣ်ဖံးနာ်က့ဒုးသၢခိၣ်ဒၣ်ရဲၣ်တဘျီဃီန့ၣ် တဲဝဲဒၣ်, ဘၣ်ဃးလၢဖိၣ်ဃဲဖါဟုထံတဂၤန့ၣ်ဒုး ပှၤတၢ်ဟဲဖီဃုာ်ဃီညီဖါတံၢ်တဂၤန့ၣ် တဲဝဲတၢ်ဘျုးတၢ်ဖှိၣ်လီၤဒီး, လၢတဲဝဲတၢ်ဘျုးတၢ်ဖှိၣ်လီၤဒီး ဖါဟုထံတဂၤန့ၣ် မဲာ်ထံလီၤညီန့ၣ်တဝဲ, မဲာ်ထံလီၤဘျီန့ၣ် အဟီၣ်ပှၤမးတဲတီတီန့ၣ် ပှၤ 11 နံၣ် 12 နံၣ်ဖိညါန့ၣ် အဟီၣ်နာ်က့န့ၣ် ပှၤလီၤသးကညီၤလီၤ. အဝဲဟီၣ်ညီန့ၣ် တဲဝဲဒၣ် တၢ်ဆ့ၣ်နီၤဟီၣ်ညီဖံးဖံးန့ၣ် တကၠိဖိဘျီန့ၣ်, ဖါတံၢ်တဂၤန့ၣ်နာ်က့န့ၣ် တမ့ၢ်လၢအဝဲဖါတံၢ်တဂၤယံၣ်ဘၣ်နၤ, ဖါတံၢ်အသမူသကိးလၢပှၤလဲၤဆါကျီဆါပနၢ် ပှၤလဲၤဆါကသ့ၣ်ကဆီသ့ၣ်တဖၣ်နာ်က့ ပၣ်ဃုာ်လၢပှၤသိးပှၤကျါဒီဒူၣ်ဘျီန့ၣ်, ပှၤထံၣ်ထီၣ်ဝဲဒၣ်တၢ်ဖိသၣ်ဖိတဂၤဃီလၢဟဲပိာ်ပှၤခံတဂၤန့ၣ် အဟီၣ်ဘျီန့ၣ် ပှၤမူးပနၢ်ဖိပှၤမီၤခိၣ်ဖိတကျးန့ၣ်န့ၣ် တၢ်ပာ်ဖှိၣ်ထီၣ်သးစ့တဂၤတဘး တဂၤတဆိ တဂၤတဘှဲ တဂၤတသ့န့ၣ်တဝဲ, တၢ်လဲၤဟ့ၣ်ဖှိၣ်လီၤဝဲဒၣ်ဖါဟုထံန့ၣ်ပြးနၤဖဲန့ၣ်, ဖါဟုထံတဝဲတလိၣ်ဘၣ်, တဘၣ်ဟ့ၣ်ယၤစ့ယါတဂ့ၤ, သုသ့ၣ်တဖၣ်န့ၣ်နာ်က့ သုအိၣ်ဒီးဟံၣ်ဖိဃီဖိဒံး, သုကဘၣ်က့ၤကွၢ်လၢသုကစၢ်ဟံၣ်ဖိဃီဖိတဂၤလၢနၤတဂၤလၢနၤလီၤအဃိန့ၣ်န့ၣ်, တဘၣ်လိၣ်ဟ့ၣ်ယၤတဂ့ၤနၤ, ဟ့ၣ်ပှၤဟ့ၣ်ဆူၣ်လီၤဖဲန့ၣ် ကိးဂၤကိးဂၤလီၤဒီး ပှၤဖါဟုထံန့ၣ် ပာ်ပှ့ၤန့ၢ်ဒီးထၢၣ်ဖိ ထၢၣ်ဘဲဖိတဖျၢၣ်အံၤတဝဲ, ထၢၣ်ဘဲဖိတဖျၢၣ်န့ၣ်ဒုး ပှၤနၤ ဘၣ်တဲတီတီန့ၣ် တမ့ၢ်ကီၢ်ဆံးဆံးဖိဘၣ်နၤ ဒိၣ်ထီၣ်ကီၢ်သးဖဲမုၢ်ကတဲယါလဲၣ်, နဝံတၢ်ဖိတၢ်လံၤဒုး တြီတကီတစဲးဖိနမှဲးယဲနၤဖဲန့ၣ်ဒုး, ဖဲန့ၣ်ဒီးပှၤပှ့ၤန့ၢ်အီၤဒီးထၢၣ်ဘဲဖိဖဲန့ၣ်တဖျၢၣ်န့ၣ်ဘျီန့ၣ်, ဖါဟုထံန့ၣ် ဆွံနုာ်ဝဲဒၣ်ကူဝါကၤ လၢဖါတံၢ်တဂၤန့ၣ်ပှ့ၤန့ၢ်အီၤကျါန့ၣ်န့ၣ် ပှၤတဲအီၤကၤထီၣ်ဟီတံၢ်တဲ, ကၤထီၣ်ဟီ ဖါတံၢ်တဂၤန့ၣ်တဲအီၤန့ၣ် ကၤထီၣ်ဟီ, နဆ့ကူဆ့ကၤလၢအညါသံညါဖျ့ ဃိၣ်သံဃာ်သံဒ့ၣ်ဒံၣ်ထီၣ်မတၤဒံၣ်ထီၣ်ကျါအံၤန့ၣ်, တအၢၣ်လီၤဝံၤဘၣ်န့ၣ် ဖဲန့ၣ်န့ၣ်တံၢ်တဲ, ကူထီၣ်ကၤထီၣ်ဂ့ၤလၢအသီန့ၣ်န့ၣ်, တဘၣ်သးကလီလၢၤတဂ့ၤ နတၢ်ကူတၢ်ကၤလၢအဃိၣ်သံဃာ်သံဒူၣ်ဒူၣ်န့ၣ်န့ၣ်, ဖဲန့ၣ်ဘျီန့ၣ် တဲဝဲဒၣ် ဖါဟုထံန့ၣ် ကွၢ်ထီၣ်ဝဲဒၣ်ဖါတံၢ်တဂၤန့ၣ် မ့ၢ်တံၢ်ဧၢ, တၢ်ကွံာ်သးတလီၤဒံးဘၣ်နၤ, ကၤဒီးဘၢဘ့ၣ်ဘၢကုဒံးယါဒုး ပှၤတၢ်ကွံာ်သးတလီၤဒံးဘၣ်နၤ, ဘၣ်မ့မ့ၢ်လၢဖါတံၢ်တဂၤန့ၣ် တဲဝဲ ဖိဒိၣ်ခွါဧၢ တၢ်ကွံာ်ဟီတံၢ်တဲ တဘၣ်သူၣ်လီသးလီလၢၤရ့ၣ်, ဖဲန့ၣ်န့ၣ် ဖါတံၢ်တဂၤန့ၣ် တၢ်လဲၤဃီၤညါဆူ တဲဝဲဒၣ်ဖိၣ်ဃဲဖါဟုထံတဂၤန့ၣ်, တၢ်ဘ့ၣ်လီၤဝဲညါတၢ်ကူတၢ်ကၤန့ၣ် တၢ်ဘ့ၣ်လီၤဝဲညါကူကၤဖဲန့ၣ်န့ၣ် တၢ်တၢၢ်လီၤဝဲညါလၢတၢ်တဃာ်ဒၢပူၤန့ၣ် ဖူနၤလၢတၢ်ကပၤန့ၣ်, တၢ်မၢဒၣ်ကူထီၣ်ကၤထီၣ်လၢအသီဘျီန့ၣ် ပှၤနၤ တဲဝဲဒၣ် ဖါဟုထံဖဲန့ၣ်ဒုး တကူတကၤဘၣ်လၢတၢ်ကူတၢ်ကၤသီနီတဘျီဘၣ်နၤ, ကူကၤထီၣ်ဘၣ်လၢတၢ်ကူတၢ်ကၤသီယါန့ၣ်တဘျီန့ၣ် တဲဝဲဒၣ်ပှၤ သူၣ်ခုသးခုညါတပှၢ်တၢၢ်န့ၣ် တဲဝဲဒၣ် ကွၢ်လီၤက့ၤအလိၤအယီၢ်လဲၤလိၤနၤ, ဟးနာ်က့န့ၣ် ခီၣ်ဘၣ်တိၢ်ဖၢနာ်က့န့ၣ် ဂဲၤဆၢထၢၣ်ကျီန့ၣ် ကွၢ်လီၤလီၤဒီးအကူအကၤလဲၤလိၤလီၤနၤ. တကးဒံးဘၣ်န့ၣ် ခီၣ်ဖံးလၢဖါတံၢ်တဂၤန့ၣ် တၢ်ပှ့ၤန့ၢ်အီၤန့ၣ် တဲဝဲဒၣ် တၢ်ဒိးထီၣ်ဝဲန့ၣ် တၢ်သးမးတလီၤဘၣ်, ဒိးထီၣ်ဝဲမးတဘူၣ်ဘၣ်ပၠးဒံးတဲဝဲ, ဖါတံၢ်န့ၣ်ဒုးဒိးထီၣ်န့ၢ်ဆူၣ်ဒီးယဲၢ်လီၤနၤဝဲန့ၣ်, ဖဲန့ၣ်ဘျီန့ၣ် ပှၤဘၣ်ဃးလၢ ပှၤမၤမီၤခိၣ်သ့ၣ်တဖၣ်န့ၣ်ဒုး လဲၤဆါတၢ်ဧဲနၤ, ပှၤဘၣ်လၢကျိၣ်န့ၢ်စ့န့ၢ်ကၠါန့ၣ်ဆၢကတီၢ်န့ၣ်န့ၣ်, ပှၤလဲၤဝၢ်လီၤလၢဒ်သိးတၢ်လီၢ်တၢ်ကျဲလၢဆဲးဖးဒိၣ်ပူၤမတၤသ့ၣ်အကျါန့ၣ်, ပှၤမ့ၢ်ဘၣ်ဃးလၢတဲဝဲဒၣ်ဖးဟုထံန့ၣ်ဒုးလဲၤဘၣ်လၢ မ့ၢ်တဲတီတီန့ၣ် ဝ့ၢ်ဖိထီၣ်ကယီကယီကီကန့ၣ်န့ၣ် မ့မ့ၢ်လၢဖးဟုထံအဂီၢ်န့ၣ်န့ၣ် ဒွးဒီးပှၤဝ့ၢ်ဖးဒိၣ်လံဝဲဒုးန့ၣ် တၢ်လီၢ်တၢ်ကျဲရၢၢ်ဒီးတၢ်တထံၣ်ဘၣ်နီတဘျီ တဟးဘၣ်ကီနီတဘျီအဃိန့ၣ်ဒီး ပှၤဟဲဘၣ်ကၠီတဘျီန့ၣ်ဒုး သူၣ်ခုသးခုညါန့ၣ် တဲဝဲဒၣ် တၢ်စံးဘျုးစံးဖှိၣ်ဝဲဒၣ် ပှၤမၤအီၣ်ကၤအီၣ်ပနၢ် ပှၤမၤမီၤခိၣ်သ့ၣ်တဖၣ်န့ၣ် ကိးဒ်နီၢ်ဒဲးလီၤနီၤ. ဖဲန့ၣ်နာ်က့ဒီး တဲမ့ၢ်ဘၣ်တဲတီတီန့ၣ် ဖးဟုထံနာ်က့န့ၣ် ပိာ်ဝဲဒၣ်ဖါတံၢ်ဂၤန့ၣ်ခံန့ၣ် ဘၢဘၢလီၤတဘျီညါန့ၣ်ဒုးန့ၣ် ဖါတံၢ်ဂၤန့ၣ် လဲၤဃီၤဆူဘးခီန့ၣ် ပိာ်ဝဲခံ ဖါတံၢ်လဲၤဆူအက့ၢ်အထွဲအထီၣ်ကစၢၢ်အလီၤကလိအလွဲန့ၣ် ဖးဟုထံပိာ်အခံကိးဂၤကိးထံၣ်ဒဲးမီပာ်လီၤတဝဲတဘျီညါန့ၣ်န့ၣ် ဘျီန့ၣ် ဖါတံၢ်ဂၤန့ၣ် တၢ်တဲဝဲဒၣ်ဖးဟုထံန့ၣ် ဖိဒိၣ်ခွါဧၢ, နကက့ၤပိာ်ဖါတံၢ်ခံလၢ ဖါတံၢ်သဝီဧါ. အၢဒီးဖးဟုထံတဲဝဲ ဖါတံၢ် မ့ၢ်ဘၣ်က့ၤပိာ်နခံလၢနသဝီဒီး က့ၤပိာ်ဒၣ်ဝဲနၤ, ပှၤမ့မ့ၢ်နၤဒုးယပိာ်နခံမုာ်, အဃိန့ၣ်ဒုးယကက့ၤပိာ်နခံနအဲၣ်ဧါနၤ. အဟ့ၣ် ဖါတံၢ်ဂၤန့ၣ်တဲဝဲ တၢ်ဖိဒိၣ်ခွါဧၢ, ဒ်သိးနတဲလီၤနသးအသိးန့ၣ်ဒုးန့ၣ် လဲၤပိာ်ဖါတံၢ်ခံ, လဲၤအိၣ်ဒီးဖါတံၢ်လၢဖါတံၢ်သဝီန့ၣ် ဖဲန့ၣ်ဘျီန့ၣ် ဖးဟုထံတဲဝဲဒၣ်ဒီး တံၤဒီး နဖိနလံၤနဖိနမါခဲကၢဒီး တဘၣ်သူၣ်ဘၣ်သးခဲကၢ, မ့ၢ်တဘၣ်သူၣ်ဘၣ်သးဝဲယၤဘၣ်ဒီး ကထိနၢၤမၤနၢၤကတီၢ် ကမၤဒၢၣ်ဘၣ်ဖုးယၤ, အဃိန့ၣ်န့ၣ် ယသူၣ်ပျံၤသးဖုးလၢတၢ်ဂ့ၢ်တခါန့ၣ်လီၤ. အဟ့ၣ် ဖါတံၢ်ဂၤန့ၣ် တဲဝဲ တၢ်ဖိဒိၣ်ဧၢ, တဘၣ်ကိၢ်ဘၣ်ဂီၤနီတမံၤတဂ့ၤ, မ့ၢ်ဘၣ်ဃးလၢတၢ်ရၢၢ်န့ၣ်ဒုးန့ၣ် နမ့ၢ်လဲၤဘၣ်ကွၢ်န့ၣ်န့ၣ် ပှၤကအဲၣ်ဖိလဲၤနၤဒိၣ်န့ၢ်ဒံး, ပှၤအဲၣ်အဒီပုၢ်ဝဲၢ်အဲၣ်လိာ်သးဒံးတဲဝဲ, အဟၢကန့ၣ်ဟီ ဖါတံၢ်အဲၣ်ဒိးထံၣ်ညါန့ၣ်တဲဝဲ. ဖဲန့ၣ်ဘျီန့ၣ် ဖးဟုထံန့ၣ် ပိာ်ထီၣ်ဖါတံၢ်ဂၤန့ၣ်ခံလီၤန့ၣ် လဲၤလီၤနၤ လဲၤပိာ်ဝဲဒၣ်ခံ, လဲၤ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 ဝဲန့ၣ် ဘၣ်တဲန့ၣ်ဖးယံာ်ညါနီၤ, ကဘၣ်က့ၤလၢအသဝီဒီး ကဘၣ်ညါလၢတနွံခံနွံသၢနွံတလါကျဲန့ၣ်ဒုးတဘိးဘၣ်အဃိန့ၣ်ဒုးဒီး, မ့မ့ၢ်လၢဖးဟုထံန့ၣ် လဲၤအိၣ်ဝဲဒၣ်ဒီးဖါတံၢ်ဂၤန့ၣ်န့ၣ်တဲဝဲ, တုၤမ့ၢ်လၢလဲၤတုၤလၢဖါတံၢ်ဂၤန့ၣ်ဟံၣ်ဘျီန့ၣ်တဲဝဲဒၣ်, ဖါတံၢ်ဂၤနာ်က့ဒုးတက့ၤတုၤလၢဟံၣ်လၢဃီဘၣ်န့ၣ် တဲဝဲဒၣ်, တနံၣ်ဘၣ်န့ၣ် က့ၤတုၤလၢဟံၣ်လၢဃီတုၤတဘျီညါန့ၣ်လီၤအဃိဒီး, အဝဲဒၣ်နာ်က့ဒုးက့ၤတုၤဒၣ်ရဲၣ်ဒုး ပှၢ်အဖိအလံၤအဖိအမါနာ်က့ထံၣ်ထီၣ်ဝဲဒၣ်အီၤဒီး, သူၣ်ခုသးခုညါပြးပြးန့ၣ် ဖဲန့ၣ်န့ၣ် တဲဝဲဒၣ် ဖါတံၢ်ဂၤန့ၣ် အဖိမုၣ်မ့ၢ်ဂ့ၤ အဖိခွါမ့ၢ်ဂ့ၤဒီး အမါမ့ၢ်ဂ့ၤန့ၣ် တဲဝဲဒၣ် ဝ့ၢ်, နတၢ်အံၤနဟဲက့ၤကွဲဒီးမတၤဖိသၣ်တဂၤလီၤဟီနၤအံၤ, ဘၣ်ဃးလၢဖါတံၢ်ဂၤန့ၣ် တဲဝဲဒၣ် တၢ်မုၣ်ပှၢ်ဧၢ ဖိမုၣ်ဖိခွါသ့ၣ်ဧၢနၤ, အံၤ, ဒ်တၢ်ဖိဒိၣ်ခွါဖိတဂၤအံၤန့ၣ် ပၢ်ဒ်သိးနကစၢ်ဒီပုၢ်ဒီဝဲၢ်န့ၣ် တဲဝဲဒၣ်ဖိမုၣ်ဖိခွါသ့ၣ်, အဝဲဒၣ်န့ၣ် ကဲဖိၣ်ဃဲဆၢခိၣ်လီၤ, ဟဲက့ၤလၢကျဲဒီး အဝဲဒၣ်ပိာ်ထီၣ်လိာ်ပခံဒီး အဃိန့ၣ် ဟဲဟးတုၤလၢပတၢ်လီၢ်တၢ်ကျဲန့ၣ် တၢ်အိၣ်ဒီးဖါတံၢ်ဒီး တအီၣ်ဘၣ်အီဘၣ်ဃိၣ်သံဃဲၤသံကီလီၤ, နကွၢ်ကူအကၤန့ၣ်တအိၣ်ဘၣ်, ဒီးသးထံၣ်ထီၣ်ဒီး သးကိးဒီးတၢ်အီၣ်သ့ၣ်မ့ၤန့ၣ် လၢပသ့ၣ်ဒီးခွးခံခွးန့ၣ်, အဃိန့ၣ်ဒီး ပှၢ်ယကွၢ်ဒီးယသူၣ်ကညီၤသးကညီၤညီအဃိန့ၣ်န့ၣ် ပှၢ်နၤ, မ့ၢ်ပှၤတဂၤအံၤဒုး ယအဲၣ်ဒိးကိးအိၣ်ညါလၢယဟံၣ်န့ၣ် အဃိန့ၣ်န့ၣ်, ဖိသ့ၣ်ဖိမုၣ်ဖိခွါသ့ၣ်ဧၢ, ပၢ်ဒ်သိးသုကစၢ်ဒီပုၢ်ဝဲၢ်န့ၣ်, အဝဲန့ၣ်လီၤသးကညီၤဒိၣ်မးလီၤ, မိၢ်ပၢ်တအိၣ်ဘၣ်. တုၤဖဲလီၤဖါတံၢ်တဂၤန့ၣ် တဲဘၣ်ဝဲဒၣ်အဖိမုၣ်ဖိခွါသ့ၣ်တဖၣ်ကန့ၣ်ဝံၤဘျီန့ၣ် တဲဝဲဒၣ်, တဲဝဲဒၣ်ဖါတံၢ်တဂၤန့ၣ် အဖိမုၣ်ဖိခွါသ့ၣ်တဖၣ်န့ၣ်ဒုး, မ့ၢ်ပှၤသ့ၣ်တဖၣ်လၢသူၣ်ဂ့ၤသးဝါနီၤ, မ့ၢ်ပှၤသ့ၣ်တဖၣ်လၢအဲၣ်တူၢ်တံၤတူၢ်တမှံၤလီၤ. ဖဲန့ၣ်န့ၣ် တဲဝဲဒၣ် ဘၣ်ဃးလၢဖိၣ်ဃဲဖးဟုထံန့ၣ်ဒုး လဲၤအိၣ်ဖဲန့ၣ်လီၤနၤတဲဝဲ, လဲၤအိၣ်ဒီးဖါတံၢ်တဂၤန့ၣ် ဟံၣ်ဖိဃီဖိဖဲန့ၣ်ဘျီန့ၣ် တနွံခံနွံသၢနွံလွံၢ်နွံထီၣ်ဘးလၢအလါတုၤလၢအနံၣ်ဘျီန့ၣ် ပှၤ ဘၣ်ဃးလၢဖိၣ်ဃဲဖးဟုထံနာ်က့ဒိၣ်ထီၣ်ကယီကယီဒီး ဖါတံၢ်သ့ၣ်တဖၣ်န့ၣ် ဖါတံၢ်တဂၤန့ၣ် အဖိမုၣ်ဖိခွါသ့ၣ်တဖၣ်န့ၣ် ဒိၣ်ထီၣ်ညါတရဲၣ်ဃီန့ၣ်တဲဝဲ ဒိၣ်ထီၣ်န့ၣ်တဲဝဲ, ပိာ်ထီၣ်လိာ်သးခံန့ၣ် ကိးလိာ်သးလၢဒီပုၢ်ဒီဝဲၢ်လၢနီၢ်လၢကၠီလၢဒ့မုၣ်ဒ့ခွါလီၤဖဲန့ၣ်န့ၣ် ဒီးဖးဟုထံန့ၣ်ဒုး ပှၤသူၣ်ခုသးခုဒိၣ်မးလၢထံၣ်ဘၣ်ဝဲဒၣ်ဟံၣ်ဖိဃီဖိန့ၣ်လီၤနၤ. မ့ၢ်ဘၣ်တဲတီတီန့ၣ် ဖးဟုထံန့ၣ်ဒုး သးပ့ၤနီၣ်ဝဲဒၣ်လၢအဖါတံၢ်တဂၤန့ၣ် ဒီးအတမုၣ်တခွါသ့ၣ်တဖၣ်န့ၣ်လီၤတဲဝဲ. ဒီးအတမုၣ်တခွါဒူၣ်န့ၣ်နာ်က့ဒီး အဖါတံၢ်တဂၤနာ်က့န့ၣ် တလူၤဃုအီၤလၢၤဘၣ်တဲဝဲ. ပှၤဒွးလီၤလၢအမုၣ်အဖါတံၢ်တဒူၣ်န့ၣ်ဒုး ဒွးလၢ ဖိၣ်ဃဲဒၣ်ဝဲ, ဖိၣ်ဃဲဆၢခိၣ်ကဒီး မ့ၢ်သံဒီးသံဒၣ်ဝဲ ဘီလၢဘၣ်လုၢ်ဒံးနၤ. ပှၤဒွးလီၤလၢ လီၤမၢ်နာ်က့သ့ၣ် အဖါတံၢ်သ့ၣ်တဖၣ်န့ၣ် အမုၢ်ဂၤဒီးတခွါဒူၣ်န့ၣ်န့ၣ် တကနၣ်ဃုဝဲဘၣ် တခဲဝဲဘၣ်. လီၤမၢ်လီၤမၢ်ဒၣ်ဝဲန့ၣ် ပှၤဒွးလီၤမး, ဟးသံန့ၣ်သ့ၣ်န့ၣ် ပှၤတခဲဘၣ်. ဒီးမ့မ့ၢ်ဘၣ်ဃးလၢ ဖးဟုထံန့ၣ်ဒုး ဟဲအိၣ်ဂၤလၢတၢ်လီၢ်မုာ်တၢ်လီၢ်ယုၢ်လီၤနၤ. အိၣ်ဘၣ်လၢဟံၣ်တမ့ၢ်တဲတီတီန့ၣ် ဟံၣ်ရၢၢ်န့ၣ်န့ၣ်မုာ်တဲဝဲ. ဒီးသဝီသ့ၣ်တဖၣ်န့ၣ် အါတက့ၢ်လၢ ပှၤဒူဖိသဝီဖိသ့ၣ်တဖၣ်န့ၣ် အဲၣ်လိာ်သးတဂၤဒီးတဂၤတဲဝဲ. ဒီးပာ်ကဲလိာ်သးဒိၣ်မးတဲဝဲ. ဒီးတုၤမ့ၢ်လၢဖးဟုထံန့ၣ် လဲၤအိၣ်ဝဲဒၣ်ဖဲသဝီတဖျၢၣ်န့ၣ် အပူၤယံာ်ထီၣ်ယံာ်ထီၣ်ဘျီန့ၣ် သ့ၣ်ညါသ့ၣ်ခိးပှၤကညီအါထီၣ်အါထီၣ်ဒီး ပှၤသ့ၣ်ညါသ့ၣ်ခိးအါထီၣ်ယံာ်လီၤ ဖဲန့ၣ်န့ၣ်. ဖးဟုထံန့ၣ် ဒွးလၢတၢ်ခါအံၤဒုန့ၣ် သဝီတဖျၢၣ်ဒုမုာ်တၢ်ဒု ဖးဟုထံနာ်က့န့ၣ် တဲဝဲဒၣ်တၢ်လဲၤအိၣ်ဖဲန့ၣ် တၢ်လဲၤဟးရ့ဒီးဖုသးပှၢ်ဖဲန့ၣ်တဂၤနၤ. မ့ၢ်ဘၣ်ဃးလၢဖုသးပှၢ်တၢ်နာ်က့န့ၣ် တဲဝဲဒၣ် ခိၣ်ဝါနၢ်ဝါ သူၣ်ပှၢ်သးပှၢ်တကဲလၢၤလံဘၣ်နၤ, ဖုသးပှၢ်တၢ်ဒုးအိၣ်ဒီးဃံဒီးဘ့ၣ်က့ၤလီၤနၤ. ဖဲလီၤန့ၣ် ဖါဟုၣ်ထံၣ်န့ၣ် တၢ်လဲၤဝံန့ၢ်ဝဲဒၣ်ဖုသးပှၢ်န့ၣ်ထံတဂီၤတဘျီ ဟါတဘျီ, တၢ်လဲၤဒိးန့ၢ်ဝဲဒီးသ့ၣ်မုၣ်တဘျီတဘျီနၤ, တနွံတဘျီအခံဘျီန့ၣ် တၢ်လဲၤဒိးန့ၢ် တၢ်မၤန့ၢ်ဝဲဒၣ်ဖုသးပှၢ်န့ၣ်သ့ၣ်မုၣ်တဘျီဘျီ, တၢ်လဲၤဝံန့ၢ်ဝဲထံဘျီဘျီတဲဝဲ ဖုသးပှၢ်န့ၣ်ဘၣ်တနံၤန့ၣ် ဖါဟုၣ်ထံၣ်န့ၣ် တၢ်လဲၤဝံန့ၢ်အီၤထံဘျီန့ၣ် တၢ်လဲၤဝံန့ၢ်ဝဲထံတၢၢ်န့ၣ် တၢ်ဟဲက့ၤပာ်လီၤန့ၢ်ဝဲဘျီန့ၣ် ဖုသးပှၢ်န့ၣ် တၢ်ကိးဝဲဒၣ်လၢဖါဟုၣ်ထံၣ်န့ၣ်တဲဝဲ, တၢ်လံၤဖိဧၢ ဟဲဃီၤကွၢ်ဆူဖုအိၣ်တစဲးဖိနၤ. ဖဲဘျီဒီး ဖါဟုၣ်ထံၣ်ဒီး ဒ်သိးဖုသးပှၢ်ကိးဒီး အဝဲဒၣ်တခိၣ်ဒိၣ်ခံဃၢဘၣ် လဲၤဃီၤဝဲဒၣ်လီၤနၤ. လဲၤဃီၤလၢဖုဖးဒိၣ်တၢ်န့ၣ် အဖၣ်ကွၢ်ထံးန့ၣ် တဲဝဲဒၣ် ဖုဖးဒိၣ်တၢ်န့ၣ် တၢ်တိၢ်ဝဲဒၣ်တဘျုးန့ၣ်ဃဲဃဲနၤ, အ့ၣ်ဝဲဒၣ်တန့ၢ်လၢၤဘၣ် တိၢ်ဘျဲးအီၣ်ဝဲလီၤနၤ. တၢ်တိၢ်ဝဲလၢဆၢၣ်တိၢ်ပူၤန့ၣ် ပှၤတိၢ်ဝဲဒၣ် တဘျုးလၢသဲးသၣ်ဆၢၣ်တိၢ်န့ၣ် တၢ်တိၢ်ဝဲဃဲဃဲ ကျီကျီကျီကျဲကျဲကျဲဒီး တၢ်အီၣ်ဝဲဃဲဃဲ တၢ်ကမၢဝဲ, တၢ်ကိးဝဲဒၣ်ဖါဟုၣ်ထံၣ်န့ၣ် တဲဝဲလံၤဖိဟဲဆ့ၣ်နီၤလၢဖုပာ်ထံၣ်နၤ, ဖုအဲၣ်ဒိးသံကွၢ်နၤတၢ်တမံၤ ဖဲလီၤဒီးဖါဟုၣ်ထံၣ်န့ၣ် လဲၤဃီၤလၢဖုဂၤန့ၣ်အကပၤလီၤန့ၣ်, ဆ့ၣ်နီၤလၢဖုဂၤန့ၣ်အကပၤလီၤတဲဝဲ. ဆ့ၣ်နီၤဘျီန့ၣ် ဖုသးပှၢ်န့ၣ် တၢ်သံကွၢ်တၢ်လံၤဖိဧၢ, ဒီးမ့ၢ်ဒူဖိသဝီဖိဒီးပှၤလီၤဂာ်ဒ်သိးနၤ ယတထံၣ်ဘၣ်နီတဂၤဘၣ်နၤ, မ့ၢ်နဲနအိၣ်နဆိးတၢ်လီၢ်ဖဲလဲၣ်နၤ, ဒီးနဟဲအိၣ်ဖဲသဝီတဖျၢၣ်ဖးယံာ်လံဧါ. ဖုဧၢ, ယၤအံၤဒုး ယကဲဝဲဒၣ်ယမိၢ်ယပၢ်သံလၢယအိၣ်ဖျဲၣ်လီၤခါလံနီၤ, ဒီးယဒိၣ်ထီၣ်လၢမုၢ်ဂၢ်ဖါတံၢ်သီကျါဒီး တမုၢ်တခွါသီကျါဒီး ပှၤမၤနၢၤမၤဃၣ်ယဲလီၤနၤ. ယသဝီဒၣ်လဲာ်န့ၣ် ပှၤတတူၢ်လိာ်ယၤဘၣ်, ပှၤတအဲၣ်ယၤနီတဂၤဘၣ်အဃိန့ၣ်ဒီး ယစံၣ်ပီဝဲဒၣ်ဖါတံၢ်တဂၤလၢအမၤဝဲဒၣ်မီၤခိန့ၣ်, ဟဲက့ၤမူၤမီၤခိဒီး ယဟဲစံၣ်ပီအခံဒီး ယဟဲတုၤညီဝဲဒၣ်လၢနသဝီတဖျၢၣ်အံၤန့ၣ်, ဒီးယဟဲအိၣ်ဖဲန့ၣ် န့ၢ်ညီဒၣ်သၢနံၣ်လွံၢ်နံၣ်ကပှဲၤလီၤနၤ. အဃိန့ၣ်ဒီး ယဟဲဒ်သိးနသ့ၣ်ညါအသိးန့ၣ် ယဟဲဒၢနၤထံယကွၢ်နၤဒီးနသူၣ်ပှၢ်သးပှၢ်, မ့ၢ်နဖိနလံၤတအိၣ်ညါဖု. တၢ်လံၤဖိဧၢ, မ့ၢ်ဖုဖိလံၤဒုးသ့ၣ်ညါယဘၣ်နၤ တနီၤဒီးထီၣ်ပှၢ်လီၤဖးလဲၣ် အိၣ်လၢမုၢ်ထီၣ်တဂၤမုၢ်နုာ်တဂၤဒီးလဲၤဆူၣ်အံၤဆူၣ်ဘါလီၤဒီး ဟဲက့ၤကွၢ်က့ၤဖုတတုၤတတီၤလၢၤဘၣ်နၤ. ဒီးတၢ်ဘျုးတၢ်ဖှိၣ်ကီးလၢ နဟဲဒၢၣ်န့ၢ်ဖုထံတနံၤတခံဘျီညါအဃိန့ၣ်ဒုး တၢ်ဘျုးတၢ်ဖှိၣ်လီၤနၤ. ဒီးနဟဲဒၢၣ်န့ၢ်ပျၢ်ဒီးဖုသ့ၣ်မုၣ်ဃိဝါယၤန့ၣ် အါလၢဖုဒုးဘၣ်စံးဘျုးစံးဖှိၣ်နၤတပှၢ်နၤ. ဖါဟုထံၣ်န့ၣ် ကွၢ်ထီၣ်ဖုဂၤန့ၣ် မဲာ်တဲဝဲဒၣ်ဖုဧၢ တဘၣ်ကိၢ်ဘၣ်ဂီၤတဂ့ၤ. ဘၣ်ဃးလီၤလၢတၢ်ရဲၣ်ဒုး တၢ်လံၤဖိမုၢ်ချုးဒုး တၢ်လံၤဖိမၤစၢၤနၤသ့လီၤနၤ. ဘျီန့ၣ် ဖုဖးဒိၣ်န့ၣ် တတဲဝဲဒၣ်နီတမံၤဒံးဘၣ်ဖဲန့ၣ်ဆၢကတီၢ်န့ၣ်, ဖုဖးဒိၣ်ကွၢ်အီၤညါဘျီန့ၣ် တကၠိဖိလီၤဒီး တဲဝဲဒၣ်ဖါဟုထံၣ်န့ၣ် ကၢထီၣ်ခံက့ၤလီၤနၤ. က့ၤလီၤဝဲဒၣ်ဆူလၢဖါတံၢ်လၢတၢ်ဟဲအိၣ်ဒီးဝဲလၢဖါတံၢ်တၢ်န့ၣ်ဟံၣ်န့ၣ် ဘျီဒီးက့ၤအိၣ်ဒီးဝဲတပျၢ်မုၢ်ဆ့ၣ်ထီၣ်သီတနံၤခံနံၤဘျီန့ၣ် ဘၣ်ဘၣ်ဃးလၢ ဖါဟုထံၣ်န့ၣ် တၢ်အိၣ်ဒီးဖါတံၢ်တၢ်န့ၣ်ဟံၣ်နာ်က့န့ၣ်, ဘၣ်ဃးလီၤလၢထံအဒိၣ်သ့ၣ်မုၣ်ဃိဝါတၢ်ဖံးတၢ်မၤဒ်သိးမၤဝဲသ့အလီၢ်တဖၣ်န့ၣ်ဒုး ပှၤတလိၣ်မၢအီၤနီတဂၤဘၣ်တဲဝဲ, မၤဟံၣ်ပူၤဃီပူၤတၢ်မၤန့ၣ် ဖဲအဝဲမၤဝဲသ့တရၢၢ်န့ၣ် ပှၤတလိၣ်တဲနီတထံၣ်အီၤန့ၣ် မၤဝဲလၢပှဲၤပြးပြးလီၤနၤ. ဒီးမုၢ်ဂၤဖါတံၢ်ခံဂၤန့ၣ် တၢ်အဲၣ်အီၤဒိၣ်မးဒီး အဝဲဒၣ်ဖါတံၢ်ဒီးအဖိမုၣ်ဖိခွါသ့ၣ်တဖၣ်န့ၣ် အဲၣ်ဝဲဒၣ်ဖါဟုထံၣ်ဒိၣ်မးတဲဝဲ, ပာ်လီၤသးဒ်သိးလၢပုၢ်လၢဝဲၢ်လီၤနၤ. မုၢ်ဆ့ၣ်ထီၣ်သီတနံၤန့ၣ် ဖါဟုထံၣ်န့ၣ် တၢ်လဲၤထီၣ်ဆူဖုသးပှၢ်ဟံၣ်ဒီးလံနၤ. တၢ်လဲၤတဲဖုဧၢ, တၢ်နံၤညါမ့ၢ်ဒီး နထံအိၣ်ဒံးဧါနၤ, နထံအိၣ်ဒံးဧါ, ဘၣ်လဲၤဒိးနၤသ့ၣ်မုၣ်ဒံးဧါနၤ. ဖုသးပှၢ်န့ၣ် တဲဝဲတၢ်လံၤဖိဧၢ, တလိၣ်ဘၣ် တလိၣ်ဘၣ် တလိၣ်ဘၣ်. ထံလၢနလဲၤဒၢၣ်မဟါကၢခံတၢၢ်န့ၣ် တလၢာ်ဒံးဘၣ်, ဖုသူတလၢာ်ဒံးဘၣ်. အအိၣ်ဒံးနီၤ, တဘၣ်ကိၢ်ဘၣ်ဂီၤရ့ၣ် တၢ်လံၤဖိ. ဒီးဟဲထီၣ်လၢဟံၣ်ပူၤမၢ်ဖုတဲ, ဟဲအီၣ်ကီးတဘျုးဒီးဖုမၢ်နၤ, ဟဲထီၣ်ဟဲထီၣ်. ဖဲလီၤဒီး တၢ်တဲဝဲဒၣ်ဖါဟုထံၣ်န့ၣ် လဲၤထီၣ်ဝဲဒၣ်လၢဖုသးပှၢ်ဟံၣ်လီၤ. ဖုသးပှၢ်တုၤမ့ၢ်လၢဖါဟုထံၣ်လဲၤထီၣ်လၢဖုသးပှၢ်ဟံၣ်ပူၤတၢ်နံၤညါန့ၣ် ဖုသးပှၢ်န့ၣ် ပ့းတံၢ်တြဲၤနၤတဲဝဲ. ဖုသးပှၢ်န့ၣ် ပ့းတံၢ်ဝံၤအတြဲၤဃဲကနၤဘျီန့ၣ် တဲဝဲတၢ်လံၤဖိဧၢ, ဟဲဆ့ၣ်နီၤလၢဖုဖးကွၢ်ထံး, ဟဲဆိးဒီးမ့ၣ်အူဃဲဃဲ ဟဲဆ့ၣ်နီၤလံနၤ. ဖုကတဲနၤတၢ်တမံၤ, ဟးတဲပှၤကညီနီတဂၤတဂ့ၤတဲဝဲ. ဖုကတဲနၤတၢ်တမံၤ, နဂီၢ်လီၤအဃိန့ၣ်န့ၣ်, ဟးတဲပှၤကညီနီတမံၤတဂ့ၤအီၤဖုတဲ. ဒီးဖါဟုထံၣ်တဲဝဲ ဖုဒီးဘၣ်နီတမံၤဝဲသ့ဧါနၤ, မ့ၢ်တဲပှၤတၢ်ယၤဒုးတၢ်လိၣ်ကိၢ်ဘၣ်နၤ. ဖဲန့ၣ်ဘျီန့ၣ် တဲဝဲဒၣ်ဖုဖးဒိၣ်တဂၤန့ၣ် တၢ်ထုးလီၤဝဲဒၣ်အဝဲ တၢ်ဂီၤဂီၤတက့ၢ်နၤတဲဝဲ. တၢ်ဂီၤဂီၤတက့ၢ်န့ၣ် လီၤဂာ်လၢထဲကူၣ်ဒီးတမ့ၢ်ဘၣ်နၤ, လီၤဂာ်လၢခိၣ်ဖၢၣ်ဒီးတမ့ၢ်ခိၣ်ဖၢၣ်ဘၣ်နၤ. အိၣ်ညါဘီဂီၤဘီဂီၤဖဲန့ၣ် တက့ၢ်န့ၣ် တမ့ၢ်လၢဂီၤဆှုၣ်တလၢာ်ဘၣ်နၤ. ဘီကဲးကဲးဂီၤကဲးကဲးတက့ၢ် တဲဝဲ တၢ်က့ညါတက့ၢ်ဘျီန့ၣ် ထုးလီၤဝဲဃဲကနၤ ထုးလီၤဝဲဃဲကနၤဖဲန့ၣ်ဘျီန့ၣ် တဲဝဲဒၣ် တၢ်တဲဝဲတၢ်လံၤဖိဧၢ, နလီၢ်ကီဧါ တၢ်ဂီၤခါအံၤန့ၣ်, နမ့ၢ်လီၢ်ကီပှၢ်တၢၢ်န့ၣ် ဖုကဆဲးနၤလၢနလိၤ တဲဝဲ, ဖုကမၤန့ၢ်နၤဒီးအသးနၤ, ဖုကသီနၤဒီးအသး, အဃိန့ၣ်ဒုး အကဲလၢအ့ကွဲးမး တၢ်ခါအံၤန့ၣ် နလီၢ်ကီဧါ တၢ်လံၤဖိ. ဖဲန့ၣ်န့ၣ် တဲဝဲဒၣ် ဖိၣ်ဃဲဖါဟုထံၣ်န့ၣ် ကွၢ်ဝဲဒၣ်ဖုသးပှၢ်တဂၤန့ၣ် တဲဝဲဒၣ် ဖုဧၢ, ကွၢ်လၢနတၢ်ဘၣ်နသးလီၤနၤ, မ့မ့ၢ်လၢတၢ်လံၤဖိဒီးလီၤကီကၠီ, မ့ၢ်ဘၣ်ဃးလၢလိၤမ့ၢ်ကံၣ်ယီၢ်မ့ၢ်ကံၣ်တကွဲးန့ၣ်ဒုးန့ၣ်, ဂ့ၤဂ့ၤအၢဂ့ၤဒုးန့ၣ် ပှၤတၢ်လံၤဖိလီၤကီဒီးပှၢ်နၤ မ့ၢ်ထံၣ်လၢပှၤဆဲးလိၤဒုးန့ၣ်, ဒီးဖဲန့ၣ်ဆၢကတီၢ်န့ၣ် ဖုသးပှၢ်တဲအီၤ ဆ့ၣ်နီၤတၢ်လံၤဖိ ဆ့ၣ်နီၤ ဆ့ၣ်နီၤ, ဒီးတဲဝဲဒၣ်ဖးဂုာ်ထံန့ၣ် ဆ့ၣ်နီၤဃဲၤကနၤ, အီၣ်ဒီးတဘျုးဃဲၤဃဲၤ တဲဝဲယဲၢ်ဒီးတဘျုးမံၤမံၤဖဲန့ၣ်န့ၣ်, တၢ်ကွၢ်ထီၣ်ဖုသးပှၢ်န့ၣ် ဖုသးပှၢ်န့ၣ်ဒုး ဖးဝဲဒၣ်လ့တဘ့ၣ်န့ၣ် တဲဝဲဒၣ်ဖးဝဲဒၣ်လ့ အဝဲတၢ်ကံးညာ်တက့ၢ်န့ၣ်, ဖးဝဲဃဲၤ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 တပျၢ်ဘျီန့ၣ် တဲဝဲဒၣ်, တၢ်ချံးထီၣ်ဝဲလွံၢ်နၢၣ်နၤ, တၢ်ချံးထီၣ်ကဒါဝဲလွံၢ်နၢၣ်အံၣ်အံၣ်ဖိဘျီန့ၣ် တၢ်ပာ်လီၤဝဲဃဲကနၤ တၢ်ပာ်လီၤဝဲဃဲကနၤဘျီန့ၣ် တဲဝဲဒၣ်, ဖုသးပှၢ်တၢ်န့ၣ်ဒုး တၢ်လဲၤဃီၤလၢဟံၣ်ကပၤန့ၣ်, တၢ်လဲၤဃီၤလၢအဟံၣ်ကပၤဘျီန့ၣ် တၢ်လဲၤထုးထီၣ်လၢတၢ်ဘိၣ်တၢ်စှၤလၢ ဘျးလီၤဝဲဒၣ်လၢအဖုဒါကပၤန့ၣ် တၢ်စှၤဖဲန့ၣ်တစှၤနၤ, လဲၤထုးထီၣ်တၢ်စှၤတစှၤန့ၣ် တဲဝဲဒၣ်တၢ်ထုးထီၣ်ဝဲဒၣ်ထးဆဲးဖိတဘိနၤ, ထးဆဲးဖိတဘိန့ၣ်ဒုး နဘၣ်တဲတီတီန့ၣ် တဲဝဲနကွၢ်ထးဖိဒီဘိလီၤနၤ ထးဒီဘိလီၤနၤ, ဖဲန့ၣ်န့ၣ် ပှၢ်ဖးအုထံဒုးကွၢ်စူၣ်ကယီကယီနၤ ဖုတဂၤဒုးထုးထီၣ်ထးတၢ်ဘိၣ်တၢ်စှၤတကျး, အိၣ်ညါတစှၤတစှၤတစှၤဒီးတၢ်ဘိၣ်တၢ်စှၤတကျးဒုးဖးယံၤဖးစၢၤလံအသးနၤ, လၢပျၢၤလၢကစၢၤလံအသးနၤ ထီၣ်ဘှ့ၣ်ထီၣ်ဃးထီၣ်သူထီၣ်လါလၢာ်လံဒီး ဖျီန့ၣ် ဖုသးပှၢ်န့ၣ် ဟဲက့ၤဃီၤဃဲကနၤ ဟဲက့ၤဘှၣ်လီၤတၢ်ဃဲဃဲန့ၣ် တမ့ၢ်လၢဘှၣ်လီၤယိယိဖိဘၣ်တဲဝဲ, ဘှၣ်လီၤခီခီန့ၣ် ပဒိးတၢ်ခီခီလီၤ ဖုဖးဒိၣ်န့ၣ်, ပဒိးတၢ်ဖဲန့ၣ် တပျၢ်လီၤန့ၣ် ဘှၣ်လီၤဝဲဒၣ်ထၢၣ်ဖိတဖျၢၣ်န့ၣ်အပူၤဘျီန့ၣ်, ပှၢ်တဲဝဲဒၣ်နၢမူတံၢ်နၤတဲဝဲဒၣ်, ဘၣ်ဃးလၢတၢ်စှၤတဖိအိၣ်ဖဲန့ၣ် တၢ်စှၤသူသူတစှၤန့ၣ် ဒုးနၢမူဒၣ်ဒုး တုၤမ့ၢ်လၢဖုဖးဒိၣ်တၢ်န့ၣ် ဘှၣ်လီၤဝဲန့ၣ် နၢမူယါဖးန့ၣ်န့ၣ် ဒၢးတဖျၢၣ်န့ၣ်အပူၤန့ၣ် နၢမူဒီဖျၢၣ်တဲဝဲ, နၢမူတၢ်တခါန့ၣ်ဒုး တမ့ၢ်လၢနၢမူဖိနၢမူကဲလၢၤဘၣ်တဲဝဲ, ဖဲန့ၣ်ဘျီန့ၣ် ဖုသးပှၢ်န့ၣ် တဲဝဲဒၣ် တၢ်မၤတၢ်လူလီၤဝဲဒၣ်ဒီးသိတစဲးနၤ သိတခါနာ်က့ တမ့ၢ်လၢသိယိယိဖိဘၣ်တဲဝဲ သိတခါန့ၣ်န့ၣ် အိၣ်ဝဲဒၣ်လၢတၢ်စှၤတစှၤယဲလီၤအပူၤလီၤနၤ, ဖဲန့ၣ်န့ၣ် တဲဝဲဒၣ်တၢ်လံၤဖိဧၢ, နမ့ၢ်ကတဲာ်ကတီၤသးလၢ နကဆဲးန့ၢ်ဘ့ၣ်လီၤနဆ့ကၤနၤ, ဖးဟုထံနၤဘ့ၣ်လီၤဆ့ကၤလီၤ တဲဝဲဒၣ်နံၤညါန့ၣ်ဒုး ဘ့ၣ်လီၤဆ့ကၤဖးနၤ, ဖဲန့ၣ်ဘျီန့ၣ် တဲဝဲဒၣ်ဖုသးပှၢ်ဖုဖးဒိၣ်တၢ်န့ၣ် တၢ်ဆဲးန့ၢ်ဝဲဒၣ်ဖးဟုထံချၢဃံဆိနၤတဲဝဲ, တုၤမ့ၢ်လၢဖးဟုထံဘ့ၣ်လီၤဆ့ကၤလီၤန့ၣ် ဖုသးပှၢ်ဆဲးတၢ်ခီခီ ပဒိးတၢ်ခီခီဒီး ဖူလီၤဝဲဒၣ်ဒီးသိနၢမူတခါန့ၣ်ခီခီလီၤနၤ တပျၢ်ဖိဆဲးဒီးဝဲတပျၢ်စးထီၣ်လၢခိၣ်သးဃံချၢဃံလီၤတုၤလၢအခီၣ်နၢၣ်ခံန့ၣ်တဲဝဲ, ဆဲးဝဲန့ၢ်ဝဲဖဲန့ၣ်တပျၢ်ဝံၤဘျီန့ၣ် တဲဝဲဒၣ် ဖုဖးဒိၣ်န့ၣ် တၢ်လဲၤထုးထီၣ်ဃဲတဘ့ၣ်လၢ ကျ့ဃါဝဲလၢအ့ၣ်အ့ၣ်န့ၣ် ဖှဲကၠီကနၣ် နဖှဲဝါကနၣ်န့ၣ်ဒုး ပှၢ်နဘ့ၣ်တဃဲးညီန့ၣ် တဲဝဲဒၣ် ဃဲကနၣ် ဃဲတဘ့ၣ်န့ၣ်ဒုး အ့ၣ်ယုၢ်ကနၣ် ကလံၤဟဲကယီကယီနဒီလီၤဝဲဒၣ်နခိၣ်သူန့ၣ် တဲဝဲဒၣ် တဲဖျးဖျးလီၤဃဲတဘ့ၣ်န့ၣ် အ့ၣ်တမီၢ်န့ၣ်န့ၣ်, တကၠိဖိန့ၣ် ဖုဖးဒိၣ်န့ၣ် ကျီလီၤညါဝဲဒၣ် ဖးဟုထံချၢဃံန့ၣ် အဖီကနၣ်ဒီးဃဲတဘ့ၣ်န့ၣ်, ပှၤသွံၣ်ထီၣ်ဒီးကယီကယီနၤ တဲဝဲဖဲန့ၣ်န့ၣ်, ဖးဟုထံကိးတကိးအံၤဒီးဖဲန့ၣ်န့ၣ်, ဖုဖးဒိၣ်ကျီလီၤညါဖီကနၣ်န့ၣ် တဲဝဲဒၣ် တၢ်သွံၣ်ထီၣ်ဒီးကယီကယီဘျီန့ၣ် ဖုသးပှၢ်န့ၣ် စးထီၣ်ဆဲးဒီးလီၤနၤ တဲဝဲ, ဆဲးခီခီ ရိးပဒိးတၢ်ခီခီ ဆဲးခီခီပဒိးတၢ်ခီခီန့ၣ် ဆဲးဝဲဒၣ်န့ၣ် တၢ်ကွၢ်ဝဲဒၣ်ဒီးအ့ဖိတဘ့ၣ်န့ၣ် လၢအချံးထီၣ်ဝဲလွံၢ်နၢၣ်ဖိတဘ့ၣ်န့ၣ် တၢ်ကွၢ်ဝဲဒၣ်တၢ်ဂီၤခါန့ၣ်ခီခီဒီး ပဒိးတၢ်ခီခီဒီး တဲဝဲခီခီဒီး ဖူလီၤဝဲဒၣ်ဒီးသိတခီခီဒီး ဘျဲကၠီလီၤဝဲဒီးသိတခီခီန့ၣ် တဲဝဲ ဒီးကျီကွၢ်ဝဲဒၣ်တဝီတဝီ တဝီတဝီ တုၤမးလၢကျီဝဲဒၣ် ဖးဟုထံခိၣ်သၣ်ဃံတနၢလၢၤဘၣ်, ကျီဝဲဒၣ်ဖးဟုထံသးနါပှၢ်တနၢလၢၤဘၣ်, ကျီဝဲဒၣ်ဖးဟုထံအစုအခီၣ် တဘၣ်နီတမံၤလၢၤဘၣ်ဘျီန့ၣ် တဲဝဲဒၣ် သွံၣ်တထီၣ်မတၤတထီၣ်နီတမံၤလၢၤဘၣ်န့ၣ် ပှၤဖုသးပှၢ်န့ၣ်ဒုး ဒွးဒုးတၢ်တဝီညါဒုး ဘိးဘၣ်ဂီၢ်ထီၣ်လံ တၢ်လံၤဖိ, ဘိးဘၣ်ဂီၢ်ထီၣ်လံ အိၣ်ခိးဒံးအီၤဖုတဲ, အိၣ်ခိးဒံး အိၣ်ခိးဒံး တၢ်ညီဂၢၢ်ဒုးထီဒါဟီနၤ တၢ်တနံၤညါဒုး ပှၤအိၣ်ခိးဒံးအီၤ အိၣ်ခိးဒံးအီၤနၤ ဖုဖးဒိၣ်န့ၣ် တၢ်လဲၤဃီၤလၢတၢ်ကပၤန့ၣ် တၢ်လဲၤထုးထီၣ်ဒီဖိတဘ့ၣ်နၤ, ဒီဖိတဘ့ၣ်န့ၣ်ဒုး ပှၤကနၣ်ဒုးဝါဆံကနၤအံၤလီၤ. ဟဲဃီၤလီၤန့ၣ် ဆဲးဝဲဒၣ်ဖးဟုထံတီတီဝဲအသးနါပှၢ်န့ၣ် ကၠိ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 , ဆဲးဝဲဒၣ်ဖးဟုထံချၢဃံန့ၣ် ကၠိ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 , ဆဲးဝဲတမဲာ်ညါသၢထံၣ် လီၢ်ခံသၢထံၣ်န့ၣ် ဆဲးဝဲဒၣ်ခိၣ်သၣ်ဃံန့ၣ် သၢထံၣ်နၤ, ကၠိကၠိကၠိနၤ. တဘျီညါဒုးန့ၣ် တၢ်လံၤဖိဧၢ, နတၢ်ဒုးတဘျီညါန့ၣ်ဒုး နုာ်လီၤန့ၢ်လံ နုာ်လီၤန့ၢ်လံ, ဘၣ်ဂီၢ်ထီၣ်လံ. နာ်က့န့ၣ် တၢ်သိၣ်တၢ်သီလၢနဂီၢ်န့ၣ် ဖုကတဲနၤ တၢ်သိၣ်တၢ်သီဒ်လဲၣ်န့ၣ်, နဲဒၣ်အံၤန့ၣ် နတဘၣ်သူၣ်ဒိၣ်သးဖျိးထီၣ်တၢ်ညီညီဘၣ်. ဒီးပှၤမ့ၢ်မၢဝဲဒၣ်လၢတကြၢးဘၣ်အလီၢ်န့ၣ် နတဘၣ်မၤဘၣ်. ဘၣ်ဆၣ်သနာ်က့ ပှၤမ့ၢ်မၤနၤဒုးနဘၣ်မၤဆၢလီၤ. ဒီးပှၤမ့ၢ်ဘူၣ်နၤဒုးနဘၣ်ဘူၣ်ပှၤညီအံၤလီၤ. ဒီးပှၤလၢမ့ၢ်လိၣ်ဘၣ်တၢ်မၤစၢၤလၢနအိၣ်, ဒီးနမၤစၢၤအီၤမ့ၢ်သ့အလီၢ်န့ၣ်, နကတဘၣ်ဂ့ၢ်ပူၤဘၣ်. နကဘၣ်မၤစၢၤဖဲ နမၤစၢၤသ့အလီၢ်န့ၣ် နကဘၣ်မၤစၢၤလၢတၢ်သူၣ်အိၣ်သးအိၣ် နကဘၣ်မၤစၢၤလၢအဂ့ၤကတၢၢ်လီၤ. ဒီးတကးဒံးဘၣ်န့ၣ် ဒူဖိသဝီဖိသ့ၣ်တဖၣ်န့ၣ် မ့ၢ်မၢအီၣ်နၤတမံၤမံၤလၢနမၤစၢၤအီၤသ့အလီၢ်န့ၣ် နကဘၣ်မၤစၢၤ. စးထီၣ်မ့ၢ်လီၤန့ၣ် ဖးဂုာ်ထံကွၢ်ထီၣ်ဖုဖးဒိၣ်မဲာ်န့ၣ် တဲဝဲဒၣ်တၢ်ဘျုးတၢ်ဖှိၣ်လီၤဖု, ယတိၢ်နီၣ်န့ၢ်ပြး မ့ၢ်ဘၣ်ဃးလၢနတဲန့ၢ်ယၤတၢ်ရၢၢ်ဒုန့ၣ်, နတၢ်သိၣ်တၢ်သီရၢၢ်ဒုလၢယဂီၢ်ဒုတမ့ၢ်တၢ်ကီဘၣ်. ဒီးဖဲန့ၣ်န့ၣ် ဖုဖးဒိၣ်တဲအီၤ, တၢ်လံၤဖိ, ဖုကွၢ်နၤဃဲဃဲလံ. ဖုသ့ၣ်ညါအဃိန့ၣ်န့ၣ် ဖုမၤန့ၢ်နၤယ့ၢ်လီၤနၤ နတၢ်ခါအံၤဒု. စးထီၣ်ဖဲလီၤန့ၣ် တဲဝဲဒၣ်ဖးဂုာ်ထံန့ၣ် တဲဝဲဒၣ်တၢ်ညၣ်ဂၢၢ်ထီၣ်ကနီၤကရဲတၢ်တဝါထီၣ်ပယါဒံးနၤ, ပှၢ်ကပၢၤခးကနံၣ်ခးလၢယ့ၢ်လီၤတဘျီညါန့ၣ်ဒု. တၢ်တဲဖုဖးဒိၣ်တၢ်ဘျုးလီၤန့ၣ် ပှၢ်က့ၤလီၤလၢအဟံၣ်ဘျီန့ၣ်ဒု ပှၢ်ကံၣ်ကွ့ဒီဂၤဒီးမ့ၢ်ယါ, ဖုဖးဒိၣ်ဆဲးန့ၢ်အီၤထံၣ်န့ၣ် တဲဝဲဒၣ်ကံၣ်ကွ့ဒီဂၤ, ချၢဃံဧါ မဲာ်သၣ်အစုခီၣ်ဧါ, ဘၣ်တဲတီတီန့ၣ် ကံၣ်ကွ့ပာ်ကၠါဒီဂၤလီၤ. က့ၤလီၤတုၤလၢဖါတံၢ်တဂၤန့ၣ်ဟံၣ်ဘျီန့ၣ် ဖါတံၢ်တဂၤန့ၣ် တၢ်ကၠီၣ်ထံအီၤယ့ၢ်လီၤနၤတဲဝဲ, ဒီးတၢ်ဖိဒိၣ်ဒီးတၢ်နံၤညါ ကံၣ်ကွ့ဒီဂၤညီမ့ၢ်တၢ်နံၤညါဒု တံၤတဲနလဲၤမၤဖျဲၣ်ပာ်လီၤ. လဲၤထီၣ်လၢဖုဒီးဆၢခိၣ်တဂၤန့ၣ်အိၣ်န့ၣ်, ဖုဂၤန့ၣ်ဒီး ကွၢ်ယၤဒီးလဲၤလိၣ်ယၤလဲၣ် တၢ်သူၣ်အိၣ်သးအိၣ်ယၤဒ်လဲၣ်ဒီး တၢ်ပျၢ်န့ၢ်သ့ယၤယလိၤဒီးကံၣ်ကွ့ညီဒီဂၤလံနာ်က့ဒု တၢ်ဖိဒိၣ်တၢ်တဝါကထီၣ်တၢ်ညၣ်ဂၢၢ်ထီၣ်ညီနၤမ့ၢ်ဝဲဒုဒီး ပာ်ရၤမူဒု ဘၣ်မၤလီၤညီပာ်ရၤတတိၢ်ခံတိၢ်ယဲၢ်နၤသုနၤ. ဖါတံၢ်တဂၤန့ၣ်တဲဝဲ ဒီးတၢ်ဖိဒိၣ် ဒီးဒၣ် ခဲအံၤကၠိဒုဒၣ် ပှၤဆဲးပှၤလိၤဒုဒၣ် ပှၤမုၣ်ကနီၤစဲးကတၢၢ်ဒီး ပှၤပိာ်ခွါလၢမ့ၢ်တဆဲးအလိၤဘၣ်တဂၤဒုဒၣ် ပှၤပိာ်မုၣ်တအဲၣ်အီၤနီတဂၤ. အဃိန့ၣ်န့ၣ် ပှၤယဖိခွါန့ၣ်ဒု ဘၣ်မၢဖုန့ၣ်ဆဲးန့ၢ်အီၤယ့ၢ်နၤ, ဘၣ်မၢတၢ်ဆဲးကံၣ်န့ၢ်အလိၤတစဲးယ့ၢ်ပှၤအံၤဒု, ယဖိခွါနာ်က့ဒု မၤသးလီၤမိၢ်လီၤမိၢ်ညါဒုတပ့ၢ်ယ့ၢ်ဘၣ်နၤအဃိန့ၣ်ဒု, နတဲဝဲဒၣ်ဖဲန့ၣ်ဒု တုၤမ့ၢ်လၢဖးဂုာ်ထံဆဲး ဖုဖးဒိၣ်ဆဲးနီၣ်ကသံၣ်ယါန့ၣ်ဝံၤဘျီန့ၣ် တနွံတီၢ်ပူၤန့ၣ် ပှၤတလုၢ်ထံဘၣ်နၤ, ပှၤဘၣ်ဖးန့ၣ်ဒုလံတကံယ့ၢ်လီၤနၤ, ပှၤမၤတၢ်ဖံးတၢ်မၤတၢ်နာ်က့ဒု ကပၢၤခးကနံၣ်ခးန့ၣ် တနွံတီၢ်ပူၤတလုၢ်ထံဘၣ်နၤ. တုၤလၢတၢ်လဲၤလုၢ်ထံဘျီန့ၣ် တဲဝဲဒၣ်ပှၤ လိၤခုၣ်လီၤယီၢ်ခုၣ်လီၤတဲဝဲ, လိၤကိၢ်ယီၢ်ကိၢ်ကရၢၢ်န့ၣ် လီၤမၢ်လၢာ်, ပှၤကွၢ်လီၤလိၤယီၢ်ဝဲန့ၣ်ဒု ကံၣ်ကွ့ပြိပာ်လီၤနၤတဘျီညါန့ၣ်ဒုန့ၣ် ဆိကမိၣ်လီၤသးဒုဘၣ်စါကွၢ်ယ့ၢ်နၤဧၢ, တဘျီညါဒုဘၣ်စါကွၢ်လီၤသးယ့ၢ်နၤ. ပှၤတနံၤန့ၣ် တဲဝဲဒၣ် ဖိၣ်ဃဲဖးဂုာ်ထံန့ၣ် တၢ်တဲဝဲဘၣ်ဝဲဒၣ်ဖါတံၢ်လၢ တၢ်လဲၤအိၣ်ဒီးဝဲတဂၤန့ၣ် ကိးဝဲလၢမိၢ်လၢပၢ်အံၤလီၤနၤ ဖါတံၢ်ဧၢ တဲဝဲ, ဒီးတနံၤညါအံၤန့ၣ် ဒီးစးထီၣ်တနံၤညါန့ၣ် ယကအဲၣ်ဒိးဟးလိာ်ကွဲယ့ၢ်နီၤ, မ့ၢ်သုအဲၣ်ဧါနၤ, သုမ့ၢ်ဟ့ၣ်ယၤတၢ်ပျဲလၢယကဟးလိာ်ကွဲန့ၣ် အဝဲဒၣ် သုတဲယၤ, သုမ့ၢ်အဲၣ်ဟီဒီးတဲအဲၣ်, မ့ၢ်တအဲၣ်ဘၣ်ဒီးတအဲၣ်ဘၣ်ဒီးယကအိၣ်ဒီးသုဖဲလီၤနၤ. ဘျီန့ၣ် တဲဝဲဒၣ်ဖါတံၢ်ဒီးမုၢ်ဂၢ်ဒီးအဝဲ ဖးဂုာ်ထံပၢ်လၢဒီပုၢ်ဒီဝဲၢ်တကျါန့ၣ် တၢ်တဲအၢဒီးတၢ် ဘၣ်နီတမံၤဝဲသ့ၣ်ဧါ, ကွၢ်လၢနအဲၣ်ဒိးလဲၤ နဖိသၣ်ခွါထီၣ်ကီလံဒီး နအဲၣ်ဒိးလဲၤဖဲလဲၣ် နအဲၣ်ဒိးလဲၤဖဲလဲၣ်န့ၣ် လဲၤဟီ, တဘၣ်နီတမံၤဘၣ်, တဘၣ်ကိၢ်ဘၣ်ဂီၤတဂ့ၤဒီး ပသ့ၣ်နီၣ်လီၤပသးလီၤ. ဒီးမ့ၢ်ချုးမ့ၢ်ဒၣ်ဒီး ဟဲက့ၤဟးတဘျီတဘျီ, ဒီးဟဲဟးဖဲတဘျီတဘျီပၢ်ဒ်သိး နဟံၣ်နဃီနကစၢ်ဟံၣ်နကစၢ်ဃီလီၤဝဲန့ၣ်, ဒီးနပုၢ်နဝဲၢ်နမုၢ်ဂၢ်ဖါတံၢ်တကျါန့ၣ် ပာ်ဒ်သိးနမိၢ်နပၢ်န့ၣ် ဟဲပတူၢ်လိာ်နၤထီဘိလီၤနၤ. ဖဲန့ၣ်ဘျီန့ၣ် ဖးဂုာ်ထံန့ၣ် စံးဘျုးစံးဖှိၣ်ဝဲဒၣ်ဖါတံၢ်တဂၤန့ၣ်ဒီး ဟံၣ်ဖိဃီဖိဒူၣ်န့ၣ်ကိးဒံနီၢ်ဂၤဒဲးဘျီန့ၣ်, ဖးဂုာ်ထံန့ၣ် ဖျိးထီၣ်ဝဲဒၣ်ဆူဖုသးပှၢ်တဂၤန့ၣ်ဟံၣ်န့ၣ်တဲဝဲ, တၢ်လဲၤထီၣ်ဆူဖုသးပှၢ်တဂၤန့ၣ်ဟံၣ်ဘျီန့ၣ်, တၢ်လဲၤတဲဖုသးပှၢ်ဒ်နၤ, ဖုဧၢ, ယကဟးလိာ်ကွဲယ့ၢ်နၤ, တဘျီညါဒု အဲၣ်ဒိးဟးစါဝဲဝဲဒၣ် တစဲးတမှဲးယ့ၢ်အဃိန့ၣ်ဒု ဖုအဝဲတၢ်လံၤဖိကဟးလိာ်ကွဲနီၤ. အၢဒီးဖုတဲ လဲၤဟီ, တဘၣ်နီတမံၤဘၣ်နာ်က့န့ၣ် ဟဲထီၣ်လၢဖုဒၢးပူၤဒံးသုနၤ, ဟဲထီၣ်တဘျီသု, တချုးလၢနလဲၤဒံးဘၣ်န့ၣ် ဟဲထီၣ်အီၣ်ဆိတဘျုးတမီခံမီမ့ၢ်ဝံၤမးဒီး နမ့ၢ်အဲၣ်ဒိးလဲၤဒီးလဲၤသုနၤ. ဖဲန့ၣ်ဒီးတဲဝဲဒၣ်ဖးဂုာ်ထံန့ၣ် လဲၤထီၣ်ဝဲဒၣ်ဖုသးပှၢ်ဟံၣ်ဒီးလီၤနီၤ. လဲၤထီၣ်ဘျီန့ၣ် ဖုသးပှၢ်န့ၣ် တၢ်ဟ့ၣ်လီၤဝဲဒၣ်ဒ်သိး တၢ်ကံးညာ်တက့န့ၣ်တဲဝဲ, တၢ်ကံးညာ်တက့န့ၣ်လၢအအိၣ်ဒ်သိးလွံၢ်နၢၣ်တက့န့ၣ်န့ၣ်, တၢ်ချံးထီၣ်နၢ်ဆံးဆံးဖိလီၤန့ၣ် တၢ်ဖုသးပှၢ်န့ၣ် ဆွံနုာ်ဝဲဒၣ်ဆူ ဖးဂုာ်ထံအထၢၣ်ပူၤလီၤတဲဝဲ, တၢ်လံၤဖိဧၢ, တၢ်ကံးညာ်တက့န့ၣ် နတၢ်အိၣ်မူတစိၤန့ၣ် နတဘၣ်မၤလီၤမၢ်ဘၣ်နၤ, နဘၣ်တၢၤဝံၤဘၣ်, ဖဲနအိၣ်မူဒံးဆၢကတီၢ်န့ၣ် နတဘၣ်တၢၤဝံၤဘၣ်. ဖုဟ့ၣ်လီၤက့ၤတၢ်ဆူနအိၣ်လံအဃိန့ၣ်န့ၣ်, လဲၤဟီ, ဝံၤ, မၤလၢအဂ့ၤကတၢၢ်န့ၣ် လဲၤနၤ. ဖးဂုာ်ထံဒီးတဲတၢ်ဘျုးတၢ်ဖှိၣ်ဒီး အၢ ဖုဧၢ လဲၤလီၤနီၤ, အဃိန့ၣ်ဒုးကလဲၤလီၤနၤ, လဲၤပာ်လီၤနၤ, ဟဲက့ၤထံၣ်လိာ်သးလၢလီၢ်ခံ မ့ၢ်ထံၣ်ဘၣ်လိာ်သးဒီးထံၣ်ဘၣ်ဒံး မ့ၢ်တထံၣ်ဘၣ်လိာ်သးဘၣ်ဒီး ပမၤဘၣ်နီၤ, ပတၢ်ဘျုးတၢ်ဖှိၣ်ဖးဒိၣ်လီၤဖုဧၢနၤ. ဖျီန့ၣ် ဘၣ်ဃးလၢဖးဂုာ်ထံန့ၣ်ဒုး လဲၤလီၤနၤ, တဘျီညါန့ၣ် လဲၤဆူမုၢ်နုာ်တပၤန့ၣ် လဲၤ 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 လဲၤလၢကျဲန့ၣ် တဲဝဲဒၣ်, ပှၤနၤ တၢ်လဲၤထံၣ်ဝဲဒၣ်လၢကျဲန့ၣ် ပှၤအိၣ်တဖှဲးနၤ, ပှၤတဖှဲးန့ၣ်ဒုး တဲဝဲဒၣ် ဝ့ၢ်နၤ, တဂၤမၢ တဂၤမၢလၢကျဲန့ၣ်န့ၣ် ပှၤနၤ, တပျဲန့ၢ်ဝဲဒၣ်ဖါဟုထံအကျဲဘၣ် တဲဝဲ. ဖါဟုထံတဲနၤ ဝံသးစူၤ ဒီပုၢ်ဒီဝဲၢ်သ့ၣ်နီၤ, မုၢ်အဖါတံၢ်သ့ၣ် ဖါတံၢ်သ့ၣ်, ဝံသးစူၤ ကၠီ ဒ့ဖိသ့ၣ်, ဖါတံၢ်သ့ၣ် ဝံသးစူၤနီၤ, ပျဲန့ၢ်ပှၤကျဲယဲနၤ, ပတၢ်လဲၤအိၣ်ဒံး အဃိန့ၣ် တဘၣ်မၤတံာ်တာ်ပှၤတဂ့ၤနၤ. အါ တၢ်တဖှဲးန့ၣ်ဒုး တၢ်တဲတၢ်ကွၢ်လၢဒၣ်ဖါဟုထံမဲာ်တဲဝဲဒၣ်, နလဲၤတသ့ဘၣ်နၤတဲဝဲ, နလဲၤတသ့ဘၣ် ဘ့ၣ်လီၤနထၢၣ်န့ၣ်တဲဝဲ, ဟ့ၣ်လီၤပှၤတၢ်လၢအိၣ်လၢနထၢၣ်ပူၤခဲလၢာ်သ့ၣ်တဖၣ်န့ၣ် မ့ၢ်ဝံၤန့ၣ် နမ့ၢ်အဲၣ်ဒိးလဲၤန့ၣ် နလဲၤသ့လီၤနၤ. အါ ဖါဟုထံဒွးဟ့ၣ်လီၤထၢၣ်ဒုး သ့ဝဲလဲၣ်နၤ ဝဲဒုးညီဘၣ်နၤဝဲဒုး, တကၠိဖိန့ၣ် ဖါဟုထံတဲဝဲဒၣ်န့ၣ်, ယတဲသုလံနီၤ, ဝံသးစူၤနီၤ, ယဃ့ဝံသးစူၤလၢသုလၢတၢ်အဲၣ်တၢ်ကွံတၢ်သူၣ်မုာ်သးမုာ်အပူၤန့ၣ် ပျဲပှၤ ပကလဲၤနၤ. အါ တဲဝဲဒၣ်ဖဲန့ၣ် တကၠိဖိန့ၣ် တၢ်တဖှဲးန့ၣ် ဟဲဃီၤဆူဖါဟုထံဘျီန့ၣ်, ဆဲးဖါဟုထံန့ၣ် ကၠိကၠိကၠိကျီညါဖါဟုထံန့ၣ် အဖုဖး အဖုဖးဖဲန့ၣ်, အါ တဲဝဲဖါဟုထံတၢ်န့ၣ်ဒုး တၢ်ဆၢထၢၣ်ညါဘျၢယုၢ်နၤဘျီန့ၣ်ဒုး တၢ်ကွၢ်ဝဲဒူၣ်န့ၣ်မ့ၢ်တဲဝဲ, ယတဲသုလံနီၤ ပျဲယၤနီၤ, သုကျီယၤသုဆဲးယၤန့ၣ် တဘျုးထံၣ်လံနီၤ, ဝဲဒုး တဘျီညါဒုး ယဟ့ၣ်သုတၢ်ပလီၢ်လီၢ်ခံကတၢၢ်လၢသုဂီၢ်လီၤ. သုမ့ၢ်တပျဲကျဲဘၣ်ဒုးန့ၣ် သုတကျးဒုး ယကဘၣ်မၤကၣ်က့ၤသုယဲလီၤနၤ. တကၠိဖိဘျီန့ၣ် တဲဝဲဒၣ် တၢ်တဒူၣ်န့ၣ်ဒုး လၢအကျါတၢ်ဒုးကၠီၣ်ထံလိာ်သးလၢတၢ်ကွံာ်လီၤဝဲဒီတဘ့ၣ်န့ၣ် တၢ်စံၣ်လံနၤ. မ့မ့ၢ်လၢအဂၤတဖှဲးန့ၣ်ဒုး တၢ်ဟဲဃီၤဒီးလံနၤ, တဘၢဘၢန့ၣ် ဟီတဲဝဲ နဆံးမၤဆံးကျၢၤညီလဲၣ်နၤ, တဘၢဘၢလဲၣ်နၤ, တၢ်ဟဲဃီၤကျီဖါဟုထံန့ၣ် ဖါဟုထံန့ၣ် ထိကၣ်အံၤလီၤတဘျီညါန့ၣ်ဒုးတဲဝဲ, ဖါဟုထံလၤပှၤနၢ်ကထံးတဂၤတထံၣ် ပှၤမဲာ်သၣ်ပာ်နးဒ့ခံဂၤထံၣ်ဂၤထံၣ်န့ၣ် တဲဝဲဒၣ်ဖဲန့ၣ်န့ၣ်, ပှၤလံန့ၣ်တဖှဲးဒုးန့ၣ် ထုးထီၣ်ဃဲထုးထီၣ်ဒီကျီတနၢၤဘၣ်ဘျီန့ၣ် ဖါဟုထံနာ်က့ဒုး ပှၤကွၢ်ဘၣ်ဒီတဘ့ၣ်အိၣ်လီၤတဲာ်တၢ်ခီၣ်ထံးနၤ ဆဲးပျီၣ်ဒီးညီတဂၤခံဂၤတဘၢဘၢန့ၣ်ဟီ, ဖါဟုထံထုးထီၣ်ဒီတဘ့ၣ်န့ၣ် တၢ်ဆဲးညီဘၣ်ညီဖဲန့ၣ် သံဒၣ်ရဲၣ်လွံၢ်ဂၤန့ၣ်တဲဝဲ, ပှၤသံလွံၢ်ဂၤဘျီန့ၣ် အသကိးလၢအဂၤတဒူၣ်န့ၣ်ဒုးစံၣ်လၢကၠီဘျီန့ၣ်, ဖါဟုထံနၤ ဒွးဟးလၢကျဲဒုး ပှၤလိၣ်ဃဲလိၣ်ဒီတဘ့ၣ်နၤ ကၠီညီဒီတဘ့ၣ်နၤ, လဲၤကၠီလၢကျဲဒီး ဟးလၢကျဲဒီး ဒ်သိးတၢ်လိၣ်တၢ်လဲၤမ့ၢ်အိၣ်ဒီးကျီတၢ်ကဒံကဒါအဂီၢ်မး ဖါဟုထံကၠီထီၣ်ဒီတဘ့ၣ်န့ၣ် တဲဝဲ ဒီတဘ့ၣ်န့ၣ်ဒုးပှၢ်နၤ ကနၣ်ဝါဆှံကနၤ အ့ၣ်ယုၢ်ယံလီၤနၤ, ကၠီထီၣ်ပှၤဒီတဘ့ၣ်လီၤန့ၣ် လဲၤလီၤနၤ တၢ်ဆွံနုာ်လၢအထၢၣ်ပူၤန့ၣ် လဲၤလီၤနၤ, လဲၤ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 လၢကျဲဘျီန့ၣ် တဲဝဲဒၣ်ပှၢ်တၢ်လီၢ်အိၣ်တတီၤနၤဧၢ တဲဝဲ, တၢ်လီၢ်တတီၤန့ၣ်ဒုး ပှၢ်တၢ်လီၢ်ဆူၣ်တၢ်လီၢ်ကိၤယံလီၤနၤ, သဝီအိၣ်တတီၤန့ၣ်ဒုး ပှၤမ့ၢ်လဲၤနုာ်န့ၣ် တဲဝဲ ပှၤမံတန့ၢ်နီတဂၤဘၣ် သဝီတဖျၢၣ်န့ၣ်အပူၤန့ၣ်, ပှၤမ့ၢ်မံတဂၤန့ၣ် တဲဝဲဒၣ် ပှၤမံမုၢ်တဝါဘၣ်န့ၣ် ပှၤကၢထီၣ်ပှၤခံပှၤစံၣ်မးမးလီၤနၤ, အလါနၤ, ဖါဟုထံတဲဝဲတဘၢဘၢန့ၣ်ဟီနၤ ပှၤမ့ၢ်ပျဲမံပှၤဒုး ပကမံလီၤနၤ, ဖါဟုထံလဲၤတုၤလၢသဝီတဖျၢၣ်န့ၣ်ဘျီန့ၣ် ဖါဟုထံလဲၤမံလီၤနၤ လဲၤမံဘျီန့ၣ် တဲဝဲဒၣ် ပှၢ် တုၤမ့ၢ်လၢလဲၤထီၣ်လၢပှၤဟံၣ်ပူၤလီၤန့ၣ် ပှၢ်ပှၤတတဲတၢ်ဒီးနီတဂၤဘၣ်နၤ ပှၤဒူဖိသဝီဖိတဒူၣ်န့ၣ်န့ၣ်, တၢ်ကွၢ်ညီမးယုၢ်ကလါကိးဂၤကိးဂၤကိးဂၤဘျီန့ၣ်, ဖါဟုထံဒွးဒုး ယတမၤသုနီတမံၤဘၣ်နၤ သုပျဲထီၣ်ယၤလၢဟံၣ်ပူၤဒုး ယကမံအီၤသုဟံၣ်တနၤဒီးမုၢ်ခံးလံဒီး, တကၠိဖိလီၤန့ၣ် ဖါဟုထံမံလီၤ, မံနီၤဃဲဃဲဘျီန့ၣ် ပှၢ်တဲဝဲဒၣ်တကၠိဖိန့ၣ် ပှၢ်ပှၤဒူဖိသဝီဖိသ့ၣ်တဖၣ်န့ၣ် ဒုးတၢ်ကိးဖှိၣ်လိာ်သးတဂၤတဂၤ တၢ်ကလုၢ်သီၣ်ညီကျိာ် ပာ်ပဲာ်ပာ်ပဲာ်ပာ်တၢ်တဲလိာ်သးတၢ်န့ၣ်, မ့ၢ်တဲလိာ်သးတၢ်လၢဒ်လဲၣ်ဒ်လဲၣ်ဒီး ဖါဟုထံအီၤတကနၣ်ထံဘၣ်. ဖါဟုထံဒုးဒွးဒီးဟးလီၤဘှံးလီၤတီၤယါဒီး မံအိၣ်ဘှံးဖဲနၤ, မံယဲနၤ, ဖဲလီၤန့ၣ် တဲဝဲဒၣ်တကၠိဖိလီၤနၤ လၢဖုဒါကဆိးန့ၣ် ပှၤဆဲးထီၣ်ဒီးဒီန့ၣ်တဲဝဲ ကၠိ, ပှၤဆဲးထီၣ်ဘီန့ၣ်, ပှၤဆဲးထီၣ်ဒၣ်ဖါဟုထံချၢဃံန့ၣ် ကၠိ ကၠိ ကၠိနၤ, ပှၢ်ဖါဟုထံဒုးထိၣ်မံသးဃဲ, ဖါဟုထံကွၢ်စူၣ်လီၤအၢ ဒီးဘီတဘ့ၣ် ပှၤဆဲးထီၣ်ယၤဒီးဘီမးနၤ, ပှၤဆဲးထီၣ်ညါ ကၠီ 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 ပှၤဆဲးထီၣ်ဖါဟုထံဖဲန့ၣ်န့ၣ်, တပျၢ်လီၤန့ၣ် ဖါဟုထံန့ၣ် ကွၢ်စူၣ်လၢအလီၢ်ခံလၢဒၢးပူၤဖဲ အလဲၤမံလၢပှၤဒၢးတဖျၢၣ်န့ၣ်အပူၤန့ၣ် ပှၤတအိၣ်နီတဂၤလၢၤဘၣ်နၤ, ပှၤစံၣ်လၢကၠီတဘျီညါန့ၣ်, ဖါဟုထံဒွးဒီး ပှၤတဒူၣ်ဒုးကဆဲးသံယၤ ဆိကမိၣ်ယၤလၢယသံလံဧါသ့နၤဝဲဒုး ပှၤဆဲးဒီးထီၣ်ထီၣ်ဒီးဘီတပျၢ်ဝံၤလီၤန့ၣ်, ပှၤဒူဖိသဝီဖိလၢန့ၣ် ကိးဖှိၣ်လီၤညါသးဒီဖှဲးတၢ်ဟဲညါဒီဖှဲးန့ၣ်တဝဲ, ဖါဟုထံကွၢ်စူၣ်လီၤဘျီန့ၣ် ပှၤဟဲထီၣ်ညါလၢဟံၣ်ပူၤန့ၣ်, ပှၤဖါဟုထံထိၣ်လီၤသံသးနၤ, ဖါဟုထံအိၣ်ဃိဒိၣ်ဃဲကနၤ, ပှၤတၢ်ဒူၣ်န့ၣ် တၢ်ဟဲဃီၤလီၤန့ၣ် တၢ်တီတံၢ်ကျီတံၢ်ဆဲးတံၢ်လီၤညါဒၣ်ဖါဟုထံဖဲန့ၣ် သီၣ်ညါထူးထါ ထူးထါဖူဖါ ဖူဖါန့ၣ်, ဖါဟုထံဒွးဒုးတၢ်တခါဒုးတညီလၢၤဘၣ်ဒီး ဖါဟုထံန့ၣ် ဖီၣ်ထီၣ်ဝဲဒၣ်ဒီတဘ့ၣ်လၢအထၢၣ်ပူၤန့ၣ်, ကျီဃီၤညီဘၣ်ခီၣ်ဒ့ဖဲန့ၣ်န့ၣ် တိၢ်ခံဂၤတဝဲ, ထီထီဖဲန့ၣ် ဖါဟုထံဆဲးဖဲန့ၣ် ပှၤသဝီဖိသံဖဲန့ၣ်ခံဂၤဒၣ်န့ၣ်, ပှၤခီၣ်ဒ့တိၢ်ခံဂၤဒီးသံခံဂၤဘျီန့ၣ် တဝဲ ပှၤဒူဖိသဝီဖိတရၢၢ်န့ၣ်ဒုးက့ၤထီၣ်လၢအဟံၣ်လၢအဃီတဂၤတဂၤန့ၣ် ကိးပသူကလါနၤတဝဲ, ပှၤပှၤတဂၤဒုးမၤသံတန့ၢ်ဘၣ်နၤဧၢ, ပှၤတဂၤဒုးမၤသံတန့ၢ်ဘၣ်နၤဧၢနၤ, အါ, ပှၤပှၤတဂၤဒုးဖးဆူၣ်ညါလံနၤ, ဆဲးဒီးဘီဒီးဒီဒီးကျီညါထီထါဆဲးညါလဲၤလိာ်ဒီးတနုာ်လံနၤ. ဖျီန့ၣ် ဖးဟုထံန့ၣ် လၢမုၢ်နၤခီန့ၣ် ဖးဟုထံဝံထီၣ်အထၢၣ်တဖျၢၣ်န့ၣ် ဖျီလီၤနီၤ. ဖျီဘျီန့ၣ် တဲဝဲဒၣ် ဘၣ်ဃးဝဲဒၣ်လၢ ဖးဟုထံအအိၣ်တၢ်လီၢ်အကစၢ်သဝီဖဲန့ၣ်န့ၣ် တဲဝဲဒၣ် ပှၤတၢ်လီၢ်တတီၤနၤ အိၣ်ဒီးထံကျိဖဲန့ၣ်တဘိန့ၣ် တဲဝဲဒၣ်ထံကျိတဘိန့ၣ်ဒုး ပှၤစးထီၣ်ညီလၢဖးဟုထံဟးဝံၤအလီၢ်ခံန့ၣ် တဲဝဲ တမၣ်ဖးဒိၣ်ဖဲန့ၣ်တဘိနၤ. တမၣ်တဘိန့ၣ်ဒုး တမၣ်အၢ တမၣ်သီ တမၣ်ဝံ တမၣ်နါနၤ တဲဝဲ. ပှၤမၤတနၢၤနီတဂၤဘၣ်နၤ. ပှၤမ့ၢ်လဲၤလုၢ်ထံမ့ၢ်ဂ့ၤ, ပှၤမ့ၢ်လဲၤပီၢ်ထံမ့ၢ်ဂ့ၤ, ပှၤမ့ၢ်ခီထံမ့ၢ်ဂ့ၤ, ပှၤပနၢ်သ့ၣ်တဖၣ်န့ၣ်မ့ၢ်ဂ့ၤ, ပနၢ်မ့ၢ်လဲၤလီၤလုၢ်ထံသ့ၣ်တဖၣ်မ့ၢ်ဂ့ၤန့ၣ် တဲဝဲ တမၣ်ဖးဒိၣ်တဘိန့ၣ်ဒုး အီၣ်တူၢ်အီၣ်ကလီၤပှၤကညီမ့ၢ်ဂ့ၤ, အီၣ်တူၢ်အီၣ်ကလီၤပှၤကျီၢ်ပှၤပနၢ်သ့ၣ်တဖၣ်န့ၣ် မးမးလီၤနၤ. တနံၤန့ၣ် ပှၤသံစှၤကတၢၢ်သၢဂၤလွံၢ်ဂၤ တဲဝဲ. စးထီၣ်မ့ၢ်လၢဖးဟုထံဟးလီၤလီၢ်ခံဘျီန့ၣ် တမၣ်တဘိန့ၣ် စးထီၣ်ဒိၣ်စိလီၤ တဲဝဲ. စးထီၣ်ဖဲန့ၣ်ဘျီန့ၣ် ပှၤတၢ်ဟူထီၣ်သါလီၤညါတုၤလၢ တဲဝဲ ပှၤလဲၤညါတဘျုးဂၤနၤ ပှၤခးန့ၣ် တဲဝဲ တပိၢ်ဘၣ်နၤ. ဘၣ်ဃးလၢတဲဝဲဒၣ် တမၣ်ဖးဒိၣ်တဘိန့ၣ် ပှၤခးဒီးကျိတပိၢ်ဘၣ်. ပှၤခးဒီးကျိတပိၢ်ဘၣ်တကးဘၣ်န့ၣ် တဲဝဲဒၣ် ပှၤဆဲးဒီးဒီန့ၣ်တနၢၤဘၣ်နၤ. အဃိန့ၣ်ဒုး ပှၤနၤ ဒူဖိသဝီဖိသ့ၣ်တဖၣ်န့ၣ်ဒုး ဘၣ်ကိၢ်ဘၣ်ဂီၤဘၣ်ကီဘၣ်ခဲနၤ. ဒီးထံကျိတဘိန့ၣ်အက့တဒၣ်ဘၣ် ပှၤမ့ၢ်ဘၣ်လဲၤလၢဃုာ်လၢသံၣ်န့ၣ် ပှၤဘၣ်လဲၤခီဖဲန့ၣ်နၤ. ဒီးပှၤလ့ၣ်ထီၣ်လ့ၣ်လိၤနာ်က့ ပှၤဘၣ်ခီချံ ပှၤဘၣ်လဲၤခီတိၤဖဲန့ၣ်, ပှၤကဘၣ်လ့ၣ်လိၤဖဲန့ၣ်ဒီး ကျီၢ်ပနၢ်သ့ၣ်တဖၣ်နာ်က့သ့ၣ်ဒီး အါတက့ၢ်လၢလဲၤလုၢ်ထံလုၢ်နိအီထံအီနိဖဲန့ၣ်နၤ. အဃိန့ၣ်န့ၣ် တဲဝဲဒၣ်ပှၤသဝီတဖျၢၣ်န့ၣ်ဒုးန့ၣ် တၢ်ကိၢ်တၢ်ဂီၤထီၣ်လံ တဘျီညါအံၤဒုး တကးဒံးဘၣ်န့ၣ် တဲဝဲဒၣ် ဟူထီၣ်သါလီၤဝဲဒၣ်လၢ တမၣ်တဘိန့ၣ်န့ၣ် မံၤဒိၣ်ဒိၣ်မးလၢပှၤမၤတနၢၤလီၤနီတဂၤဘၣ်. အဃိန့ၣ်န့ၣ် တဲဝဲပှၤခးဒီးကျိသ့ၣ်တဖၣ်န့ၣ် တပိၢ်ဘၣ်. ကျိန့ၣ်ဒုး ပှၤလဲၤကၠီခိၣ်အကလုာ်ကလုာ်အိၣ်အမျိုးလၢအကယၤလံနာ်က့ ပှၤခးတပိၢ်တနၢၤနီတဂၤဘၣ်နၤ. တဲဝဲဒၣ်ဒီးသဝီသးပှၢ်န့ၣ် တဲဝဲဒၣ်သဝီဖဲ ဖးဟုထံအဖါတံၢ်သဝီတဖျၢၣ်န့ၣ်န့ၣ် သဝီသူၣ်က့သးပှၢ်တကျးန့ၣ်နာ်က့န့ၣ် တဲဝဲဒၣ်ပှၤတၢ်လူၤဃုဝဲဒၣ်ဘၣ်ဃးဝဲဒၣ်လၢ သရၣ်သမါသ့ၣ်တဖၣ်န့ၣ် ဘၣ်ဃးလၢပှၤအူဒၣ်သ့ ဒ်သိး ဖုဖးဒိၣ်သီခါဖးဒိၣ်သ့ၣ်တဖၣ်နာ်က့န့ၣ် ဟဲကလုာ်ကလုာ်န့ၣ် တဲဝဲဒၣ် ပှၤမၤဝဲဒၣ်တမၣ်ဖးဒိၣ်တဘိန့ၣ် တသ့တဘၣ်ဘၣ်နၤ. ဘၣ်မနုၤဃိလဲၣ် တမၣ်ဖးဒိၣ်တဘိန့ၣ် တဲဝဲဒၣ် တၢ်တဲဝဲဒၣ်လၢအဝံအနါန့ၢ်လံမး. အဃိန့ၣ် တၢ်ဒိးန့ၢ်လံ တဲဝဲ. ဒီးလါမ့ၢ်သံလါမ့ၢ်ပှဲၤန့ၣ် ပှၤထံၣ်ဝဲဒၣ်လၢတမၣ်တဘိန့ၣ်အလိၤန့ၣ် ပှၤဒိးညါနွံဂၤန့ၣ် တဲဝဲ. ပှၤဒိးဝဲနွံဂၤန့ၣ်ဒီး မုၢ်မုၢ်ခွါခွါဒီးဖိဒံဖိသၣ်န့ၣ် ပှၤဒိးဝဲဒၣ်တမၣ်တဘိန့ၣ်အခိၣ်နၤ. ပှၤတၢ်ခီဆှၢဝံၣ်ဝီၤဝဲဒၣ်ပှၤလၢထံကျိပူၤသ့ၣ်တဖၣ်န့ၣ် တဲဝဲဒၣ် ပှၤမ့ၢ်လဲၤခီဃီၤလၢန့ၣ်တခီပၤန့ၣ် တမၣ်တဘိန့ၣ်လၢ လါမ့ၢ်ပှဲၤန့ၣ် တဲဝဲ ပှၤထံၣ်ဝဲဒၣ်နၤ တၢ်တီဆှၢပှၤကညီ တဲဝဲ. အဃိသတးန့ၣ်ဒီးပှၤတမၣ်တဘိန့ၣ်ဒုး မ့ၢ်ဘၣ်တဲတီတီန့ၣ်ဒုး ဝံနါဖးဒိၣ်ထံကစၢ်ကီၢ်ကစၢ်လံဧါသု တဘျီညါန့ၣ်ဒုး. ဒီးဖဲန့ၣ်န့ၣ် တဲဝဲဒၣ်သဝီပူၤဒုး သဝီသူၣ်က့သးပှၢ်သ့ၣ်တဖၣ်န့ၣ်ဒုး ဟ့ၣ်ပလီၢ်လီၤဖိလံၤလံ တဘျီညါန့ၣ်န့ၣ်. တၢ်လီၢ်တတီၤန့ၣ်ဒုး ဝံသးစူၤလီၤ ဖိလံၤဧၢ, လဲၤခီဖဲန့ၣ်လၢၤတဂ့ၤ, တၢ်လီၢ်တတီၤန့ၣ်ဒုး လဲၤနီတဂၤလၢၤတဂ့ၤနၤ, ထံကျိတဘိန့ၣ်ဒုး တဘၣ်လဲၤခီလဲၤယီၢ်လဲၤလုၢ်ထံလဲၤလုၢ်နိလၢၤတဂ့ၤ. ဒီးဖဲန့ၣ်န့ၣ် တဲဝဲဒၣ်ဘၣ်ဃးလၢဖးဟုထံန့ၣ်ဒုး တဟူထီၣ်လၢနၢ်ပူၤဒံးဘၣ်နၤ. ဖးဟုထံအီၤန့ၣ် အဝဲဖျိးလီၤလၢမုၢ်နုာ်တကပၤ, ဘၣ်ဃးလၢအဖါတံၢ်သဝီတကပၤန့ၣ် တဲဝဲဒၣ်လၢမုၢ်ထီၣ်တကပၤနၤ. ဖးဟုထံန့ၣ် လီၤဆူလၢအကစၢ်ကျဲတကပၤန့ၣ် အဲၣ်ဒိးလဲၤဟးလၢခူပူၤဝ့ၢ်ပူၤတကပၤ မ့ၢ်ဘၣ်ဃးလၢဖးဟုထံန့ၣ်ဒုးတဲဝဲ လဲၤလီၤဆူခူပူၤဝ့ၢ်ပူၤတကပၤန့ၣ်တဲဝဲ လဲၤလီၤဝဲဒၣ်တဆီ တဆီတၢ်လဲၤတုၤဝဲဒၣ်လၢ တၢ်လီၢ်တၢ်ကျဲန့ၣ်မ့ၢ်ဘၣ်တဲတီတီန့ၣ် လၢပၢၤထံးလၢဝ့ၢ်ပူၤတကပၤလီၤန့ၣ် ဖးဟုထံလဲၤလီၤတုၤလၢဝ့ၢ်ပူၤဘျီန့ၣ် ပှၤဖးဟုထံန့ၣ်ဒွးလီၤအသးဒုး ကဘၣ်လဲၤကဲန့ၢ်ပှၤပျဲၢ်နၤ, လီၤကီကျိၣ်လီၤကီစ့တစဲးတမှဲးက့နၤ ကဘၣ်လဲၤကဲန့ၢ်ပှၤပျဲၢ်နၤဧၢ, မ့ၢ်မတၤကလိၣ်ဘၣ်ပျဲၢ်လဲၣ်နၤ. ပှၤတဲဝဲဒၣ်တၢ်လဲၤလီၤဘျီန့ၣ် တၢ်ဟးသံကွၢ်ပှၤကညီတဆီတဆီနၤ, လၢအကျါန့ၣ် သထ့ဖးဒိၣ်တဂၤနၤတဲဝဲ သထ့ဖးဒိၣ်တဂၤတဲဝဲ သထ့ဖးဒိၣ်တဂၤန့ၣ်ဒုး တၢ်ဘိးဘၣ်သ့ၣ်ညါလီၤဝဲနၤဧၢ တဲဝဲဒၣ်, ပှၤသးလိၣ်ဘၣ်ဝဲဒၣ်သးပျဲၢ်လၢအပိာ်ခွါတဂၤနၤ, သးလိၣ်ဘၣ်ဝဲဒၣ်သး bodyguard လၢကကွၢ်ထွဲသးဒီး ကကွၢ်ထွဲဝဲဒၣ်သးဟံၣ်ဖိဃီဖိလၢကဒီသဒၢသးအဂီၢ်တဂၤ, အဃိန့ၣ်ဒုး မတၤလၢကအိၣ်ကီးတဂၤလဲၣ်နၤ, မတၤလၢအပိာ်ခွါကဲဒီးကဲသးပျဲၢ်တဂၤလဲၣ်န့ၣ်, တလါဒီးတလါန့ၣ်ဒ် ယကဟ့ၣ်အီၤစ့တမၢတဲဝဲ တလါန့ၣ် သးကဟ့ၣ်ဝဲစ့တမၢနၤ, သထ့တဂၤန့ၣ် ဘိးဘၣ်သ့ၣ်ညါလီၤန့ၣ် ဖဲန့ၣ် ကိၤလၢညါလၢပျၢၤကိၤန့ၣ်ဒုး စ့တမၢဒီး ပှၤလုၢ်ပှ့ၤဖးဒိၣ်ဖးဆါညါနီၤ. ဖဲန့ၣ်ဘျီန့ၣ် တဲဝဲဒၣ် ပှၤထံဖိကီၢ်ဖိဒီဒူၣ်ဒီထၢ ပှၤခူပူၤဝ့ၢ်ဖိကျါန့ၣ်နာ်က့ဒုး ပှၤ ကအဲၣ်ဒိးလဲၤကဲဝဲဒၣ်သထ့ဖးဒိၣ်န့ၣ်အပျဲၢ်န့ၣ် ပှၤလဲၤကဲတဘူၣ်ဘၣ် ဘၣ်မနုၤဃိလဲၣ်တဲဝဲ, တၢ်လၢသထ့ဖးဒိၣ်တဂၤန့ၣ်န့ၣ် ပှၤမ့ၢ်လဲၤကဲအပျဲၢ်န့ၣ် တဲဝဲဒၣ်, အဝဲဒၣ်န့ၣ်န့ၣ် ပှၤလဲၤကဲအပျဲၢ်တလါတဝၢ်န့ၣ် အါတက့ၢ်လၢအပျဲၢ်တဂၤန့ၣ်သံလီၤ. ဘၣ်မနုၤဃိလဲၣ်န့ၣ် သထ့ဖးဒိၣ်တဂၤန့ၣ် အဒုၣ်အဒါအါဒိၣ်မး, ဒီးပှၤကွၢ်အီၤတမုာ်ဘၣ်န့ၣ် အါဒိၣ်မးအဃိန့ၣ်န့ၣ် တဲဝဲဒၣ်, ပှၤမ့ၢ်ဘၣ်ဃးလၢပှၤကအဲၣ်ဒိးလဲၤကဲအပျဲၢ်ဒီး ပှၤအဲၣ်ဒိးလဲၤကဲဒီဒူၣ်, ဘၣ်ဆၣ်သနာ်က့န့ၣ် ပှၤလဲၤကဲတဘူၣ်ဘၣ်တဲဝဲ. အဃိန့ၣ်ဒီးတၢ်ဟူထီၣ်ဝဲဒၣ်လၢဖးဟုထံအနၢ်ပူၤနၤတဲဝဲ. တုၤမ့ၢ်လၢတၢ်ဟူထီၣ်လၢဖးဟုထံအနၢ်ပူၤလီၤန့ၣ်, ဖးဟုထံဒွးယကလဲၤဒ်နၤ ပိာ်ခွါလီၤနၤ, တၢ်အိၣ်မူတကၠိတလီၢ်ဒီး မ့ၢ်ဘၣ်သံနာ်က့သ့ၣ်ဒီးကသံဒၣ်ဝဲနၤ, မိၢ်ပၢ်တအိၣ်ဘၣ် ပုၢ်ဝဲၢ်တအိၣ်ဘၣ်ဝဲဒီး တလိၣ်ဘၣ်သံဒၣ်ဝဲ ကလဲၤလီၤနၤ. ဖးဟုထံန့ၣ် တၢ်လဲၤဝဲဒၣ်လီၤနၤ, တၢ်လဲၤတဲဝဲဒၣ်ပှၤလၢပှၤပိာ်ဘၣ်သ့ၣ်ညါတၢ်တဂၤန့ၣ်အိၣ်န့ၣ် တဲဝဲဒၣ် ယကလဲၤဝဲဒၣ်ဆူ နသထ့တဂၤန့ၣ်အိၣ်ထံၣ် ယကလဲၤကဲန့ၢ်ဝဲဒၣ်အပျဲၢ်ခိၣ်ဆၢၣ်ဒ်နၤ, ယကလဲၤကဲန့ၢ်ဝဲဒၣ်နသထ့အ bodyguard နၤ. အဃိန့ၣ်န့ၣ် စးထီၣ်ဖဲလီၤန့ၣ် ဖးဟုထံန့ၣ်လဲၤဝဲဒၣ်လီၤနၤ, တၢ်ပိာ်ဝဲဒၣ်ပှၤလၢဟးပိာ်ဘၣ်သ့ၣ်ညါတၢ်တဂၤန့ၣ်အခံန့ၣ် ဒီးအဝဲပှၤပိာ်ဘၣ်သ့ၣ်ညါတၢ်တဂၤနာ်က့အက့ၤဆှၢဝဲဒၣ်ဆူသထ့အဟံၣ်န့ၣ်, တုၤမ့ၢ်လၢဖးဟုထံလဲၤတုၤလီၤန့ၣ် တဲဝဲဒၣ်သထ့တဂၤန့ၣ်ဒုးထံၣ်ထီၣ်ဝဲဒၣ်ဖးဟုထံန့ၣ်, ကၠီၣ်ထံဝဲဒၣ်ဖးဟုထံလီၤတဲဝဲ. ကၠီၣ်ထံဝဲဒၣ်ကလဲၣ်န့ၣ် ကွၢ်လီၤဖးဟုထံန့ၣ် မၤယုၢ်နၤ တၢ်လၢဖးဟုထံန့ၣ်တနံၤကြီဘၣ်နၤ, မၤယုၢ်ဒိၣ်ပိာ်ခွါန့ၣ်ဒုး ခုၣ်ခုၣ်ဖိဖျါခုၣ်ခုၣ်ဖိနာ်က့န့ၣ်, ဒိၣ်ပိာ်ခွါန့ၣ် မၤယုၢ်နၤဒီး ကံၣ်ကွ့ပြိပာ်ဒီဂၤအဃိန့ၣ်န့ၣ်, ပှၤကၠီၣ်ထံအီၤလီၤ. သထ့န့ၣ် ကၠီၣ်ထံဘၣ်သးလၢဖးဟုထံန့ၣ်ဒိၣ်မးလီၤနၤ. ဒီးဖဲန့ၣ်ဘျီန့ၣ် တဲဝဲဒၣ် သထ့န့ၣ်ကိးထီၣ်ဝဲဒၣ်ဖးဟုထံလၢဟံၣ်ပူၤန့ၣ်တဲဝဲ, ဖိဒိၣ်ဟဲထီၣ်ဟဲထီၣ်ဟဲထီၣ်ဒ်တဲ ဟဲထီၣ်လၢဖါတံၢ်အဝဲဟံၣ်ဖးဒိၣ်ပူၤန့ၣ်ဟဲထီၣ်နၤ. ဒီးဖးဟုထံလဲၤထီၣ်ဘျီန့ၣ် တဲဝဲဒၣ်သထ့တၢ်တဲအီၤနၤ တၢ်ဖိဒိၣ်ဧၢ, နကကဲဖါတံၢ်အပျဲၢ်ခိၣ်ဆၢၣ်ဧါနၤ, လၢနကဒီသဒၢဝဲဒၣ်ဖါတံၢ်ဒီးဖါတံၢ်ဟံၣ်ဖိဃီဖိအဂီၢ်ဧါနၤ. နမ့ၢ်အဲၣ်ဒိးဒီသဒၢဖါတံၢ်ဟံၣ်ဖိဃီဖိ နမ့ၢ်ကဲဝဲဒၣ်ဖါတံၢ်ပျဲၢ်ခိၣ်ဆၢၣ်န့ၣ် ဖါတံၢ်ပျဲၢ်န့ၣ် ပှၤဖါတံၢ်ကဟ့ၣ်နၤတလါတမၢတဲဝဲ. အဃိန့ၣ်ဒီးကွၢ်လၢနၤလီၤ. နမ့ၢ်အဲၣ်ဒိးကဲဂ့ၤတကဲဂ့ၤန့ၣ် နဘၣ်မၤတၢ်အၢၣ်လီၤဒီးဖါတံၢ်နၤ. စးထီၣ်လီၤန့ၣ် တဲဝဲဒၣ်ဖိၣ်ဃဲဖးဟုထံန့ၣ် ကွၢ်ထီၣ်ဝဲဒၣ်ဖါတံၢ်အဝဲသထ့တဂၤန့ၣ် မ့ၢ်တဲဝဲဒၣ်, တၢ်ဒိၣ်သထ့ဧၢ, ဒ်သိးနတဲအသိးန့ၣ်ဒုး တလါတမၢခါန့ၣ်န့ၣ် နမ့ၢ်ဟ့ၣ်ယၤဒုးန့ၣ် ယကကဲန့ၢ်နပျဲၢ်လီၤတဲဝဲ. တၢ်လၢနလိၣ်ဘၣ်မတၤလဲၣ်, ဒီးတၢ်လၢကဟဲဘၣ်နဟံၣ်ဖိဃီဖိဒ်လဲၣ်, ဒီးတၢ်ကဟဲမၤဘၣ်ဒိဘၣ်ထံးနၤဒ်လဲၣ်န့ၣ်, ယကအၢၣ်လီၤယသးလၢယကတြီဆၢဝဲဒၣ်လၢနဂီၢ်ခဲလၢာ်လီၤ. အဃိန့ၣ်န့ၣ် နတၢ်အၢၣ်လီၤန့ၣ် တလါတမၢလၢနကဘၣ်ဟ့ၣ်ယၤလၢစ့တခါန့ၣ်န့ၣ် နမ့ၢ်အၢၣ်လီၤန့ၣ်ဘၣ်လီၤနၤ. စးထီၣ်ဖဲလီၤန့ၣ် သထ့တဂၤန့ၣ် တၢ်ဟ့ၣ်လီၤဆိအီၤဒၣ်ရဲၣ်န့ၣ်တမၢတဲဝဲဖဲန့ၣ်န့ၣ်, တၢ်ဟ့ၣ်လီၤဆိဝဲဒၣ်ဖးဟုထံန့ၣ်တမၢန့ၣ်ဒၣ်ရဲၣ်လီၤတဲဝဲ. တၢ်ဟ့ၣ်လီၤဖးဟုထံလီၤန့ၣ် ဖးဟုထံတဲဝဲဒၣ်အၢဒီး, အိၣ်သထ့ဧၢနၤ, အိၣ်တလါတအိၣ်ဒံးဒီး နဟဲတုၤခဲဒီး နဟ့ၣ်လီၤဆိယၤတမၢယၤအံၤဒုးပှၤနၤ, ယဟံးတဘူၣ်ဒံးဘၣ်. တုၤမ့ၢ်လၢယအိၣ်တလါမ့ၢ်ပှဲၤမး ဟ့ၣ်လီၤယၤမး. တၢ်တမၢန့ၣ်လၢနဂီၢ်န့ၣ် အကဲဝဲဒၣ်ယဟ့ၣ်ဆိနၤမး လၢနကသူနကစွဲလၢနတၢ်လိၣ်တၢ်လဲၤအဂီၢ် နလိၣ်မတၤလဲၣ်မတၤလဲၣ်အဂီၢ်မးနၤ. တၢ်တမၢန့ၣ် ယဟ့ၣ် present နၤလီၤနၤ. အဃိန့ၣ်န့ၣ် လီၢ်ခံတလါမး အလါမ့ၢ်ဘၣ်လၢ နအိၣ်မ့ၢ်ပှဲၤထီၣ်ဒီးတလါန့ၣ် ယကဟ့ၣ်လီၤဒီးနၤသီတမၢ. ဖးဟုထံဖဲန့ၣ်ဘျီန့ၣ် အိၣ်ဝဲဒၣ်လၢ အဝဲဒၣ်သထ့တဂၤန့ၣ်အဟံၣ်လီၤနၤ. တဘျီညါန့ၣ် သထ့မ့ၢ်လဲၤဖဲလဲၣ်လဲၤဖဲလဲၣ်နာ်က့န့ၣ် သထ့တဂၤန့ၣ် ကွဲဝဲဒၣ်ဖးဟုထံတဂၤန့ၣ်လီၤ. ပှၤဖးဟုထံန့ၣ် ပိာ်သထ့ခံမးမးနၤ, ဒီးအက့ၣ်ဒီးအလိၤဒီးလဲၤဖဲလဲၣ်ဖဲလဲၣ်န့ၣ် တဲဝဲဒၣ်. တဘျီန့ၣ်န့ၣ် ဖးဟုထံပိာ်သထ့ခံန့ၣ် သထ့လဲၤဃီၤလၢတၢ်ကပၤတစဲးဖိန့ၣ်န့ၣ် ဖးဟုထံန့ၣ် ကွၢ်ဟုၣ်လၢတၢ်ကပၤနၤ. ပှၤဟဲဖဲန့ၣ်တဖှဲးနၤ. တၢ်တဖှဲးဒုးကဟဲဝဲဒၣ်ဆူယသထ့အိၣ်ဧါသၢနၤ ဖဲန့ၣ်န့ၣ် ဖးဟုထံန့ၣ် လၢအထၢၣ်ဝါပူၤန့ၣ် တဲဝဲလၢအထၢၣ်ဘဲဝါတဖျၢၣ်န့ၣ်အပူၤန့ၣ် ဒီတဘ့ၣ်န့ၣ်ဒုးတလိၣ်ကိၢ်ယံၤဘၣ်နၤ, ဒီတဘ့ၣ်န့ၣ်ဒုးထုးထီၣ်ပာ်ဃာ်ဝဲ special လီၤနၤ. တကၠိဖိန့ၣ် တဲဝဲဒၣ် ပှၤဟဲဃီၤတဖှဲးန့ၣ် ဟဲဃီၤညါရုၤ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  ဘိးကတုၤလၢသထ့အိၣ်လီၤန့ၣ် တၢ်ထုးထီၣ်ကျိထုးထီၣ်ဒီထုးထီၣ်ဃဲလီၤနၤ. ပှၤလၢကကျီလီၤသထ့န့ၣ် သထ့ကိးပသူနၤ, ပှၤသံလီၤအသးနၤ, လၢသံလီၤအသးန့ၣ် ဖးဟုထံဆဲးဃီၤတဂၤ ခံဂၤသၢဂၤသၢဂၤတဘျီဃီသံန့ၣ်တဲဝဲ. ပှၤလၢန့ၣ်တဖှဲးဒုးကၠီၣ်ထံနၤ, ပှၤခးဃီၤဝဲဒၣ်သထ့တဂၤန့ၣ်ဒီးကျိန့ၣ်တဲဝဲ. ဖးဟုထံလဲၤဒိးလီၤညီသးတီတီဝဲသထ့တဂၤန့ၣ်အမဲာ်ညါန့ၣ်, ပှၤကျိပိၢ်ထီၣ်နာ်က့န့ၣ် တဲဝဲဒၣ်, ဖးဟုထံတဂၤန့ၣ် တလီၤတီနီတစဲးဘၣ် တဘၣ်နီတမံၤဘၣ်နၤ. ဖးဟုထံစံၣ်လူၤပှၤခးတၢ်ဒီးကျိတဂၤန့ၣ်တဲဝဲ. ဖးဟုထံစံၣ်လူၤအီၤတုၤလၢအချုးလီၤန့ၣ် ဖးဟုထံကျီကၢ်ဝဲဒၣ်ခီၣ်ဒ့ဒီးဃဲန့ၣ်တဲဝဲ တခီနၤ. ကျီကၢ်ဝဲယိယိဖိတကးဘၣ် တဲဝဲ ကျီထီၣ်တိၢ်ဝဲဒၣ်စုဒ့တခီဒီးခီၣ်ဒ့တခီဖဲန့ၣ်န့ၣ်. မ့ၢ်တၢ်တဖှဲးန့ၣ်ဒုး ကၢထီၣ်အခံန့ၣ် က့ၤစံၣ်ပှီၤလီၤနၤ, ပှၤစးထီၣ်ဘျီန့ၣ် မ့ၢ်ဘၣ်ဃးလၢသထ့တဂၤအံၤန့ၣ် ကွၢ်လီၤဖးအုထံမဲာ်န့ၣ် ကဘၣ်မ့ၢ်လ့တဂၤနၤ, ကဘၣ်မ့ၢ်လ့တဂၤနၤ, ယ bodyguard ယပျဲၢ်ဖိဒုးကဘၣ်မ့ၢ်လၢပှၤတဂၤအံၤသုနၤ, ကဘၣ်မ့ၢ်လၢအံၤတဂၤနၤ, ပၢ်လၢယပျဲၢ်ဘူၣ်မ့ၢ်အံၤဂၤဒုးန့ၣ်, ပှၤမ့ၢ်ယပျဲၢ်လၢညါတကျးဒုး တတၢ်လၢကျိပိၢ်ထီၣ်ဒီးသံကိးဂၤဒဲးဒီး, ဒီးပှၤဟဲဃီၤဒီဒူၣ်ဒီထၢလီၤဒၣ်ကနီၤကရဲၣ်ဒီးသံက့ၤကိးဂၤဒဲးအဃိန့ၣ်ဒုး, ကဘၣ်မ့ၢ်လ့တဂၤနၤ, ယပျဲၢ်ဒုး ကဘၣ်မ့ၢ်တၢ်တဂၤအံၤလီၤ ဖဲန့ၣ်န့ၣ် သထ့န့ၣ် ဘဲဖဲန့ၣ်ဘျီန့ၣ် သထ့န့ၣ်စဲးဝဲဒၣ်ဖးဟုထံလံနၤ, ပှၤဖူလဲၤဖူသူဝဲဒၣ်ဖးဟုထံန့ၣ် ဒီနံၤ ဒီနံၤနၤ မ့ၢ်တဲတီတီန့ၣ်, သထ့တဂၤန့ၣ်န့ၣ် အပျဲၢ်ဖိပျဲၢ်လံၤန့ၣ် အိၣ်ဒီဒူၣ်ဒီထၢဘၣ်ဃးလၢပှၤမၤန့ၢ်အီၤထူ ပှၤမၤန့ၢ်အီၤစ့ ပှၤမၤန့ၢ်အီၤလၢၢ် ပှၤမၤန့ၢ်အီၤလ့ ပှၤဆါန့ၢ်အီၤတၢ်လီၢ်တၢ်ကျဲန့ၣ် ဒီဒူၣ်န့ၣ် အပျဲၢ်ဖိန့ၣ်အိၣ်ဒီဒူၣ်, နာ်က့န့ၣ် အပျဲၢ်ဖိန့ၣ် တအိၣ်ဘၣ်လီၤတခါလီၤလၢအဝဲဒၣ်အကပၤခီၣ်ထံးလၢပှၤကဂၤအီၤတဂၤအဂီၢ်န့ၣ်, ပှၤကဒီသဒၢအီၤတဂၤအဂီၢ်န့ၣ် ပှၤအိၣ်ဒီသဒၢတန့ၢ်နီတဘျီဘၣ်အဃိန့ၣ်န့ၣ်, ပှၤသထ့တဂၤန့ၣ်ဒုး တုၤမ့ၢ်လၢတဲဝဲ ဖးဟုထံဒီသဒၢအီၤညါန့ၣ်တဘျီန့ၣ်, ဘၣ်ဃးလၢသထ့တဂၤန့ၣ်ဒုး တီဒိၣ်လီၤအမံၤလံနၤ တဘျီညါန့ၣ်ဒုး တဘျီညါဒုး ကယဲၢ်မ့ၢ်သထ့အိၣ်ဖဲလဲၣ် သထ့အိၣ်ဖဲလဲၣ်န့ၣ် ယတပျံၤလၢၤဘၣ်နၤ တဘျီညါဒုး, ပှၤလၢမ့ၢ်အဲၣ်ဒိးမၤသံယၤဒုး တလိၣ်ဘၣ် ဟဲဟီဟဲဟီတဘျီညါဒုးန့ၣ် ယတကိၢ်လၢၤဘၣ်နၤ, ပှၤတုၤမ့ၢ်လၢသထ့တဂၤန့ၣ် တဲလီၤတၢ်ကန့ၣ်ဝံၤဘျီန့ၣ် သထ့ဘၣ်ဃးလၢအဂုၤအဂၤ လၢထီဒုၣ်ထီဒါလိာ်သးဒီးဖးဟုထံဧါသထ့တဂၤန့ၣ်န့ၣ် တဲဝဲ, ပှၤဆှၢလီၤအပျဲၢ်ဆှၢလီၤအဘီၣ်နၤဧၢ တဲဝဲ, ပှၤအဲၣ်ဒိးကူၣ်သံဝဲဒၣ်ဖးဟုထံဧါသထ့လီၤနၤ တဘျီညါန့ၣ်ဒုး ဒီးဖးဟုထံန့ၣ်ဒုး တၢ်ကွၢ်ထီၣ်သထ့မဲာ်တဲဝဲဒၣ်နၤ သထ့ဧၢ, ဒီးနဲဒၣ်အံၤဒီး နဘၣ်ဃးလၢနကဲသထ့န့ၣ်, နဲဒၣ်အံၤန့ၣ် နကဲသထ့ဒ်လဲၣ်တကလုာ်လဲၣ်နၤ, သထ့န့ၣ် တၢ်ကွၢ်လီၤဝဲဒၣ်ဖးဟုထံမဲာ်တဲဝဲဒၣ်ဒ်အံၤ, တၢ်ဖိဒိၣ်ဧၢ, ပျဲၢ်ဖိဧၢနၤ, ယဲဒၣ်အံၤဒုး ယကဲထီၣ်သထ့န့ၣ် ကဲဝဲဒၣ်လၢယဆါဝဲဒၣ်ထူ ယဆါဝဲဒၣ်စ့, ဒီးယဆါဝဲဒၣ်တၢ်မျၢ်ပလဲလၢၢ်ဂီၤလၢၢ်ဘီတၢ်လၢကလုာ်ကလုာ်နၤ, တၢ်လုၢ်ဒိၣ်ပှ့ၤဆါသ့ၣ်တဖၣ်န့ၣ် ယဆါဝဲဒၣ်တၢ်ရၢၢ်န့ၣ်ဒီး ယကဲသထ့လီၤ. ဘၣ်ဃးလၢဝ့ၢ်တဘျုးဖျၢၣ်အပူၤန့ၣ် ယဆဲၣ်သ့ၣ်တဖၣ်န့ၣ်အိၣ်ဝဲဒၣ်လီၤ. ဘၣ်မနုၤဃိလဲၣ်န့ၣ် ယပျဲၢ်ယဘီၣ်လၢအဆါတၢ်ရၢၢ်န့ၣ်န့ၣ် အိၣ်ဒီဒူၣ်ဒီထၢလီၤအဃိန့ၣ်န့ၣ်, နာ်က့န့ၣ် ယပျဲၢ်န့ၣ် တအိၣ်ဝဲဒၣ်လၢယခီၣ်ထံးဘၣ်နၤ, ယပျဲၢ်န့ၣ် ယဃုဘၣ်ကီဒိၣ်ကတၢၢ်ဖဲယခီၣ်ထံးယ bodyguard တဂၤလီၤ. အဃိန့ၣ်ဒုးနၤ နကဘၣ်ကဲယပျဲၢ်လီၤ. ယဟ့ၣ်နၤတလါတမၢတကးဘၣ် ယကဟ့ၣ်အါထီၣ်နၤတလါန့ၣ် တမၢသၢပီၤတဲဝဲ. တဘျီညါန့ၣ်ဒုး ဖးဟုထံဒ်သိးသထ့တဲအီၤအသိးညါန့ၣ်ဒီး ကျၢကျါလီၤခိၣ်မဲာ်မဲာ် တလိၣ်ဘၣ်သထ့, နဟ့ၣ်ယၤတလါတမၢန့ၣ်ဘၣ်လံ, အဝဲသၢပီၢ်န့ၣ်န့ၣ် တလိၣ်လၢၤဘၣ်. သထ့တဲဝဲတလိၣ်ဘၣ်နၤ, တလါတမၢသၢပီၢ်နၤအံၤသ့ၣ်န့ၣ် တလိၣ်ကိၢ်ဘၣ်. ဘျၢသထ့အဂီၢ်န့ၣ်န့ၣ် တလိၣ်ကိၢ်ဘၣ်, မ့ၢ်ဘၣ်ဃးတၢ်ရၢၢ်န့ၣ်ဒုးတဘၣ်ကိၢ်တဂ့ၤနၤ. ဖဲန့ၣ်ဘျီန့ၣ် တဲဝဲဒၣ် ဖးဟုထံန့ၣ် ဟးပိာ်ဝဲဒၣ်သထ့ခံန့ၣ် မးမးလီၤ. ဘၣ်ဃးလၢသထ့န့ၣ်အဟးန့ၣ် တဲဝဲဒၣ် မ့ၢ်ဟးထီၣ်တလိၣ်ဂ့ၤတလိၣ်ဂ့ၤန့ၣ် အဒုၣ်အဒါပိာ်ထီၣ်အခံလီၤနၤ. ဒီးသထ့လၢအဂုၤအဂၤကွၢ်ဝဲဒၣ်ဖးဟုထံအသထ့တမုာ်ဘၣ်ဒိၣ်န့ၣ် ပိာ်ထီၣ်ဝဲဒၣ် အဝဲဖးဟုထံအသထ့ခံန့ၣ် ပိာ်ပိာ်ဘျီန့ၣ် တိၢ်ကီၢ်လိာ်သးတဘျီနၤ, တဘျီညါန့ၣ်ဒုး ဖးဟုထံအသထ့တဲဝဲဒၣ်ဒ်နၤ, သုမ့ၢ်ပာ်လီၤသးလၢသုဘူၣ်သုကျၢၤသုပျဲၢ်ဖိအပ့ၢ်ကျၢၤန့ၣ် တဲဝဲဒၣ် သုမ့ၢ်အဲၣ်ဒိးကူၣ်သံယၤတဘၢဘၢန့ၣ် သုသထ့တဒူၣ်န့ၣ်န့ၣ် က့ၤကိးလီၤကိးဂၤဒဲး, တၢ်ပကသ့ၣ်မုၢ်နံၤဖးမုၢ်သီမ့ၢ်မူနီၢ်တစဲးဖိနၤ ကယဲၢ်မ့ၢ်သုပျဲၢ်သုဘီၣ်ဒီးသုသထ့ကျါန့ၣ် ဟဲလီၤဟဲလီၤတနံၤ, ပကသ့ၣ်မုၢ်နံၤဖးမုၢ်သီမူနီၢ်နၤ, တၢ်ဂ့ၢ်တၢ်ကျိၤလၢသုကွၢ်နမုာ်ဘၣ်ဒ်လဲၣ်နၤ, သုကူၣ်သံယပျဲၢ်ယဘီၣ်ဒီဒူၣ်ဒီထၢလံ. အဃိန့ၣ်န့ၣ် လၢတၢ်ဂ့ၢ်တၢ်ကျိၤမနုၤလဲၣ်န့ၣ် ဟဲပကရှဲမၤလၢအဂ့ၤကတၢၢ်နၤ. ဖဲန့ၣ်န့ၣ် ဖးဟုထံအသထ့တဲယါန့ၣ်ဘျီန့ၣ် ဘၣ်ဃးလၢသထ့လၢအဂၤလၢအပျဲၢ်ဖိလၢကွၢ်ဝဲဒၣ်ဖးဟုထံအသထ့တမုာ်ဘၣ်ထီၣ်န့ၣ်ဒုး က့ၤဝဲဒၣ်ဆူ အဝဲသ့ၣ်အကစၢ်သထ့အိၣ်တဂၤလၢအလီၢ်အကျဲန့ၣ် တဲဝဲဒၣ်ဖဲန့ၣ်ဘျီန့ၣ် သထ့တဖၣ်ညါန့ၣ်ဒုး ပှၤသ့ၣ်မုၢ်နံၤဖးမုၢ်သီလီၤန့ၣ် သထ့တဖၣ်န့ၣ် ဟဲညါဒီဒူၣ်ဒီထၢန့ၣ် တဂၤလၢအဖှဲးလီၤနၤ တဲဝဲ ဖဲန့ၣ်ဘျီန့ၣ်န့ၣ် ပှၤတဲဝဲဒၣ် မ့ၢ်ဘၣ်ဃးလၢဖးဟုထံအသထ့ဒုးန့ၣ် ဆ့ၣ်နီၤလၢတၢ်ကပၤန့ၣ် မၢဝဲဒၣ်ဖးဟုထံ အိၣ်ဝဲဒၣ်လၢအကပၤလီၤနၤ. ဖဲန့ၣ်န့ၣ်တဲဝဲ ပှၤဖးဟုထံအသထ့ဒုးဆၢထၢၣ်ညါမၢယုၢ်လၢဘျီန့ၣ် တဲဝဲဒၣ်ဒ်နၤ, မတၤလၢအပာ်လီၤသးလၢအပျဲၢ်လၢအမၢလၢအဘူၣ်ဒၣ်လဲာ်နၤ, ယကပျဲယါဒီးယပျဲၢ်ဖိဒ်တဲဝဲ, ယကပျဲယါဒီးယ bodyguard တဂၤဒ်, မတၤလၢပာ်လီၤသးသထ့အပျဲၢ်အဘီၣ်သ့ၣ်တဖၣ်န့ၣ် ဟဲလီၤဟဲလီၤ, သုပာ်လီၤကျိၣ်ပာ်လီၤစ့မနုၤတစဲးဖိနၤ, သုဒၣ်အံၤဒုး တၢ်တဝီညါဒုး သုကယါတၢ်တနံၤညါအံၤမ့ၢ် သုကသ့ၣ်မုၢ်နံၤဖးမုၢ်သီလၢသုကယါလၢလီၢ်ခံတနံၤလဲၣ်နၤ. သထ့လၢအဂုၤအဂၤဒုးတနီၤနီၤဒုး ဟဲကၠီဒီးကျိၣ်ကၠီဒီးစ့အိၣ်က့ၤတနီၤနီၤန့ၣ်ဒုး ကျိၣ်တပာ်စ့တပာ်ဘၣ်အိၣ်က့ၤနၤ. ဒီးသထ့လၢအဂၤအကျါတဂၤန့ၣ် တၢ်ဆၢထၢၣ်တဲဝဲဒၣ်ဒ်နၤ, တကဲထီၣ်ဒံးဘၣ် တကဲထီၣ်ဒံးဘၣ် တၢ်တနံၤညါဒုး ပတမၤဒံးဘၣ်နၤ, လီၢ်ခံတနံၤမးသု, လီၢ်ခံတနံၤမးသုနၤ, ခဲမုၢ်ဆ့ၣ်မးမ့ၢ်ကန့ၣ်, ပကဟဲသ့ၣ်မုၢ်နံၤဖးမုၢ်သီဒီး ပကလဲၤဟဲကၠီလီၤစ့ ပကဟဲတီလၢကသ့ၣ်လၢကဆီန့ၣ်. အါ, စးထီၣ်ဖဲန့ၣ်ဘျီန့ၣ် တဲဝဲဒၣ်, သထ့မ့ၢ်ဘၣ်ဃးလၢအကွၢ်ဝဲဒၣ်ဒီးဖါဟုထံအသထ့တမုာ်ဘၣ်တဒူၣ်န့ၣ်ဒုး, ပှၤတၢ်က့ၤဟံးကျိၣ်က့ၤဟံးစ့ဒီဖှဲးနၤ က့ၤတီလၢကသ့ၣ်တီလၢကဆီန့ၣ်, မ့ၢ်ဘၣ်ဃးလၢဖါဟုထံအသထ့နာ်က့ဒုး မၢအပျဲၢ်ဖိပျဲၢ်လံၤလၢပှၤလၢအဂုၤအဂၤဒီးန့ၣ်, ဟဲတီန့ၢ်အီၤစ့န့ၣ် တဲဝဲဒၣ် ဟဲတီလၢကသ့ၣ် ဟဲတီလၢကဆီအံၤလီၤ ဖဲန့ၣ်န့ၣ်. ဖဲဘျီန့ၣ် တဲဝဲဒၣ်, ဖါဟုထံအသထ့န့ၣ်, တုၤမုၢ်ဆ့ၣ်ထီၣ်ဘျီန့ၣ် တဲဝဲဒၣ် ဖါဟုထံအသထ့န့ၣ် တဲဝဲဒၣ်ဒ်နၤ, တဘျီညါဒုးန့ၣ် ပကပြၢလီၤနၤ, ယကပျဲယါဝဲဒၣ်ဒီး ယပျဲၢ်ခိၣ်ဆၢထံၣ်နၤ တဘျီညါဒုး ယပျဲၢ်ခိၣ်ဆၢလၢ ယအဲၣ်အီၤဒိၣ်ကတၢၢ်ဒီး, ယဟ့ၣ်အီၤတလါန့ၣ်, ယဟ့ၣ်အီၤတမၢသၢပီၢ်တဂၤအံၤညါန့ၣ်, အဃိန့ၣ်ဒုး ယကပျဲယါဒီးသုပျဲၢ်နၤ သုပျဲၢ်လၢသုကွၢ်တမုာ်ဘၣ်ကျါန့ၣ် သုပျဲၢ်ကျါန့ၣ် ယကပျဲယါဒီးယပျဲၢ်ဖိန့ၣ် တဘျီတဂၤတဘျီတဂၤပြး, မုၢ်ဆိတကျါန့ၣ် သုစ့န့ၣ် သုကဘၣ်ဟ့ၣ်လီၤတဘျီဃီတဘျီဃီလီၤနီၤ. သုအိၣ်ပှဲၤဧါလဲၣ် အဂၤ 10 မ့ၢ်ယၤအံၤ, အဂၤ 10, သုမုၢ်ဆိတဂၤန့ၣ်, နပျဲၢ်မုၢ်ဆိ နပျဲၢ်မုၢ်ဆိတဂၤန့ၣ် ဟဲစ့ဟဲဟ့ၣ်လီၤနစ့, ခံဂၤတဂၤမုၢ်ဆိန့ၣ်ဟ့ၣ်လီၤစ့, သၢဂၤတဂၤမုၢ်ဆိန့ၣ်ဟ့ၣ်လီၤစ့, တုၤလၢအဂၤ 10 န့ၣ်, အဂၤ 10 ကိးဂၤဒဲးန့ၣ် သုဘၣ်ဟဲဟ့ၣ်လီၤစ့ကိးဂၤဒဲးလီၤ. အါ, သထ့လၢအဂၤတဒူၣ်န့ၣ်ဒုး တဲဝဲဒၣ်, ပှၢ်နံၤကဝဲပျီကဒီ ပှၢ်ဒဲစုဒဲခီၣ်ညါပြိပာ်နၤ မၤယၢ်ကလါန့ၣ် တဂၤတဂၤတဂၤ, ဒီးပျဲၢ်ထီၣ်န့ၣ်ဒုး နီၢ်ဖးဒိၣ်ဖးတၢၢ်တဲဝဲ, ပှၢ်နကွၢ်တဂၤဂၤန့ၣ် တဲဝဲဒၣ် ဖးထီဖးယွဲၢ်အိၣ်ညါနွံပ့ၢ်ဃိးပ့ၢ်အပ့ၢ် 10 အိၣ်ညါတနီၤနီၤန့ၣ်တဲဝဲ, ပှၢ်ဖးဒိၣ်ဖးထီလဲၤလဲၤနၤ ဖးမၤယၢ်ကလါတဒုတဒုတဂၤတဂၤန့ၣ်. ဖဲန့ၣ်န့ၣ် ဖါဟုထံကွၢ်ထီၣ်အသထ့မဲတဲဝဲ, ဝ့ၢ်နမၢပျဲယါလၢတၢ်တကွဲးဒုး ဘၣ်ကဲထီၣ်ဧါနၤ, အ့ဟ့ၣ်ကဲထီၣ်ဝဲသုနၤ, ပှၤရၢၢ်န့ၣ် တဘၣ်ကိၢ်နီၢ်ဂၤတဂ့ၤ, အါ, ပျဲၢ်ခိၣ်ဆၢၣ်နီၤ နမၤယါတဂ့ၤ, ယကဘၣ်ဟ့ၣ်ပှၤညီဂၤ 10 လၢယစ့, ပှၤဂၤ 10 တၢ်န့ၣ်ဒုး ယဘၣ်ဟ့ၣ်ဒုး ယနာ်ဝဲသုနၤ. ဖဲန့ၣ်ဘျီန့ၣ် ဖါဟုထံတဲဝဲ ဘူးဝဲသုနၤ မ့ၢ်ကန့ၣ် ဘူးဘူးဘူး. ဖဲန့ၣ်ဘျီန့ၣ် ဖိၣ်ဃဲဖါဟုထံန့ၣ် တၢ်ကွၢ်ဝဲဒၣ်သထ့မဲတဲဝဲဒီး, မၤကလီၤအံၤ, ဒီးပှၤစးထီၣ်ဒံးယါနၤ. ဖဲန့ၣ်ဘျီန့ၣ် တဲဝဲဒၣ် ပှၤသထ့မ့ၢ်ယါ, ဘၣ်ဃးလၢဒဲးလူၤကၠံနာ်က့ဒုး ဒဲးလူၤကၠံလၢအဂ့ၤလဲၤလဲၤလီၤ. ဒဲးလူၤကၠံနာ်က့ဖးဂ့ၤလဲၤလဲၤ. ဖဲန့ၣ်ဘျီန့ၣ် တၢ်သိၣ်တၢ်သီစးထီၣ်သးလံတဲဝဲ, ပှၤလၢအဆိတဂၤန့ၣ် ကဘၣ်ဆိလၢအလီၢ်အကျဲတဲဝဲ, ဆိလံန့ၣ် သူၣ်ဂဲၤဖးခူတန့ၢ်လၢၤဘၣ်. ဒီးမ့ၢ်ဆိန့ၣ် အိၣ်လၢလီၢ်လၢကျဲ တဘၣ်သူၣ်ဂဲၤဖးခူအ့ၣ်လိာ်ဆိးက့တန့ၢ်လၢၤဘၣ်. ဒီးတကးဒံးဘၣ်န့ၣ် တၢ်သိၣ်တၢ်သီအသီတထံၣ်, လၢတၢ်ထိတဘျီန့ၣ် ပှၤမ့ၢ်သံန့ၣ် တၢ်တဲအါတန့ၢ်ဘၣ်. ပျဲၢ်ဖိတဂၤဒီးတဂၤမ့ၢ်သံန့ၣ် တၢ်သထ့တဂၤတဂၤဒီးတဂၤ တၢ်ပိာ်အါတဲအါတန့ၢ်ဘၣ်နၤ. စးထီၣ်မ့ၢ်န့ၣ် တၢ်သိၣ်တၢ်သီတကျါန့ၣ် ပှၤသထ့တဂၤလၢလူၤကနၣ်ဝဲမ့ၢ်တဘၣ်ဒီးလူၤထွဲမ့ၢ်တန့ၢ်ဘၣ်ဒၣ်န့ၣ် တမၢတၢ်တဒုးပျဲထိအပျဲၢ်ဘၣ်နၤ. အါ ကန့ၣ်ဟီနၤ. ဖဲန့ၣ်ဖါဟုထံကနၣ်တၢ်တခါဒုးကဲနၤ ဝဲဒုးကဲနၤ တၢ်ကွၢ်ထီၣ်သထ့မဲာ်တၢ်ဘံၣ်ဆံးအမဲာ်ကြံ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 နၤ. သထ့ဖဲန့ၣ်ဘျီန့ၣ် ဖါဟုထံအသထ့ဒုးဆၢထၢၣ်နံၤကိးပသူယဲလံနၤ. ဟါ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  ကဲလံ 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 တဘျီညါဒုးကဲလံနၤ. ကဘၣ်မ့ၢ်လၢတထံၣ်နၤ. သထ့ဧၢ သုဒၣ်န့ၣ်ဒုးဘၣ်မဲာ်ဝဲဒုးဒီး ယၢၤနာ်က့ ယစဲးယါယဲၢ် စံၣ်ညီၣ်ကွီၢ်ဒုးကဘၣ်မ့ၢ်ပှၤလၢပှၤသ့ၣ်တဖၣ်အံၤနၤဧၢနၤ ယစဲးတၢ်သိၣ်တၢ်သီတနံၤညါဒုး ယစဲးနၤတဲဝဲ. မ့ၢ်ဖဲန့ၣ်ဘျီဒုးန့ၣ် တဲဝဲဒၣ် သထ့လၢအဂၤတဒူၣ်န့ၣ်ဒုး အပျဲၢ်ဒူၣ်ဒူၣ်န့ၣ် တဲဒၣ်နါဝဲကိးဂၤဒဲးဝဲမ့ၢ်ဧါ. တဂၤဒၣ်တၢ်ဖးဒိၣ်ဖးထီမၤယုၢ်စုဒုၣ်စုဒုၣ်တီၤခီၣ်ဒ့တီၤတဲဝဲ နီၢ်ဖးဒိၣ်ဖးထီလဲၤလဲၤဒီး ဖဲန့ၣ်ဘျီန့ၣ် ပှဲၤတဘျီညါန့ၣ်ဒုး ပှၤစးတၢ်ရဲၣ်တၢ်ကျဲၤလၢပှၤကဖုလီၤလီၤနၤ. ဘၣ်ဃးလၢဖါဟုထံဒုးလဲၤလီၤလံ တဲဝဲဒၣ်ဖဲန့ၣ်ဘျီန့ၣ် ဖါဟုထံန့ၣ် ဘဲၣ်လီၤဆ့ကၤထံထံၣ်န့ၣ် တဲဝဲဒၣ် အိ ပှၤကွၢ်လီၤထံကီၢ်ဒီး ကံၢ်ကွ့ပြိပာ်ဒီဂၤန့ၣ် မၤယုၢ်လၢန့ၣ် တနံၤဘၣ် ခိၣ်ဆူၣ်ဖးထီဖဲန့ၣ် မ့ၢ်ဘၣ်ဃးလၢသထ့လၢအဂၤတဒူၣ်န့ၣ် နာ်က့ဒုးကၠီၣ်ထံတဝဲဒၣ်ဖါဟုထံန့ၣ် ကယီကယီနၤ. ဘၣ်ဆၣ်သနာ်က့န့ၣ် တထံၣ်ဘၣ်ဒံးတၢ်ဟူးတၢ်ဂဲၤနီတထံၣ်ဘၣ်ဒုးန့ၣ် ဆိကမိၣ်ဆံး ဆိကမိၣ်လီၤဝဲဒၣ်ဖါဟုထံန့ၣ်လီၤနၤ. ပှၤမ့ၢ်ဘၣ်ဃးလၢသထ့လၢအဂၤတဖှဲးလၢ အထီဒါဝဲဒၣ်ဒီးဖါဟုထံအသထ့တဖှဲးန့ၣ်ဒုး ပှၤပျဲၢ်ဖိပျဲၢ်လံၤအဖိမုၣ်အဖိခွါဒုးကိးပသူနံၤဝဲပျီကဒီညါပှီၤပှီၤန့ၣ် ပှၤမၤသံကွံာ် မၤသံကွံာ်တဲဝဲ. သထ့အပျဲၢ်ခိၣ်ဆၢၣ်တတၢတၢ်န့ၣ် နီၢ်ဖးဒိၣ်ကတၢၢ်လီၤတဲဝဲ. တၢ်န့ၣ်ဒုးဟဲလီၤဆိကတၢၢ်ယၤဝဲန့ၣ် ဟဲလီၤန့ၣ် တဲဝဲဒၣ် တၢ်ပြၢကစးထီၣ်လၢကထိပြၢလီၤန့ၣ် တဲဝဲဒၣ်ပှၤနၤ တၢ်ပြၢဒဲးလူၤကံတဲထီၣ်လံ ထိန့ၢ်လံလီၤန့ၣ် ပှၤတဲဝဲဒၣ်တၢ်ဖးဒိၣ် ဘၣ်ဃးလၢသထ့လၢအဂၤတဂၤ အ bodyguard ဖးဒိၣ်တဂၤန့ၣ်ဒုး ပှၤယါဝဲဒၣ်ဒီးဖါဟုထံန့ၣ်တဲဝဲ. ယါဒီးဖါဟုထံဖဲန့ၣ်န့ၣ် ထိပသ့ဖါဟုထံတထံၣ်န့ၣ် ဖါဟုထံဖျိးတပှၢ်တၢၢ်လၢတၢ်ကပၤန့ၣ် ပှၤ မၢတဲတီတီန့ၣ် ဖးအုၣ်ထံဖျိးဘၣ်တဲာ်ဒီးဃီၤဖဲန့ၣ်တထူၣ်န့ၣ်, ဖးအုၣ်ထံလီၤတဲာ်ကဒါဖုနၤ, ဖးအုၣ်ထံတဲဝဲ, ပှၤတၢ်တခါလၢသးကပအိၣ်ယၤမၢနၤတၢ်အံၤဒုး, ဖးအုၣ်ထံဟဲက့ၤဃီၤဒီးလံနၤ, တသီၣ်တသဲဘၣ်နၤ ဖးအုၣ်ထံဟဲက့ၤဃီၤတကၠိၢ်ဖိဘျီန့ၣ်, ပှၤတဲဝဲဒၣ်လၢမ့ၢ်ဘၣ်ဃးလၢ ပှၤလၢအထိဒီးဖးအုၣ်ထံလီၤန့ၣ်ဒုး တဘျီညါဒုးထိဖးအုၣ်ထံတဘၣ်လၢၤဘၣ်နၤ. ဖးအုၣ်ထံန့ၣ်တဲဝဲဒၣ် ပလဲညီသး ဖြဲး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 ဆှီညါ, ဆွံဆွါ ဆွံဆွါဖဲန့ၣ်တပျၢ်ဖိဘျီန့ၣ်, ဖးအုၣ်ထံထိထီၣ်တီတီဝဲဒၣ်လၢ ဘၣ်ဃးလၢအထိဒီးဖးအုၣ်ထံတၢ်န့ၣ် အသးနါပှၢ်န့ၣ် ပပဒၢတထံၣ်ဃီန့ၣ်, ဖးအုၣ်ထံထုးထီၣ်ဝဲဒၣ်ပှၤတၢ်န့ၣ် အသးန့ၣ် တထံၣ်ဃီလီၤနၤ ဆွံဒၣ်န့ၣ်, ဝ့ၢ်ဖဲန့ၣ်ဒုး ဖးအုၣ်ထံအသထ့န့ၣ် ဆၢထၢၣ်နံၤကိးပသူညါန့ၣ် ပှၤဒဲးလီၤသးနါပှၢ်ပူၤဖး ပူၤဖးန့ၣ်, ယပျဲၢ်ခိၣ်ဆၢၣ်ယပျဲၢ်ဒုး ကဘၣ်မ့ၢ်လၢအံၤတဂၤနၤဧၢ ဖဲန့ၣ်န့ၣ် သထ့ကိးဂၤဒဲးန့ၣ် တဲဝဲဒၣ် တဘျီညါန့ၣ် ကၠီထံဝဲဒၣ်ဖးအုၣ်ထံန့ၣ်ကိးဒံနီၢ်ဂၤဒဲးလီၤနၤ. သထ့တဒူၣ်န့ၣ်န့ၣ် တပျဲထိဝဲဒၣ်အပျဲၢ်ဒီးဖးအုၣ်ထံနီတဂၤလၢၤဘၣ်နၤ. နာ်က့န့ၣ် လၢအကျါတၢ်န့ၣ် ဘၣ်ဃးလၢကျီတၢ်သ့နၤဧၢ, ကျီဒီန့ၣ်ဒုး တဲဝဲကျီဒီဒုးဖျဲးကတၢၢ်နၤမ့ၢ်ပှၤတၢ်န့ၣ်ဒုး လၢသထ့ခဲလၢာ်အကျါန့ၣ် ပှၤပျဲၢ်ဖိပှၤပျံၤဒိၣ်ကတၢၢ်န့ၣ် ပှၤကျီဒီတၢ်န့ၣ်လီၤနၤ. တဲဝဲဒၣ် ဘၣ်ဃးလၢဖးအုၣ်ထံအသထ့တဲဝဲ, ကွၢ်လၢကအိၣ်န့ၣ် ဟဲလီၤန့ၢ်ကိးဂၤဒဲးလီၤနၤ, ကျီဒီအကျီဖီအခးချံအခးကျိအန့ၣ်ကၠီယၤ, ဖဲန့ၣ်ဘျီန့ၣ် တဲဝဲပှၤကျီသထ့အပျဲၢ်ဖိလၢအကျီဒီတၢ်န့ၣ် ဟဲလီၤလီၤနၤ. ဖဲန့ၣ်န့ၣ် သထ့တဲဝဲ, ပျဲၢ်ဖိပျဲၢ်လံၤ, လဲၤဃီၤဟံးက့ လဲၤဃီၤဟံးက့နၤ. ပှၤလဲၤဃီၤဟံးက့ဝဲဒၣ်ဖဲန့ၣ် တကဒိၣ်ဖးပှၢ်လံနၤ, ပှဲၤတဲဝါယဲၢ်ဖျၢၣ်ဃုဖျၢၣ်လံတဲဝဲ, သထ့စိတဂၤန့ၣ် သထ့ဘၣ်ဟ့ၣ်လီၤတဂၤလီၤ. ဒီးလၢအပျဲၢ်ဖိလၢအဝဲ အအိၣ်ဒံးနွံဂၤဃိးဂၤခွံဂၤန့ၣ်ဒုး မ့ၢ်တဘူၣ်ဝဲတကျးန့ၣ်ဒုး ဘၣ်ဟ့ၣ်လီၤက့ကိးဂၤဒဲးယ့ၣ်လီၤတဲဝဲ. ဒီးဖဲန့ၣ်န့ၣ် တဲဝဲဒၣ် ပှၤလၢအကျီဒီသ့တၢ်န့ၣ် ဟဲလီၤလံ. ပှၤဒဲးလူၤကၠံတဲနၤတဘျီညါဒုး မၤလၢသံယ့ၣ်လီၤ, ပိာ်ခွါလီၤဝဲန့ၣ်န့ၣ် သုမ့ၢ်ပာ်လီၤသးလၢပိာ်ခွါခံဂၤလၢန့ၣ် မၤလၢသံန့ၣ်တဲဝဲ. ဖဲန့ၣ်န့ၣ် ဖးအုၣ်ထံန့ၣ် တုၤမ့ၢ်လၢဒဲးလူၤကၠံတဲဝဲဒၣ်လၢ န့ၢ်လံ, တဘျီညါယါန့ၢ်လံဘျီန့ၣ်, ပှၤ ဖဲန့ၣ်န့ၣ် ပှၤလၢမ့ၢ်ဘၣ်တဲတီတီလၢအကျီဒီသ့တၢ်န့ၣ်ဒုး ရှ့ၣ်ယိနီၣ်ယိကွ့ခိၣ်ကွ့ခံကွ့ကပၤကွ့ကွၢ်လၢကွ့န့ၣ် န့ၢ်ကၠီနၤ. ပှၤတပျၢ်ဖိဖျၢၣ်န့ၣ် ပှၤဖးအုၣ်ထံကွၢ်ဒီးပှၤတဂၤဒုး ချ့ယုၢ်နၤဒုး ဘၣ်ကၠီထံသးယၤသုနၤဒၣ်အံၤဒုး, တကၠိဖိလဲၣ် ကျီညါဖးအုၣ်ထံန့ၣ် ဆွံဒၣ်ဒီးဖးအုၣ်ထံဂုာ်ဖၢန့ၣ် ဆွး ပှၤဖးအုၣ်ထံယီၢ်ဆှီလံနၤ, ဖးအုၣ်ထံဖီၣ်လီၤဂုာ်ဖၢဃဲကနၤန့ၣ်, တဲဝဲဒၣ်ကျီဒီးဖးအုၣ်ထံမဲာ်သၣ်န့ၣ် သွး, ဝ့ၢ်ကျီဟဲဃီၤညါဖးအုၣ်ထံ ခီၣ်ဒ့စုဒ့ ခီၣ်ဒ့စုဒ့တဲဝဲ, ကျီညါဖးအုၣ်ထံဂုာ်ဖၢအခိၣ်သၣ်ကိးဘိဧါန့ၣ် တဲဝဲဒၣ်ဝ့ၢ်တပျၢ်ဖိဒီး ဖးအုၣ်ထံထိၣ်ရံးလီၤသးအံၤနၤ. လၢဖးအုၣ်ထံထိၣ်ရံးလီၤသးန့ၣ် တဲဝဲဒၣ် တၢ်တဂၤန့ၣ်န့ၣ် ထုးထီၣ်ဝဲဒၣ်ဃဲန့ၣ် ကဆဲးလီၤဒၣ်ဖးအုၣ်ထံချၢဃံန့ၣ် တဲဝဲဒၣ် ဖးအုၣ်ထံပလဲလီၤသးဃဲကနၤဖဲန့ၣ်ဘျီန့ၣ် ဖးအုၣ်ထံဆဲးထီၣ်တီတီဝဲဒၣ်တၢ်တဂၤန့ၣ် အမဲာ်သၣ်ချံဒီးအဒီတဘ့ၣ်န့ၣ် နာ်က့န့ၣ် တွံၢ်နၤန့ၣ်, ပှၤတဂၤန့ၣ် အမဲာ်သၣ်ချံဘျီၣ်တခီနၤဝဲန့ၣ်န့ၣ်. ဖဲန့ၣ်န့ၣ် ဖးအုၣ်ထံတဲအီၤနၤ, ယတမၤသံနၤဘၣ်နီၤ, အဝဲဟ့ၣ်ဆိဝံၤဖဲန့ၣ်န့ၣ် ဝံၤလီၤ နကျီယၤတနၢၤဘၣ်ယၤ, နမၤယၤတနၢၤဘၣ်ယၤ ယသ့ၣ်ညါလံ. စးထီၣ်ဖဲန့ၣ်လီၤ မ့ၢ်ဘၣ်ဃးလၢသထ့အပျဲၢ်ဖိတဂၤန့ၣ်ဒီး အမဲာ်သၣ်ချံဘျီၣ်တခီတဂၤန့ၣ် တၢ်ကိးလံနၤ, ယဟ့ၣ်ဆိလံ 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 ယပှၤပှၤတဂၤဒုး ယမၤတနၢၤလၢၤဘၣ် ယဟ့ၣ်ဆိလံဒၣ်ရဲနၤ. တုၤမ့ၢ်ဘျီန့ၣ် ဒဲးလူၤကၠံယိၤထီၣ်ဝဲဒၣ်ဖးအုၣ်ထံအစုန့ၣ်တဲဝဲ ပှၤလၢအနၢၤကတၢၢ်န့ၣ် ဖးအုၣ်ထံတဲဝဲ ပှၤဖးအုၣ်ထံ, ပှၤလၢအဂၤဘူၣ်ဒံးဧါ ဂၤဂၤဒံးဧါနၤ. မ့ၢ်ဘၣ်တဲတီတီန့ၣ် ဘၣ်ဃးလၢဖးအုၣ်ထံအသထ့အဒုၣ်အဒါတဒူၣ်န့ၣ်န့ၣ် တဘူၣ်တၢ်နီတဂၤလၢၤဘၣ်ဘျီန့ၣ်, ဖဲန့ၣ်န့ၣ် ပှၤ ဘၣ်ဃးလၢဖးအုၣ်ထံဆဲးဘျီၣ်ဝဲဒၣ်မဲာ်သၣ်ချံတဂၤန့ၣ်န့ၣ် တၢ်တဲဒၣ်တၢ်ကွၢ်ဝဲဒၣ်ဖးအုၣ်ထံမဲာ်တဲဝဲဒၣ်ဒ်နၤ, ပှၤယကပီၢ်ဂ့ၤနခံလီၤ တဘျီညါဒုး ယကကဲဂ့ၤနပျဲၢ်နၤ, ယကပီၢ်ဂ့ၤနခံဒီး ယကကဲဂ့ၤနပျဲၢ်ဒီး မ့ၢ်သ့မ့ၢ်ဘၣ်မ့ၢ်သ့မ့ၢ်ညီန့ၣ် မၤန့ၢ်လိာ်သးတၢ်ခါအံၤတစဲးယ့တဲဝဲ. ဖးအုၣ်ထံတဲအီၤသ့လီၤသ့လီၤ မၤန့ၢ်နၤဒုးတသ့ဘၣ်နာ်က့ဒုး နပီၢ်ယခံဒုးသ့လီၤနၤ, နမ့ၢ်အဲၣ်ဒိးကဲယက့ၤယပျဲၢ်ဒီးန့ၣ်လီၤနၤ အဃိန့ၣ် နမ့ၢ်ပီၢ်ယခံန့ၣ်လီၤ. တဲဝဲဒၣ်ဖဲသထ့အပျဲၢ်ဖိတဂၤလၢအကျီသ့အရှ့ၣ်ယိနီၣ်ယိသ့တဂၤန့ၣ် မဲာ်ချံဘျီၣ်တခီတဂၤန့ၣ်န့ၣ် ပီၢ်ဝဲဒၣ်ဖးအုၣ်ထံခံလီၤဖဲန့ၣ်န့ၣ်. ပီၢ်လၢဖးအုၣ်ထံခံဘျီန့ၣ် သထ့လၢအဂၤတဒူၣ်န့ၣ်ဒုး ပှၤဟီၣ်တနီၤဟီၣ်ဟီၣ်ဟ့သးယၤတဝဲတနီၤနီၤဒုး တၢ်ကျိၣ်စ့ဒီဒူၣ်ဒီထၢဆိယၤန့ၣ်န့ၣ် ပှၤမ့ၢ်ဘၣ်ဃးလၢဖးအုၣ်ထံအသထ့တဂၤန့ၣ်ဒုး ထုးထီၣ်စ့ဘိၣ်ဖးညါန့ၣ်န့ၣ် ပှၤတီလၢကဆီန့ၣ် အဒု 10 န့ၣ် ပှၤတီတလၢာ်ဒံးဘၣ်နၤ, ပှၤဘၣ်တီကဆီဒု 20 မးန့ၣ် တဲဝဲဒၣ်. ပှၤဖဲန့ၣ် ဖးအုၣ်ထံအသထ့အန့ၣ်ဒုး ဖီၣ်ဟုဖီၣ်လဲၤထီၣ်ဖးအုၣ်ထံန့ၣ်တဲဝဲ, ယပျဲၢ်ခိၣ်ဆၢၣ်ဒီး ပှၤ တဘျီညါဒုး ကဘၣ်မ့ၢ်လၢယတဂၤသၢနၤ ကဘၣ်မ့ၢ်လၢယတဂၤနၤ, ကဘၣ်မ့ၢ်ယပျဲၢ်တဂၤအံၤန့ၣ် ကဲလံနၤ တဘျီညါဒုးန့ၣ်. စးလီၤန့ၣ် တဲဝဲဒၣ် ဖးအုၣ်ထံအသထ့န့ၣ် တဲဝဲဒၣ်, တၢ်ကွၢ်လီၤဖးအုၣ်ထံမဲာ်တဲဝဲဒၣ်, နမိၢ်နပၢ်အိၣ်ဒံးဧါနၤ, ယတဲနၤလံဒီး ယမိၢ်ယပၢ်တအိၣ်ဘၣ် ယကဲဖိၣ်ဃဲဆၢခိၣ်လီၤအဃိန့ၣ်န့ၣ်, ယဲဒၣ်ယအိၣ်ဒီးနီၢ်တဂၤပှၤအံၤလီၤနၤ, အဃိန့ၣ်န့ၣ် နာ်က့ဒုး ယပၢ်မိၢ်ပၢ်ပၢ်ပှၤညီအိၣ်, ဒီးယမုၢ်အဖါတံၢ်တမုၣ်တခွါနာ်က့အိၣ်ဒံးနၤ, အဃိန့ၣ်န့ၣ် သထ့တဲအီၤ, က့ၤကွဲဒီးယဖိမုၣ်မ့ၢ် က့ၤကွဲဒီးယပျဲၢ်ဖိန့ၣ် ဘၣ်နီတမံၤဘၣ်, ယကပာ်ညီနၤလၢယမၤဒံးနၤ, ယဖိမုၣ်အိၣ်တဂၤယဲ, ယဖိမုၣ်တဂၤန့ၣ်ဒုး ပှၤယတပျဲထံၣ်ဒီးပှၤဖိသၣ်ခွါနီတဂၤဘၣ်နၤ, အဝဲဒၣ်န့ၣ်ဒုးဒိၣ်ဘၣ်မုၢ်ဂ့ၤဒိၣ်မးနၤ, နမ့ၢ်ထံၣ်ဘၣ်တဘျီဒုး ဆိကမိၣ်ဒုး နကိးလၢမံၤပှၢ်ကဲနၤ, အါကဲအသု ဘၣ်ဃးလၢဖးဟုထံတဲဝဲဒၣ်, တၢ်ကွၢ်ထီၣ်သထ့မဲာ်န့ၣ်တဲဝဲ, အါကဲအသု အပၢ်မးဒိၣ်ဘၣ်မုၢ်ဂ့ၤတမီၢ်အံၤဒီး အမိၢ်ဒိၣ်ဘၣ်မုၢ်ဂ့ၤတမီၢ်န့ၣ်ဒုး အဖိမုၣ်ဒုးဂ့ၤအသုနၤ, အ့ဟ့, သထ့တဲဝဲဒၣ် တလိၣ်ကိၢ်ဘၣ်, က့ၤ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  ယတၢ်နံၤညါဒုး ယကမၢယဖိမုၣ်ဟဲအီၣ်မ့ၤဒီးပှၤအီၤတဲဝဲ, ယကမၢယဖိမုၣ်ဟဲအီၣ်မ့ၤဒီးနၤအီၤနၤ, ဖဲန့ၣ်န့ၣ် တဲဝဲဒၣ် ပှၤလၢအမဲာ်သၣ်ချံဘျီၣ်တခီဒီး နာ်က့ဒုးပိာ်ထီၣ်ဖးဟုထံခံန့ၣ် ပြးနၤဒီးသထ့ခံန့ၣ် ဟဲက့ၤလီၤနၤ တၢ်နံၤညါန့ၣ်ဒုး ပှၤသထ့န့ၣ် မၢဝဲဒၣ်အမါမ့ၢ်ဂ့ၤ အပျဲၢ်ဖိမ့ၢ်ဂ့ၤ ဖီထီၣ်တၢ်အီၣ်တၢ်အီလီၤန့ၣ် တဲဝဲဒၣ် မၢဝဲဒၣ်ဖိမုၣ်န့ၣ် ဟဲထီၣ်ဝဲဒၣ်ဆူဖးဟုထံအိၣ်လီၤနၤ, ပှၤဖးဟုထံထံၣ်ထီၣ်အဖိမုၣ်ထံကီးန့ၣ် ကၠီၣ်ထံထီၣ်အသးအံၤလီၤနၤ တဘျီညါန့ၣ်ဒုး ကၠီၣ်ထံထီၣ်အသးကလဲၣ်န့ၣ် ပှၤကွၢ်ဝဲဂ့ၤမးနီၤ, အဃိန့ၣ်န့ၣ် ဒီးပှၤဖိမုၣ်နၤထံၣ်ထီၣ်ဖးဟုထံဒုး တဲဝဲဒၣ်လၢသထ့အဖိမုၣ်နၤန့ၣ် ပျံၤဘၣ်ဝဲဖးဟုထံဒၣ်ရဲၣ်ဒီး ကၠီၣ်ထံဖးဟုထံဒၣ်ရဲၣ်တဘျီဃီန့ၣ် ပှၤကနီၤကရဲၣ်လၢာ်တဲဝဲ, ဘျီန့ၣ်သထ့တၢ်န့ၣ် တၢ်ကိးအဖိမုၣ်တဲဝဲဒၣ်ဒ်နၤ, ဖိမုၣ်ဧၢ, ပှၤလၢ ဒီသဒၢနပၢ်ဒုး ပှၤပၢ်စဲးကတၢၢ်ဒီးပှၤတဂၤအံၤလီၤနၤ, ဒီးမ့ၢ်ဘၣ်တဲတီတီန့ၣ် နကွၢ်လီၤဝဲလၢပၢ်ဟံၣ်ဖးဒိၣ်ခါလၢ်န့ၣ် စ့တပူၤန့ၣ်န့ၣ် ပၢ်ဆါထူကၠါဖး ပၢ်ဆါစ့ ပၢ်ဆါလၢၢ်ပၢ်ဆါလ့နာ်က့သ့ၣ်န့ၣ် စ့တပှဲၤသိးဒ်သိးလၢ ပၢ်ပျဲၢ်ခိၣ်ဆၢၣ်ရၤထိန့ၢ်စ့ဘၣ်နၤ နကွၢ်လီၤကွၢ်လၢန့ၣ်န့ၣ် စ့တဖၣ်ညါန့ၣ် နထံၣ်လီၤဘၣ်ဖိမုၣ်ဧၢ တဲနၤ, နကွၢ်လီၤန့ၣ် ဒီးကစၢၢ်မ့ၢ်တဲန့ၣ် ကဆီဒု 20 န့ၣ် ပှၤဟဲက့ၤတီပှဲၤပှဲၤ ဝ့ၢ်သထ့အဖိမုၣ်ကၠီၣ်ထံထီၣ်သးယံနၤ, မ့ၢ်ဘၣ်တဲတီတီန့ၣ် သထ့န့ၣ်ဒုးစဲးဝဲဒၣ်ဖးဟုထံမး, ဖးဟုထံနာ်က့န့ၣ် တဲဝဲဒၣ်ဒိၣ်ပိာ်ခွါန့ၣ်ဒုး မ့ၢ်ဆဲးလိၤဆဲးယီၣ်နာ်က့န့ၣ် ဒိၣ်ပိာ်ခွါဘၣ်တံာ်ဘၣ်ခွါဒီးဒိၣ်ပိာ်ခွါဂ့ၤလီၤ မ့ၢ်တဲတီတီန့ၣ်, ဒီးဖဲလီၤန့ၣ် ဖးဟုထံကွၢ်ထီၣ်သထ့မဲာ်တဲဝဲဒၣ်အံၤနၤ, ဒီးနဖိမုၣ်ဒုးမ့ၢ်တလဲၤဒီးပှၤဘၣ်နာ်က့သ့ၣ်ဒုး ဘၣ်နီတမံၤဝဲလဲၣ်နၤ, ပကဲန့ၢ်နပျဲၢ်အ့စ့ဒ်လဲၣ်နၤ လိၣ်ကိၢ်ဘၣ်, ပညါဘီၣ်ညါကၢ်ဒံးဒုး ပဒီးပကျိၣ်မိၢ်စ့မိၢ်တဘျီဒုး မ့ၢ်ဘၣ်ဃးလၢမုၢ်မနီၤလၢပဂီၢ်ဒုးလိၣ်ကိၢ်ဝဲလဲၣ်နၤ, အလါ သထ့တဲဝဲသ့ဝဲလဲၣ် သ့ဝဲလဲၣ် ပဖိမုၣ်တစဲးနၤဘၣ်ဒုးန့ၣ် သ့ဝဲလဲၣ်နၤ, ယဖိမုၣ်န့ၣ်စဲးဝဲဒၣ်ဟီနၤ လိၣ်နတဲနီတစဲးတဂ့ၤ, ယဖိမုၣ်န့ၣ်စဲးဃာ်နၤဃဲဃဲလၢအိၣ်ဝဲတသ့လၢၤဘၣ်လံ နကွၢ်ဟီန့ၣ်, ဖဲလီၤန့ၣ် ဖးဟုထံန့ၣ်ကွၢ်ထီၣ်ဝဲဒၣ်သထ့မဲာ်တဲဝဲဒၣ် ဒီးမ့ၢ်ကၢ်န့ၣ်န့ၣ် ယကက့ၤဟးလၢယသဝီနီၤ, နကလဲၤပိာ်ယခံယါသထ့ဖးဒိၣ်, နမ့ၢ်လဲၤဟးပိာ်ယခံဒုးဂ့ၤနၤ ဖဲယတအိၣ်လၢနကပာ်ဘၣ်အလီၢ်ခံဒုး, ခဲကၢယမ့ၢ်တအိၣ်ဘၣ်အလီၢ်န့ၣ် ပှၤကဟဲမၤသံဘၣ်ဖုးနၤ, အဃိန့ၣ်န့ၣ် နမ့ၢ်အဲၣ်ဒိးပိာ်ယခံဒီးနဟံၣ်ဖိဃီဖိန့ၣ်သ့နၤ, အါ သထ့တဲဝဲလဲၤဝဲသုနၤ, ဖဲန့ၣ်န့ၣ် သထ့တဂၤန့ၣ်န့ၣ် ပိာ်ထီၣ်ဝဲဒၣ်ဖးဟုထံအခံန့ၣ် ဒီးအဖိဒီးအမါတဲဝဲ, ဒီးသထ့န့ၣ် အပျဲၢ်ဖိပျဲၢ်လံၤန့ၣ် ပိာ်ထီၣ်ဝဲန့ၣ် ကွၢ်ပှၤကအိၣ်ဂၤ 20 30 ညါတဲဝဲ, ပိာ်ထီၣ်ဖးဟုထံခံန့ၣ် ဖျိးဝဲ, ဖးဟုထံန့ၣ်က့ၤဒၣ်ဆူမုၢ်ထီၣ်တခီပၤတဲဝဲ, ဒီးသထ့န့ၣ်တီၢ်ဒီး တဲဝဲဒၣ်စ့န့ၣ် ဒီးကဆီလွံၢ်ဒုန့ၣ်, ပှၢ်စ့ပှဲၤပှဲၤ တဲဝဲဒၣ်စ့လၢတဲဝါန့ၣ် တဖျၢၣ်တဖျၢၣ်တဖျၢၣ် ကဆီလွံၢ်ဒုန့ၣ် တစှၤဘၣ်နၤ, အဃိန့ၣ်န့ၣ် တၢ်က့ၤလီၤသဝီတဖျၢၣ်န့ၣ် တၢ်ဟ့ၣ်လီၤစ့ဝဲဒၣ်လၢပှၤဒူဖိသဝီဖိတစဲး ဖးဟုထံန့ၣ်, က့ၤဒီးသဝီတဖျၢၣ်န့ၣ် ဟ့ၣ်လီၤလၢပှၤဒူဖိသဝီဖိတစဲး, ဟ့ၣ်လီၤပှၤဒူဖိသဝီဖိတသဝီ, တသဝီ တသဝီတဖျၢၣ်တစဲး တသဝီတဖျၢၣ်တစဲးဘျီန့ၣ်, က့ၤတုၤဝဲဒၣ်လၢဖးဟုထံ ဟဲအိၣ်ဝဲဒၣ်ဒီးဖါတံၢ်တဂၤဃီ, လၢတဲဝဲဒၣ်လၢအမၤဝဲဒၣ်ပနၢ်လၢညါကၢ, အကဲဝဲဒၣ်မီၤခိၣ်တဂၤန့ၣ်န့ၣ် ဟံၣ်လီၤန့ၣ်, ဖးဟုထံဟ့ၣ်လီၤဝဲဒၣ်စ့ဖဲန့ၣ်န့ၣ် တဲဝဲဒၣ်ပှဲၤတဲဝါဖးဒိၣ်ဝဲန့ၣ်တဖျၢၣ်န့ၣ်, ဟ့ၣ်လီၤဝဲဒၣ်ဆူဖါတံၢ်တဂၤန့ၣ် ဟံၣ်ဖိဃီဖိလီၤနၤ, ဟ့ၣ်လီၤဘျီန့ၣ် တဲဝဲဒၣ် ဖါတံၢ်တဂၤန့ၣ် အဖိအလံၤနာ်က့ဒုး တုၤမ့ၢ်လၢတၢ်ထံၣ်ထီၣ်က့ၤဖးဟုထံယါဘျီန့ၣ်, ပှၢ်တၢ်ကိးဒ့ဖိန့ၣ် ဟဲက့ၤလံဧါနၤ, သူၣ်ခုသးခုတၢ်နၤ ထံၣ်လိာ်သးဒီး, ဒီးနဟဲက့ၤက့ၤဒီဒူၣ်ဒီထၢယါလီၤဟီတဘျီညါအံၤန့ၣ်, အါ ယသထ့ပၢ်ဖဲတဂၤနၤ, ဒီးတကးဒံးဘၣ်နာ်က့န့ၣ်, ပှၢ်ယသထ့ဒုးအ bodyguard လၢယၤမ့ၢ်ယၤအံၤန့ၣ် ယကဲဝဲဒၣ်သထ့အပျဲၢ်ခိၣ်ဆၢလီၤမး အဃိန့ၣ်ဒုးဒီး, တဘၣ်ကိၢ်ဘၣ်ဂီၤနီတမံၤတဂ့ၤနၤ, အဃိန့ၣ်ဒုး ပှၢ် ဖဲန့ၣ်န့ၣ် တဲဝဲဒၣ် ဖးဟုထံန့ၣ် ဟဲက့ၤမံအိၣ်ကိးဝဲဒၣ်ဖါတံၢ်ဝဲန့ၣ်တနၤ, မုၢ်ဆ့ၣ်ထီၣ်သီနံၤန့ၣ် အဝဲက့ၤဆူအသဝီအံၤလီၤနၤ ဖးဟုထံန့ၣ်, ဒီးဖဲန့ၣ်ဘျီန့ၣ် တဲဝဲဒၣ်ဖါတံၢ်တဂၤန့ၣ်ဒီးဟံၣ်ဖိဃီဖိဒူၣ်နာ်က့န့ၣ်, ပှၢ် ကအဲၣ်ဒိးပိာ်ထီၣ်ဝဲဒၣ်ဖးဟုထံခံလီၤနၤ, ဘၣ်ဆၣ်တဲဝဲ ဖးဟုထံန့ၣ်ဒုး တသးပ့ၤနီၣ်ဝဲဒၣ်ဒီးဖုသးပှၢ်လၢတၢ်ဆဲးနီၣ်ကသံၣ်တဂၤန့ၣ်ဘၣ်နၤ, ဖးဟုထံန့ၣ် လဲၤထီၣ်ဝဲဒၣ်ဆူဖုသးပှၢ်တဂၤန့ၣ်အိၣ်ဘျီန့ၣ် တဲဝဲဒၣ်, ပှၢ် တုၤမ့ၢ်လၢတၢ်လဲၤထီၣ်ကွၢ်ဖုသးပှၢ်တဂၤဒီး ဖုသးပှၢ်တဂၤသံလီၤညီန့ၣ်, ဖုသးပှၢ်တဂၤသံဒီးတၢ်တမ့ၢ် အဖိအလံၤအိၣ်ဘူးဒီး မ့ၢ်သံဖဲလဲၣ်တခီၣ်ဖဲလဲၣ်တခီၣ်တဒၣ် ဘိကနၢအုၣ်ထီၣ်လံဒီး အဃိန့ၣ်ဒီး ပှၤဖးဟုထံတဲဝဲဒၣ် သထ့ဧၢ ပလဲၤတသ့တဘၣ်နၤ တၢ်တနံၤညါဒုး ဖုတဂၤဒုးတအိၣ်လၢၤဘၣ်နၤ အဃိန့ၣ်ဒုး ပကမၤဘူၣ်မၤဘါထီၣ်ညီဖဲတစဲးဒီး ပကလဲၤခူၣ်လီၤဝံၤညီနၤ. ဒီးသဝီ ပှၤသဝီဖိဒီသဝီနာ်က့ဒုး ကၠီၣ်ထံဘၣ်သးယံၤတဘျီညါန့ၣ်ဒုး စးထီၣ်ဖဲလီၤန့ၣ် တဲဝဲဒၣ် ပှၤမၤဘူၣ်မၤဘါတၢ်ဖုဖးဒိၣ်တဂၤန့ၣ်ဘျီန့ၣ် ဖးဟုထံန့ၣ် ထုးထီၣ်စ့ဖှံလီၤညါစ့လၢသဝီပူၤန့ၣ် တဲဝဲ ပှၤဒူဖိသဝီဖိသ့ၣ်တဖၣ်န့ၣ်ဒုး လူၤထၢဒီးကလၢ်နၤ. ဖဲန့ၣ်ဘျီန့ၣ် တဲဝဲဒၣ် ဖးဟုထံအသထ့န့ၣ် ပှၤတၢ်နံၤမိၢ်လ့ၤမိၢ်လ့ၤနၤ ဖးဟုထံတဲဝဲဒၣ် တဘၣ်နီတမံၤဘၣ်သထ့ စ့လၢအစိရဲၣ်န့ၣ် စ့လၢပဖှံလီၤရဲၣ်န့ၣ် လၢပှၤဖှီၣ်ဖိယာ်ဖိအဂီၢ်လီၤ တဘၣ်ကိၢ်တဂ့ၤ. နဲနစ့အိၣ်ဃာ်လၢနဟံၣ်န့ၣ် တအီဒူၣ်လံ တဘၣ်ကိၢ်တဂ့ၤ. မ့မ့ၢ်လၢယဂီၢ်န့ၣ် ယသးအိၣ်လၢယအဲၣ်ဒိးမၤစၢၤက့ၤပှၤဖှီၣ်ဖိယာ်ဖိလဲၤလဲၤလီၤနၤ. ဘၣ်မနုၤဃိလဲၣ်န့ၣ် ယကဲဘၣ်ဝဲဒၣ်ဖိၣ်ဃဲဆၢခိၣ် ဒီးယဒိၣ်ထီၣ်ဘၣ်လၢတၢ်ကီတၢ်ခဲအလီၢ်အဃိန့ၣ်န့ၣ် ယအဲၣ်ဒိးမၤစၢၤက့ၤပှၤဖှီၣ်ဖိယာ်ဖိလီၤ. ဖဲန့ၣ်ဘျီန့ၣ် သထ့တဲဝဲ လိၣ်ကိၢ်ဘၣ် လိၣ်ကိၢ်ဘၣ် ဖှံလီၤတံၢ်တံၢ်အီၤ က့ၤတဆီတဆီဖှံလီၤတသဝီ က့ၤဟ့ၣ်လီၤမၤစၢၤပှၤသဝီကိးဖျၢၣ်ဒဲးတဲဝဲ. ဖဲဘျီန့ၣ် ဖးဟုထံမၤဘူၣ်မၤဘါထီၣ်ဖုဖးဒိၣ်တဂၤန့ၣ် ခူၣ်လီၤဝဲဝံၤလီၤန့ၣ် ဖးဟုထံန့ၣ်က့ၤဝဲဒၣ်ဆူအသဝီလီၤ. တုၤမ့ၢ်လၢက့ၤတုၤလၢအသဝီဘျီန့ၣ်နၤ ဝ့ၢ် တဲဝဲဒၣ် ဖးဟုထံအဖါတံၢ်မ့ၢ်ဂ့ၤ ဖးဟုထံအတမုၣ်တခွါဒူၣ်နာ်က့ဒုး ထံၣ်ထီၣ်ဖးဟုထံန့ၣ် ပှၤပျံၤဘၣ်ဖးဟုထံကိးဂၤဒဲးပြါနၤ. ပှၤတသ့ၣ်ညါလၢဖးဟုထံနီတဂၤဘၣ်နၤ. အမုၢ်အဖါတံၢ်အဟံၣ်နာ်က့သ့ၣ်န့ၣ် ဖးဟုထံသ့ၣ်ညါ ဖးဟုထံအဖါတံၢ်န့ၣ် ဖးဟုထံကွၢ်နီၣ်ဘၣ်နၤ. ဖးဟုထံအဖါတံၢ်အဖိအလံၤအတမုၣ်တခွါဒၣ်နာ်က့န့ၣ် ဖးဟုထံကွၢ်နီၣ်ဘၣ်ကိးဂၤဒဲးလီၤတဲဝဲ. ဘၣ်ဆၣ်နာ်က့န့ၣ် ကွၢ်နီၣ်ဂ့ၤ ဖးဟုထံတဘၣ်နီတဂၤလၢၤဘၣ်နၤ. ဒီးတုၤမ့ၢ်သဝီတဖျၢၣ်န့ၣ်န့ၣ် ပှၤသဝီဖိမ့ၢ်ဂ့ၤ သဝီသးပှၢ်သ့ၣ်တဖၣ်န့ၣ်ဒုးတဲလီၤလံနၤ. တၢ်ဖိဒိၣ်သ့ၣ် ဒီးသထ့သ့ၣ်ဧၢနၤ, ထံကျိတဘိန့ၣ်ဒုး လဲၤလီၤနီတဂၤတဂ့ၤအီၤ. သုကသ့ၣ်မ့ၢ်ဂ့ၤ သုကဆီမ့ၢ်ဂ့ၤ, တဘၣ်လဲၤလီၤနီတဂၤတဂ့ၤ. ထံကျိတဘိန့ၣ်ဒုး ပှၤအိၣ်ဝဲဒၣ်ဒီးတမၣ်ဖးဒိၣ်ဖဲန့ၣ်တဘိ, တမၣ်ဝံတမၣ်နၤ. တမၣ်တဘိန့ၣ်ဒုးန့ၣ် ပှၤအီၣ်ပှၤကညီဒုးန့ၣ် တစှၤန့ၢ်ဒံးပှၤလၢအကယၤလၢၤဘၣ် တဲဝဲ. အဃိန့ၣ်ဒုး ပှၤတၢ်လီၢ်တတီၤန့ၣ်ဒုး ပှၤလဲၤလုၢ်ထံတဘူၣ်လၢၤဘၣ်, ပှၤလဲၤပျဲလီၤပှၤကျီၢ်ပှၤပနၢ်တဘူၣ်လၢၤဘၣ်. အဃိန့ၣ်န့ၣ် လဲၤလီၤလုၢ်ထံဖဲန့ၣ်နီတဂၤတဂ့ၤနၤ. စးထီၣ်ဖဲလီၤန့ၣ် ဘၣ်ဃးလၢဖးဟုထံကနၣ်ထီၣ်တၢ်တခါဒုးလီၤဆီအံၤနၤ. ဖးဟုထံန့ၣ် ဝၢ်ထီၣ်ဝဲဒၣ်ဆူသဝီသးပှၢ်ဟံၣ်န့ၣ် တဲဝဲဒၣ် ဖးဟုထံန့ၣ်သံကွၢ်ဝဲဒၣ်တၢ်ဂ့ၢ်တၢ်ကျိၤနၤတဲဝဲ. တုၤမ့ၢ်လၢဖးဟုထံသံကွၢ်တၢ်ဂ့ၢ်တၢ်ကျိၤလၢသဝီသးပှၢ်လီၤန့ၣ် သဝီသးပှၢ်တဲဝဲဒၣ်, တၢ်ဖိဒိၣ်ဧၢ ကီၣ်ကးတဂ့ၤနၤ, နထံၣ်နကီၣ်ကးအီၤန့ၣ် ယဘ့ၣ်တဆှၣ် ယကုတဆှၣ် ယကပျံၤတၢ်လၢာ်လံအဃိန့ၣ်န့ၣ် လဲၤမၤတဂ့ၤ, မ့ၢ်တမၣ်တဘိန့ၣ်ဒုး ဘၣ်ဃးလၢအိၣ်ဒီးအကစူၤအကစၢ်လံ. လါမ့ၢ်သံလါမ့ၢ်ပှဲၤန့ၣ် ပှၤထံၣ်ဝဲဒၣ်တမၣ်တဘိန့ၣ်န့ၣ် တီဆှၢဝဲဒၣ်ပှၤကညီဝဲဒၣ်ဖဲထံကျိန့ၣ်လီၤတဲဝဲ. အဃိန့ၣ်န့ၣ် ပှၤဒိးဝဲဒၣ်တဘျီန့ၣ် နွံဂၤနွံဂၤညါ, အဃိန့ၣ်န့ၣ် လဲၤမၤဘူးတဂ့ၤ တၢ်ဖိဒိၣ်ဧၢ, သံကွၢ်နီၣ်စဲးတဂ့ၤ. ဖးဟုထံဒွးလိာ်သးဒုး ပှၤတလိၣ်ဘၣ်, ယကယါထံနၤ တမီၢ်မီၢ်န့ၣ်ဟီနၤ. စးထီၣ်ဖဲဘျီန့ၣ် ဖးဟုထံကွၢ်ဃီဒၣ်သဝီသးပှၢ်မဲာ်တဲဝဲဒၣ်ဒ်နၤ, အဝဲတမၣ်တဘိန့ၣ် အီၣ်တၢ်ဆၢကတီၢ်ကလဲၣ်. အ့ဟ့ သဝီသးပှၢ်တဲဝဲ, အီၣ်တၢ်ကိးဆၢကတီၢ်ဒဲးလီၤ နလဲၤဖုလီၤဒုးဒၣ် နဘျါဝဲဒီးနလီၤမၢ်ဝဲဖဲကွံပူၤထံကျိပူၤဖဲန့ၣ်ဒၣ်ရဲၣ်လဲၣ်. အဃိန့ၣ် ဖးဟုထံကနၣ်ဃဲနၤ, အီ ကဲလံကဲလံ, မ့ၢ်ကန့ၣ်န့ၣ် ခဲမုၢ်ဆ့ၣ်န့ၣ် ဂီၤခီဂီၤဂီၤ မုၢ်ဟဲထီၣ်ဖဲ မုၢ်ဟဲထီၣ်ဆဲးလီၤန့ၣ် ယကလဲၤလီၤဒ်နၤ. ပှၤကၠီထံဝဲဒၣ်ဖးဟုထံန့ၣ် ပြးပြး, စးထီၣ်သဝီတဖျၢၣ်န့ၣ် ပှၤဒီသဝီန့ၣ် ကၠီထံဖးဟုထံ တုၤလၢဖးဟုထံတဲဒၣ်ယၤဘျီန့ၣ် ပှၤကၠီထံဖးဟုထံကိးဂၤဒဲးလီၤနၤ. ဖဲလီၤန့ၣ် မုၢ်ဆ့ၣ်ထီၣ်လံတဲဝဲ, မုၢ်ဆ့ၣ်ထီၣ်သီနံၤလီၤန့ၣ် ဖးဟုထံန့ၣ် ပှၤတၢ်ဆ့ၣ်နီၤဂီၤကံၣ်လီၤခီၣ်လီၤန့ၣ် တၢ်ကျ့တဒီတဘ့ၣ်န့ၣ် ဃဲ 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 ဒီတဘ့ၣ်န့ၣ် ကဲဝဲဒၣ်ဒီတဘ့ၣ်ဃီလၢတမျၢ်ဒီတဲဝဲ, တမျၢ်လၢအလဲၤမၤသံဝဲဒၣ် တမျၢ်ဒီတဘ့ၣ်န့ၣ်န့ၣ် ဟဲက့ၤကျ့ထီၣ်ဝဲဃဲဃဲလီၤန့ၣ် ပှၤ ဖဲန့ၣ်န့ၣ် ဖးဟုထံဖီၣ်ဒီးဒီတဘ့ၣ်န့ၣ်ဃဲတဲဝဲဒၣ်, တၢ်ဘိၣ်ဘံထီၣ်ဝဲဒၣ်ဒီး ဖုသးပှၢ်ဟ့ၣ်အီၤဝဲဒၣ်တၢ်ကံးညာ်တက့ၢ်န့ၣ်တဲဝဲ, ဘိၣ်ဘံထီၣ်ဝဲဃဲဘျီန့ၣ် ပှၤဖးဟုထံန့ၣ် ဖီၣ်ဒီးဒီတဘ့ၣ်န့ၣ်ဘျီန့ၣ် လဲၤလီၤဆူထံကျိဖးဒိၣ်တဘိန့ၣ်ကပၤလီၤနၤ. ဖဲန့ၣ်ဒုး ပှၤဒူဖိသဝီဖိသ့ၣ်တဖၣ်န့ၣ်ဒုး တဲဝဲဒၣ် ပှၤတဲလီၤယါလီၤနၤ, ပှၤတဲဝဲဒၣ်ပှီၤပှီၤ ပှၤတဲသကိးတၢ်ပှီၤပှီၤန့ၣ် ပှၤသဝီဖိကျါန့ၣ် တဲဝဲဒၣ်ဒ်နၤ, မ့ၢ်ပှၤအံၤဒုးန့ၣ် သံလံ, ဆီၣ်သီဘၣ်လံ, မ့ၢ်ပှၤအံၤဒုး သဝီသးပှၢ်တဲဝဲဆီၣ်သီဘၣ်လံ. ဒီးပှၤဒူဖိသဝီဖိတကျါန့ၣ်ဒုးန့ၣ် တလဲၤကွၢ်စူၣ်တလဲၤကွၢ်လ့ၣ်နီတဂၤဘၣ်နၤ, တဲလီၤလၢဆီၣ်သီဘၣ်လံလဲၤလဲၣ်နီၤနၤ. ဘၣ်ဆၣ်ဖဲန့ၣ်န့ၣ် ဖးဟုထံဒီး အဝဲဘၣ်ဃးလၢဖးဟုထံကျီဒီးအအိၣ်တဂၤန့ၣ် လၢအမဲာ်သၣ်ချံဘျီၣ်တခီတဂၤန့ၣ် ပိာ်ဖးဟုထံအခံပၢၢ်ဒုးခဲလီၤနၤ. ပှၤတဲဝဲ ယကလဲၤပိာ်ယသရၣ်ခံလီၤဝဲဒုး, ယကလဲၤပိာ်ယသရၣ်ခံ, ပှၤလဲၤမ့ၢ်တဘူၣ်ဘၣ်န့ၣ် ယကလဲၤပိာ်ယသရၣ်ခံနၤ. ဖဲန့ၣ်ဖးဟုထံဒီးပှၤလၢအကျီဒီဖျဲးဖျဲးတဂၤန့ၣ်န့ၣ် ပိာ်လိာ်သးခံလံနၤ, လဲၤလီၤဆူထံကျိနံၤန့ၣ်, တဘျီညါန့ၣ်န့ၣ် တဲဝဲဒၣ် ဖါဟုထံန့ၣ် လဲၤခိးလီၤဒၣ်လၢထံကျိန့ၣ် လဲၤလီၤဝဲဒၣ်တုၤဝဲဒၣ်ထံကျိန့ၣ် ဃူယီၢ်ဒ့နၤတဲဝဲ, ဃူယီၢ်ဒ့ဘျီန့ၣ် ကွၢ်နၤထံတဘိဒီး လီၤဂာ်လၢတၢ်ဟဲဃီၤန့ၣ် ကွံတကွံအကပၤန့ၣ် လီၤဂာ်လၢထံန့ၣ် ဒ်သိး ညၣ်ဟဲမ့ၢ်မ့တမ့ၢ်န့ၣ် တမၣ်ဟဲလီၤဝဲဒွးဒီး တၢ်ဝဲဒုးလီၤတံၢ်လံ ဟဲဃီၤလံ တဲဝဲ ဟဲဃီၤညါလိၤလိၤဝဲဒၣ်လၢဖါဟုထံအအိၣ်န့ၣ်, ဖဲမ့ၢ်န့ၣ် ဖါဟုထံန့ၣ် ဖီၣ်ထီၣ်ဒီတဘ့ၣ်န့ၣ် ဃဲကနၤန့ၣ်, ဒွးဒုးဟဲဃီၤလံဧါ ဟဲဃီၤလံဧါ, ဖါဟုထံန့ၣ် ဂုၤက့ၤအခံကယီကယီ ဘူးထီၣ်လၢထံကၢၢ်ခိၣ်ဘျီန့ၣ် တမၣ်ဖးဒိၣ်န့ၣ် အိးထီၣ်ကိာ်ပူၤဆၢကတီၢ်န့ၣ် ဖါဟုထံန့ၣ် တခွဲလီၤဆူ တမၣ်တဘိန့ၣ်အကိာ်ပူၤန့ၣ်တဲဝဲ တမၣ်ဘိန့ၣ်ဒုး တမ့ၢ်တမၣ်ဖိတမၣ်ကဲဘၣ်နၤ တမၣ်ဖးဒိၣ်နၤဧၢတဲဝဲ, ဖါဟုထံဖုလီၤလၢတမၣ်တဘိန့ၣ်အကိာ်ပူၤဘျီန့ၣ်, ဘၣ်ဃးလၢဖါဟုထံအပျဲၢ်ဖိ ဘၣ်တဲလၢ အဝဲအကျီဒီးဖါဟုထံအမဲအိၣ်တခီတၢ်န့ၣ်ဒုး တၢ်က့ၤစံၣ်ထီၣ်ဆူတဝီပူၤန့ၣ်, တဲဝဲဒၣ်ဒ်နၤ, ဝ့ၢ် သထ့ဧၢနၤ, ပှၢ် နပျဲၢ်ဖိတဂၤဒုးတမၣ်အီၣ်လံ တမၣ်အီထီၣ်ကိာ်ပူၤဒီး တမၣ်ကျၢၢ်လီၤကိာ်ပူၤဝဲန့ၣ် ထံၣ်ဒီးတဝၣ်နုာ်လၢတမၣ်ကိာ်ပူၤလံတဲဝဲ, သံလံဝဲန့ၣ်ဒုး မၤတဘၣ်လၢၤဘၣ်ဝဲဒုးန့ၣ် ခိးကွၢ်စူၣ်ဝဲမ့ၢ်တမၣ်ကခါထီၣ်အဃံဆံလဲၣ်နၤ, သထ့ဆိကမိၣ်နၤ, ဘၣ်လဲၤလီၤကွဲယဖိမုၣ်လီၤ တၢ်တဘျီညါဒုး တလဲၤလီၤကွဲယဖိမုၣ်ဘၣ်ဒုးသ့လၢၤဘၣ်, ဝဲန့ၣ်န့ၣ် သထ့ကိးလီၤအမါဒီးအဖိမုၣ်န့ၣ် ဝၢ်လီၤလီၤန့ၣ်ဒီး လဲၤလီၤဝဲဒၣ်ဒီးတခီမဲတၢ်န့ၣ်, တၢ်လဲၤလီၤဝဲဒၣ်တုၤလၢထံကျိနံၤဘျီန့ၣ် ကွၢ်ဝဲဒၣ်နၤ တၢ်သွံၣ်ထီၣ်ကပြိပာ်ဖဲကွံတကွံအပူၤန့ၣ် တၢ်ထံကျိလါအုၣ်နၤ ထံကျိဆှံယုၢ်ဒီး တၢ်သွံၣ်တၢ်စီၤမ့ၢ်ဖျါ မ့ၢ်ဟဲထီၣ်န့ၣ် ဖျါဝဲဒၣ်ရှဲရှဲဖိလီၤအဃိန့ၣ်န့ၣ်, ဖဲန့ၣ်န့ၣ် တဲဝဲတၢ်သွံၣ်တၢ်စီၤဖျါထီၣ်တဲဝဲ, ပှၢ်သထ့မ့ၢ်ဂ့ၤ, ဒီးလၢအကိးဝဲဒၣ်ဖါဟုထံလၢသရၣ်ဒီးလၢအမဲာ်ချံဘျီၣ်လၢဖါဟုထံကျီဘၣ်မဲာ်သၣ်ချံဒီးနာ်က့န့ၣ် တဲဝဲဒၣ်ဒ်နၤ, အဝဲလီၤတံၢ်လီၤအံၤ နကွၢ်လံအံၤ, တၢ်သွံၣ်ဟဲထီၣ်လံနထံၣ်ဘၣ်န့ၣ်, ဒီးတကၠိၢ်ဖိဘျီန့ၣ် တဲဝဲဒၣ် နကွၢ်ဝဲဒၣ်ဒီဟဲဖျါထီၣ်လၢသမၣ်တဘိန့ၣ် အဟုးဖၢလိာ်ဃီနၤ, ဝ့ၢ် သမၣ်တဘိန့ၣ် အဟုးဖၢ သမၣ်တဘိထီၣ်ဖီပူလူကူဒီး တကၠိၢ်ဖိန့ၣ် ဒီဖျါထီၣ်ဘျီန့ၣ် ပှၤစုဒ့ဖျါထီၣ်တခီလၢသမၣ်တဘိန့ၣ် အဟုးဖၢလိာ်န့ၣ်, တကၠိၢ်ဖိဘျီန့ၣ် တဲဝဲဒီတဘ့ၣ်န့ၣ် ဖျါထီၣ်လၢပှၤစုဖျါထီၣ်ဘျီန့ၣ် ပှၢ်ပှၤခိၣ်သၣ်ဃံဟဲဖျါထီၣ်တဖျၢၣ်, ဘၣ်ဝဲဒၣ်လၢဖါဟုထံနၤ, ဖါဟုထံဟဲက့ၤခိၣ်သၣ်ဃံဖျါထီၣ်ဘျီန့ၣ် ဖါဟုထံဟဲက့ၤထီၣ်လၢတမၣ်တဘိန့ၣ် အဟုးဖၢပူၤလီၤတဲဝဲ, တမၣ်တဘိန့ၣ် အဟုးဖၢန့ၣ် တဲဝဲဒၣ် ဖါဟုထံဖှဲးလီၤဒ်န့ၣ် တဲဝဲဒၣ် လီၤဖှဲးလီၤလၢ်ဟုၣ်, အပှ့ၤအကဖုအသူၣ်အပှ့ၤရၢန့ၣ်ဒုး တဲဝဲဒၣ် နလိၣ်တဲဘၣ် သွံၣ်လီၤကလၢ်တဲဝဲထီၣ်ဖီကလၢ်, တကၠိၢ်ဖိန့ၣ် ပှၤဒီသဝီန့ၣ် ကိးပသူလံနၤ ဝဲလူၤဖီၣ် လူၤဖီၣ် လူၤဖီၣ် လူၤဖီၣ်ဝဲဒၣ်တမၣ်ဖးဒိၣ်တဘိန့ၣ်တဲဝဲ, ပှၤဖီၣ်လီၤဒီးပျံၤဒီးဆှီၣ်န့ၣ် ပှၤလဲၤလူၤလီၤဒီဒူၣ်ဒီထၢန့ၣ် ပှၤအခီၣ်ထံးပှၤဆိကမိၣ်လၢဖါဟုထံသံလံဟီနၤ, တပှၢ်တၢၢ်န့ၣ် ဖါဟုထံဝၢ်လီၤလၢတမၣ်ဘိန့ၣ် အဟုးဖၢပူၤဘျီန့ၣ်, ကျီထီၣ်တဲဝဲဒၣ်သူၣ်အပှ့ၤအကလ့ၢ်ကမီအကဖုထီၣ်န့ၣ်လၢာ်လီၤန့ၣ် ကျီဘျဲးဝဲလၢာ်လီၤန့ၣ် ဆဲးဖျိထီၣ်ဝဲဒၣ်လၢ တမၣ်တဘိန့ၣ် အဟုးဖၢလီၤဒီး ဖျိးထီၣ်ဟဲက့ၤထီၣ်ဝဲဒၣ်လၢတမၣ်ဘိန့ၣ်အလိၤန့ၣ်တဲဝဲ အဃိန့ၣ်ဒီး ပှၤစးထီၣ်ဘျီန့ၣ် မ့မ့ၢ်ဒူဖိသဝီဖိန့ၣ်ဒုး ပှၤကၠီၣ်ထံဝဲဒၣ်ဖါဟုထံပှီၤပှီၤ, မ့ၢ်ဘၣ်ဃးလၢဖါဟုထံအသထ့န့ၣ် တဲဝဲဒၣ် တၢ်တဲဝဲဒၣ် တၢ်ကိးထီၣ်လၢအကလုၢ်န့ၣ် တဲဝဲဒၣ်ဒ်နၤ, မ့ၢ်ဘၣ်ဃးလၢယပျဲၢ်ဖိဖါဟုထံအံၤဒုးန့ၣ် ယတဆိကမိၣ်ဆ့ၣ်နီတဘျီဘၣ်လၢယတၢ်မူတစိၤအံၤန့ၣ်, စးထီၣ်လၢကဲဘၣ်ယပျဲၢ်န့ၣ် ယနာ်အီၤဒိၣ်ကတၢၢ်လီၤနၤ, ယတနာ်လၢအသံဘၣ်, စးထီၣ်ဖဲန့ၣ်န့ၣ် ပှၤ သထ့ဖးဒိၣ်လဲၤစံၣ်ဖီၣ်ဟုလီၤဖါဟုထံလီၤန့ၣ် တုၤမ့ၢ်လၢ သထ့ဖးဒိၣ်ကိးထီၣ်ဝဲဒၣ်လၢဖါဟုထံမံၤဒ်န့ၣ်, ဖါဟုထံအဖါတံၢ်မ့ၢ်ဂ့ၤ ဖါဟုထံအတမုၢ်တခွါဒူၣ်န့ၣ်ဒုး ကၠီၣ်ထံသးလၢကၠီဖဲန့ၣ်ဘျီန့ၣ် ပှၤဖါဟုထံအဖါတံၢ်န့ၣ် ဟဲဃီၤဝဲဒၣ်ဆူဖါဟုထံအိၣ်န့ၣ် တဲဝဲ, ဖိဒိၣ်ခွါဧၢ နသ့ၣ်ညါဒံးကီးဖါတံၢ်ဧါနၤ, ဖါတံၢ်တဂၤဃီ လၢကွၢ်ဒိၣ်ကထီၣ်နၤလၢနနီၢ်ဆံးခါန့ၣ် လၢနီၢ်ဘၣ်ယၤနၤ, ဖါဟုထံတဲဝဲ တံၢ်ဧၢ ယကွၢ်နီၣ်နၤဘၣ်ဒံးကယီကယီနာ်က့ဒီး တၢ်ဖိဒိၣ်နာ်က့ဟးလီၤခါဒၣ် ယၤတဘၣ်လၢၤဘၣ်နၤ, ဟဲက့ၤထံၣ်ကနၤခဲဘျီဒီး နညါပှၢ်ထီၣ်ညါဖးဒိၣ်ဒီးတမုၢ်တခွါကျါမၢ်နၤ, ဒီးဖိလံၤအိၣ်လံဧါနၤ, ဖိလံၤအိၣ်ဝဲသ့နၤ နကွၢ်ဟီလၢန့ၣ်န့ၣ် တမုၢ်တခွါနခွါမုၣ်လၢန့ၣ် နခွါလၢန့ၣ် အိၣ်ဒီးဖိဒီးလံၤပြါလံ အိၣ်ဒီးဖိဒီးလံၤဒီးဖိဒီးမါလၢာ်လံ တၢ်ရဲၣ်န့ၣ်န့ၣ် စးထီၣ်ဖဲဘျီန့ၣ် ဘၣ်ဃးလၢဖါဟုထံန့ၣ်ဒုး မံၤဒိၣ်ထီၣ်ညါလၢ မ့ၢ်တဲတၢ်လီၢ်တတီၤန့ၣ် စးလၢမုၢ်ထီၣ်ဒီးမုၢ်နုာ်န့ၣ် ဖါဟုထံန့ၣ် မံၤဒိၣ်ထီၣ်ပှီၤပှီၤနၤ, ဒီးဖဲဘျီန့ၣ် ဖါဟုထံန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ်ဒုး စံးဘျုးစံးဖှိၣ်ဟဲနုာ်ဆဲးဝဲဒၣ်ဖါဟုထံန့ၣ် ပှီၤပှီၤနၤ ပှၤစံးဘျုးစံးဖှိၣ်ဝဲဒၣ်ဖါဟုထံန့ၣ် ဖဲလီၤန့ၣ် ဖါဟုထံန့ၣ် မၢက့ၤဝဲဒၣ် ပှၤတ့ထီၣ်ကၠိ ပှၤတ့ထီၣ်ကီၢ်ဝဲဒၣ်ဖဲအသဝီတဖျၢၣ်န့ၣ်အပူၤန့ၣ်, ဒီးဖဲန့ၣ်ဘျီန့ၣ် ပှၤတ့ထီၣ်က့ၤကၠိ ပှၤတ့ထီၣ်က့ၤကီၢ်လီၤနၤ ဖါဟုထံကွံာ်လီၤဖဲန့ၣ် စ့ဖးဒိၣ်ဖဲန့ၣ် ခံတဲာ်န့ၣ်, ပှၤဖါဟုထံဒုးတၢ်ကွၢ်လီၤဖါတံၢ်န့ၣ် တံၢ်ဧၢ, နအဲၣ်ဒိးလဲၤအိၣ်လၢဝ့ၢ်ပူၤယါနၤ နမ့ၢ်အဲၣ်ဒိးလဲၤအိၣ်ဘၣ်လၢဝ့ၢ်ပူၤဒီးလဲၤပိာ်ဖိဒိၣ်ခံန့ၣ်, ဒီးလဲၤတ့ထီၣ်ဟံၣ်တ့ထီၣ်ဃီလၢန့ၣ် ဖိဒိၣ်တ့ထီၣ်န့ၢ်နၤဟံၣ်ဃီနၤ လဲၤပိာ်ဖိဒိၣ်ခံ ဒီးဖဲန့ၣ်ဘျီန့ၣ် တဲဝဲဒၣ် ဘၣ်ဃးလၢဖါဟုထံ ဖိၣ်ဃဲဖါဟုထံန့ၣ် အဖါတံၢ်မုၣ်ဂၤတမုၣ်တခွါဒၣ်န့ၣ် ပိာ်ထီၣ်ခံကၠီနၤ ဒီးက့ၤလၢကျဲဘျီန့ၣ် က့ၤတဆီတဆီတုၤဝဲဒၣ်လၢ အဝဲဖါဟုထံအသထ့ဟံၣ်ဘျီန့ၣ်, ပှၤဖါဟုထံအသထ့ဒုးတဲဝဲဒၣ်တဘျီညါဒုး နကစံၣ်ပူၤဖျဲးန့ၢ်လၢၤဘၣ်နီၤ, နကဘၣ်ဖျီသးဒီးယဖိမုၣ်လီၤ တဘျီညါဒုး, စးလီၤန့ၣ် သထ့န့ၣ်ဖျီဝဲဒၣ်ဖါဟုထံဒီးအဖိမုၣ်လီၤ တဘျီညါန့ၣ်, မ့ၢ်ဘၣ်တဲတီတီန့ၣ် ဖါဟုထံဘၣ်ဃးလၢအပၢ်မိၢ်ပၢ်ပၢ်ဝဲတဒူၣ်နာ်က့န့ၣ် တၢ်ကိးဝဲဒၣ်လၢခူပူၤဝ့ၢ်ပူၤလၢကၠီ, စးလီၤန့ၣ် သထ့န့ၣ်ကဒီးသးပှၢ်ထီၣ်ယဲနၤ အးလီၤက့ၤကျိၣ် အးလီၤက့ၤစ့ဆူဖါဟုထံဒီးအဖိမုၣ်အိၣ်န့ၣ်, ပှၤဖဲန့ၣ်ဒုး နဘၣ်တဲတီတီဖဲဝ့ၢ်တဖျၢၣ်န့ၣ်အပူၤဒုးန့ၣ် ဖါဟုထံန့ၣ် ကဲထီၣ်က့ၤသထ့အဒိၣ်ကတၢၢ်လီၤနီၤ. ဒီးဖဲန့ၣ်ဘျီန့ၣ် ဖါဟုထံနာ်က့အိၣ်မုာ်ဆိးပၢၤဘၣ်က့ၤနၤ, ဒီးမုၢ်ဂၤဖါတံၢ်မ့ၢ်ဂ့ၤ, ဒီးဖါတံၢ်တဂၤဃီလၢဖါဟုထံပၢ်မိၢ်ပၢ်ပၢ်ဝဲဒီးအဖိအလံၤဒိၣ်နာ်က့န့ၣ် တၢ်ဟဲအိၣ်က့ၤလၢ ဖိၣ်ဃဲဖါဟုထံအတၢ်လီၢ်တၢ်ကျဲအကပိာ်ကပၤဖဲန့ၣ်ဘျီဒီး, တ့ထီၣ်န့ၢ်ဝဲဟံၣ်ဃီတဖျၢၣ်ဒိၣ်တဖျၢၣ်ဒိၣ်ဖဲန့ၣ်န့ၣ်, ဖဲန့ၣ်န့ၣ် ပှၤစံးဘျုးစံးဖှိၣ်အီၤလီၤနီၤ. ဒီးဖါဟုထံန့ၣ် အဝဲဒၣ်နာ်က့ ထီၣ်ဖိထီၣ်လံၤ ထီၣ်ဖိထီၣ်မါအိၣ်ဒီးလံၤဒီးလိၤကလၢ်လီၤဘျီန့ၣ် တဲဝဲဒၣ်, ဒီးအိၣ်မုာ်ဆိးပၢၤဘၣ်ဘျီန့ၣ် တၢ်လၢပျၢၤတယုၢ်န့ၣ် ကတၢၢ်ဝဲဖဲလီၤနီၤ. အဲၣ်ဒိးစံးဘျုးစံးဖှိၣ်ဘၣ်က့ၤဒီပုၢ်ဒီဝဲၢ် မိၢ်ပၢ်ဖံဖုမုၢ်အဖါတံၢ်လၢကနၣ်ယတၢ်လၢပျၢၤသ့ၣ်တဖၣ်ကိးဒ်နီၢ်ဒဲးနီၤ. ဒီးယတဲတၢ်လၢပျၢၤဒုး ပှၤကကမူၤကမၣ်အိၣ်လီၤနီၤ. အဃိန့ၣ်ဒုးဝံသးစူၤဘၣ်ယၤနီၤ. ဒီးစံးဘျုးဘၣ်စံးဖှိၣ်ဘၣ်သုလၢသုကနၣ်ယဘၣ်ယတၢ်လၢပျၢၤသ့ၣ်တဖၣ်ကိးဒ်နီၢ်ဒဲးလီၤ. ဒီးမ်သုကအိၣ်ဆူၣ်အိၣ်ချ့ ပှဲၤဂံၢ်ပှဲၤဘါ နဒုၣ်နဒါတၢ်သုဝဲကိးဒ်နီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်လီၤ.